သ့ၣ်ညါလၢတၢ်ဆၢကတီၢ်ဘၣ်လံအဃိသတးဒီး ပကလဲၤသကိးဆူတၢ်ဘူၣ်ထီၣ်ဘါထီၣ်က့ၤယွၤ, ဒ်အမ့ၢ်ဝဲဒၣ် တၢ်သဂၢၢ်ခရံာ်အတၢ်အိၣ်ဖျဲၣ်အတၢ်ဘူၣ်တၢ်ဘါ, မုၢ်နၤယိာ်အတၢ်ဘူၣ်တၢ်ဘါ န့ၣ်လီၤ. အဆိန့ၣ်ဒီး ပကစံးသကိးပကစၢ်သးဘိယ့ၣ်ၡူးခရံာ် လၢတၢ်ဘျုးလီၤ. ပကစၢ်သးဘိယ့ၣ်ၡူးခရံာ်ဧၢ, ကိးဒ်နီၢ်ဂၤဒဲးန့ၣ်တက့ၢ်. တၢ ခံ သၢ, တၢ်ဘျုးလီၤ ပကစၢ်သးဘိယ့ၣ်ၡူးခရံာ်ဧၢ. ကိးဂီၤဒဲးလၢဂဲၤထၢၣ်သၢန့ၣ်ဒီး ပဆၢဂ့ၤဆၢဝါကစၢ်ခရံာ်လၢနံၤလၢအဂ့ၤလီၤ. ခဲန့ၣ်လၢမုၢ်နၤ ခီဖျိလၢကစၢ်ခရံာ်အတၢ်ဆိၣ်ဂ့ၤအတၢ်အဲၣ်ဒိၣ်အဃိဒီး ပဒိးန့ၢ်ဘၣ်ဒံးတၢ်ဂံၢ်တၢ်ဘါ, ပဝဲတနီၤဒုဒီး ပကမံသပ့ၤဘၣ်ပသးတယုၢ်ဖိ, ပဝဲတနီၤဒုဒီး ပအိၣ်ခိးဆိးသီအီၤနီၢ်နီၢ်, ဒီးပတမံဒံးဘၣ်. အဃိဒီးအလီၢ်လၢပဘၣ်စံးဘျုးယွၤအဂ့ၢ်ဒ်လဲၣ်, ကစၢ်ယွၤဆှၢပှၤ, ကစၢ်ခရံာ်အတၢ်အဲၣ်ကဒုအဃိဒီး ပတုၤဃီၤလၢ မုၢ်တနံၤအံၤ ဖးဖီမုၢ်ဒ်သိးအံၤ, အဝဲပှၤကိးဂၤဒဲးဆၢတုၤလီၤ, ဆၢဒိးန့ၢ်ဘၣ်လီၤ. ဘၣ်ဆၣ် တနီၤသးသမူဘၣ်လီၤမၢ်အိၣ်, တနီၤဘၣ်အိၣ်လၢတၢ်ပျံၤတၢ်ဖုး, တနီၤဘၣ်အိၣ်လၢတၢ်ဃ့ၢ်မှံဟးဖျိးအိၣ်ဝဲ, ပဝဲလၢပအိၣ်လၢလီၢ်ကဝီၤဖဲအံၤမ့ၢ်ဂ့ၤ, လၢယွၤတၢ်လံာ်စီဆှံအပူၤမ့ၢ်ဂ့ၤ, လၢဆဲးကျိးန့ၢ်ထီၣ်ခဲလၢာ် ပန့ၢ်ဘၣ်တၢ်အခွဲးယာ်သဘျ့ လၢပကဘၣ်ရ့လိာ်ပသးဒီးကစၢ်ယွၤအဃိ အလီၢ်လၢပဘၣ်စံးဘျုးယွၤန့ၣ်လီၤ. ယကဖးထီၣ်လံာ်စီဆှံတဆၢ မ့ၢ်ဝံၤဒီး ပဃ့ကညးဘၣ်လၢ ပုၢ်ဒ့မုၣ်သရၣ်မုၣ်လၢၢ်ခုၣ်မူ ကဝဲဒၣ်ကအိးထီၣ်န့ၢ်ပှၤတၢ်ဘူၣ်ထီၣ်ဘါထီၣ်တဘျီအံၤလၢတၢ်ထုကဖၣ်န့ၣ်လီၤ. လံာ်ယိၤဟၣ်အဆၢဒိၣ် 3 အဆၢဖိ 15 တုၤလၢ 18 န့ၣ်လီၤ. ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ကန့ၢ်ဘၣ်တၢ်မူအထူအယိာ်လၢအီၤလီၤ. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. အဂ့ၢ်ဒ်အံၤ, တမ့ၢ်ဘၣ်ယွၤမၢလီၤအဖိခွါဆူဟီၣ်ခိၣ်အံၤ ဒ်သိးအကစံၣ်ညီၣ်ဟီၣ်ခိၣ်ဖိဘၣ်. မ့ၢ်ဒ်သိးဟီၣ်ခိၣ်ဖိကဘၣ်တၢ်အုၣ်က့ၤခီၣ်က့ၤလၢအီၤလီၤ. ပှၤလၢအစူၢ်က့ၤနာ်က့ၤအီၤန့ၣ် တဘၣ်ဘၣ်တၢ်စံၣ်ညီၣ်ဘၣ်. မ့မ့ၢ်ပှၤလၢအတစူၢ်တနာ်အီၤန့ၣ် ဘၣ်တၢ်စံၣ်ညီၣ်ခဲကနံၣ်အံၤလီၤ. အဂ့ၢ်ဒ်အံၤ, တနာ်ဘၣ်ယွၤအဖိခွါတဂၤဃီအမံၤဘၣ်လီၤ. ခဲပကလဲၤလၢတၢ်ထုကဖၣ် အးလီၤတၢ်ဘူၣ်တၢ်ဘါတဘျီလၢယွၤအစုပူၤန့ၣ်လီၤ. ဃ့ဘါထုကဖၣ်ကွဲမုာ်ယွၤ, ပၢ်သးဘိစီဆှံယွၤပကစၢ်လၢမူခိၣ်ဧၢ, သးခုဒီးစံးဘျုးဘၣ်က့ၤကစၢ်ယွၤအဘျုးဖးဒိၣ်မး, ကစၢ်ယွၤစိာ်ဆှၢခီဖျိပှၤလၢတနံၤမုၢ်ညါအံၤ ပတၢ်အိၣ်မူတၢ်လဲၤခီဖျိ တဂၤလၢပလီၢ်ပကျဲ ပသနၢၣ်ဒၣ်ပဝဲန့ၣ် ကစၢ်ယွၤဆိၣ်ဂ့ၤပှၤ, ကစၢ်ယွၤအံးထွဲကွၢ်ထွဲပှၤ, ကစၢ်ယွၤလုၢ်အီၣ်လုၢ်အီပှၤ, ပအီၣ်ဘၣ်အီဘၣ်ကူဘၣ်သိးဘၣ်လၢလၢပှဲၤပှဲၤအဃိ တၢ်ဘျုးဒိၣ်မးန့ၣ်လီၤ. မုၢ်ဟါကတီၢ်နၣ်ရံၣ်အံၤ ပဝဲဒၣ်နဖိမုၣ်ဖိခွါသ့ၣ်တဖၣ် ပအိၣ်စ့ၢ်ကီးဒီးပတၢ်သဂၢၢ်ဝဲဒၣ်ကစၢ်ခရံာ်အခိၣ်န့ၣ်လီၤ. ပၢ်ယွၤဧၢ, ပကွဲမုာ်ဆူနၤ လၢနကဟဲလီၤအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်တၢ်ရဲၣ်တၢ်ကျဲၤတဘျီညါအံၤ, အခီၣ်ထံးခၢၣ်သးကတၢၢ် ကလဲၤဝဲသးဂ့ၤဘၣ်ဂီၢ်, သးကညီၤဆူၣ်ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး စဲးဖီကဟၣ် လၢကဘၣ်တၢ်သူအီၤစွဲအီၤ တၢ်ခဲလၢာ်ခဲဆ့ကဘၣ်ပျီဘၣ်ဒါဝဲ, ဒ်န့ၣ်အသိး သရၣ်မုၣ်လၢဖီၣ် စဲးဖီကဟၣ်မ့ၢ်ဂ့ၤ, ပပုၢ်လၢဒိတၢ်ဂီၤမ့ၢ်ဂ့ၤ, ကစၢ်က့ၤအီၤတၢ်အိၣ်ဆူၣ်အိၣ်ချ့ တၢ်ကူၣ်သ့တၢ်သ့ၣ်ညါအလၢပှဲၤ, ဒ်န့ၣ်အသိး မုၢ်ဟါကတီၢ်နၣ်ရံၣ်အံၤ ပၢ်သရၣ်ဒိၣ်လၢကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါ, ကစၢ်ယွၤကဘိၣ်ဘံအီၤလၢကစၢ်သးမုၢ်စီဆှံဒီးကစၢ်ယွၤကကတိၤကရၢဒီးအီၤ, ဒီးကစၢ်က့ၤအီၤတၢ်ဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒ်န့ၣ်အသိး တၢ်ဃ့သုးက့ၤကညးလၢကသီၣ်ထီၣ် ကမ့ၢ်တၢ်လၢထီၣ်ဘးဆူနအိၣ်, ဒီးဟဲလီၤဆူန့ၢ်ပှၤလၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ပဝဲလၢဟဲဘူၣ်ထီၣ်ဘါထီၣ်နၤလၢကတီၢ်နၣ်ရံၣ်စ့ၢ်ကီး, နကဟ့ၣ်ပှၤတၢ်သးစၢၢ်ဆၢလၢတၢ်ဘူၣ်ထီၣ်ဘါထီၣ်နၤ, နကဒုးပူၤဖျဲးပှၤဒီးတၢ်မံခ့မံသပ့ၤ, တၢ်ဆိကမိၣ်ဒ်ဝံၤဒုးဂီၤအကလုာ်ကလုာ် ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. တၢ်ဆၢကတီၢ်လၢအအိၣ်လီၤတဲာ် ပဒိးပၢလီၤပသးလၢနစုပူၤ, ပစံးဘျုးနၤဒီးပကွဲမုာ်နၤလီၤ ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ဖုဒ့မုၣ်သရၣ်မုၣ် လၢအိးထီၣ်န့ၢ်ပှၤတၢ်ဘူၣ်တၢ်ဘါတဘျီအံၤလၢတၢ်ထုကဖၣ်န့ၣ်လီၤ. ပဝဲယွၤအပှၤဂီၢ်မုၢ်ကိးဂၤဒဲး ပကဂဲၤဆၢထၢၣ်ဒီးသးဝံၣ်စံးထီၣ်ပတြၢၤသကိးကစၢ်ယွၤ လၢထါအသီ 70, ထါအသီ 70 ခရံာ်အိၣ်ဖျဲၣ်အနၤ, အိၣ်ဝဲဒၣ်သၢဆၢ, ပမ့ၢ်ထံၣ်ဒီးပကဂဲၤဆၢထၢၣ် သးဝံၣ်စံးထီၣ်ပတြၢၤသကိးကစၢ်ယွၤကိးဆၢန့ၣ်တက့ၢ်. နၤစီဆှံ, နၤအိၣ်ဘှီး, လၢတၢ်ခံးဖျိတၢ်ကပီၤ, ပှၤကိးတၢ်လၢဖိသးဆံ လၢအီၣ်စၢ်အလီၢ်အိၣ်ဘှံး, မၢမၢမံသပ့ၤလိၤ, မၢမၢမံသပ့ၤလိၤ. နၤစီဆှံ, နၤအိၣ်ဘှီး, တၢ်ကဒုးကဲတၢ်ကပီၤ, ပှၤကွၢ်သိနၤဟူးကလူး ဟၤလ့လူယၤ ကိးပသူ, ယဲအိၣ်ဖျဲၣ်စီၤပၤ, ယ့ၣ်ၡူးအိၣ်ဖျဲၣ်စီၤပၤ. နၤစီဆှံ, နၤအိၣ်ဘှီး, ဆၣ်မတီၢ်ဟ့ၣ်တၢ်ကပီၤ, ဒုးန့ၢ်ပှၤမၤကုၢ်အကျဲ တၢ်မၤမုာ်ကဟဲစိာ်ဝဲ, မၤမုာ်ယ့ၣ်ၡူးစီၤပၤ, မၤမုာ်ယ့ၣ်ၡူးစီၤပၤ. တၢ်ဘျုးဒိၣ်မးန့ၣ်လီၤ. ပအိၣ်ဒီးယွၤကလုၢ်ကထါတၢ်မ့ၢ်တၢ်တီခံတီၤ, ဒ်ပၢ်သရၣ်ဒိၣ်လၢကလုၢ်အီၣ်လုၢ်အီပှၤ လၢယွၤကလုၢ်ကထါတၢ်မ့ၢ်တၢ်တီဃုထၢပာ်ဝဲအသိးန့ၣ်လီၤ. တၢတတီၤဖျါဖဲလံာ်မးသဲအဆၢဒိၣ် 2 အဆၢဖိ 1 ဒီး 2, လံာ်မးသဲအဆၢဒိၣ် 2 အဆၢဖိ 1 ဒီး 2. ဒီးယ့ၣ်ၡူးအိၣ်ဖျဲၣ်ဝဲလၢဘ့းသလ့ဃ့ၣ်အပူၤလၢကီၢ်ယူဒၤ, လၢစီၤပၤဟ့းရူးအမုၢ်နံၤတဖၣ်ဝံၤဒီး, ကွၢ်ကွၢ်, ပှၤမၢကူးတဖၣ်ဟဲဝဲလၢမုၢ်ထီၣ်ဆူယရူၤၡလ့ၣ်, ဒီးစံးဝဲဒၣ်, ပှၤအိၣ်ဖျဲၣ်ယူဒၤအစီၤပၤန့ၣ် မ့ၢ်အအိၣ်ဖဲလဲၣ်. အဂ့ၢ်ဒ်အံၤ, ပထံၣ်ဘၣ်အဆၣ်တဖျၢၣ်လၢမုၢ်ထီၣ်န့ၣ်, ဒီးပဟဲဘူၣ်ထီၣ်ဘါထီၣ်အီၤလီၤ. ခံတီၤတတီၤ ဖျါဖဲလံာ်လူၤကၣ်အဆၢဒိၣ် 2 ဆၢဖိ 25 တုၤလၢ 32, လံာ်လူၤကၣ်အဆၢဒိၣ် 2 ဆၢဖိ 25 တုၤလၢ 32. ဒီးကွၢ်ကွၢ်, ပှၤကိးအမံၤလၢစီၤၡူမ့ၣ်အိၣ်တဂၤ အိၣ်ဝဲလၢယရူၤၡလ့ၣ်အပူၤလီၤ. ဒီးတၢ်လၢပှၤတဂၤန့ၣ် မ့ၢ်ပှၤအတီအလိၤ, ဒီးယူးယီၣ်ယွၤ, ဒီးကွၢ်လၢ်အံၣ်စရ့လးအတၢ်မၤမုာ်အီၤအကျဲ, ဒီးသးစီဆှံအိၣ်လၢအလိၤလီၤ. ဒီးသးစီဆှံဒုးနဲၣ်အီၤလၢအတချုးထံၣ်ဘၣ်တၢ်သံဒီး, ကထံၣ်ဘၣ်ကစၢ်ခရံာ်, ကစၢ်အခရံာ်န့ၣ်လီၤ. ဒီးလဲၤဝဲလၢသးန့ၣ်ဆူတၢ်လုၢ်အဟံၣ်ပူၤလီၤ. ဒီးဖဲအမိၢ်အပၢ်ဟဲနုာ်စိာ်ဖိသၣ်ယ့ၣ်ၡူး, ဒ်သိးအကမၤတၢ်လၢအဃိဒ်သိး ဒ်တၢ်သိၣ်တၢ်သီအလုၢ်အလၢ်အသိးန့ၣ်ဒီး, အဝဲဒၣ်ဟံးထီၣ်အီၤလၢအစုလိၤ, ဒီးစံးထီၣ်ပတြၢၤယွၤ, ဒီးစံးဝဲဒၣ်, ကစၢ်ဧၢ, ဒ်နကလုၢ်နကထါအသိးန့ၣ်, ခဲကနံၣ်အံၤ, ပျၢ်နခ့နပှၤယၤအံၤမုာ်မုာ်တက့ၢ်. အဂ့ၢ်ဒ်အံၤ, ယမဲာ်ထံၣ်ဘၣ်နတၢ်အုၣ်က့ၤခီၣ်က့ၤ, လၢနကတဲာ်ကတီၤလၢပှၤဂီၢ်မုၢ်တဖၣ်ခဲလၢာ်အမဲာ်ညါ, တၢ်ကပီၤလၢတၢ်မၤကပီၤထီၣ်ပှၤကလုာ်တဖၣ်အဂီၢ်, ဒီးနပှၤဂီၢ်မုၢ်အံၣ်စရ့လးအလၤကပီၤလီၤ. မ်ယွၤဆိၣ်ဂ့ၤကလုၢ်ကထါ ဆိၣ်ဂ့ၤပဝဲကိးဂၤဒဲးန့ၣ်တက့ၢ်. ခဲအံၤပဟ့ၣ်လီၤက့ၤတၢ်ဆၢကတီၢ် လၢပှဲၤပှဲၤလၢပပၢ်သရၣ်ဒိၣ်လၢကလုၢ်အီၣ်လုၢ်အီပှၤ ယွၤကလုၢ်ကထါအစုပူၤန့ၣ်လီၤ. ပဆၢဂ့ၤဆၢဝါလိာ်သကိးပသးကိးဂၤဒဲး, မ်ပကစၢ်ခရံာ်အတၢ်အိၣ်ဖျဲၣ်, မ်ပကစၢ်ခရံာ်အတၢ်ဃူတၢ်ဖိးလၢဟဲစိာ်န့ၢ်ပဝဲသ့ၣ်တဖၣ်အံၤ, မ်ပကဒိးန့ၢ်အီၤဒီးပကအိၣ်ဆူၣ်အိၣ်ချ့သကိးလၢပကစၢ်အပူၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. အနီၢ်မံက့ၤဆိကမိၣ်က့ၤ ပဘါယွၤမုာ်တၢ်လၢဒ်ဆၢဒီးတၢ်ဘှ့းပြံ ဆိဒီး မ့ၢ်တၢ်တခါလၢပဝဲသ့ၣ်တဖၣ် ပစံးဘျုးက့ၤကစၢ်ယွၤ လၢတၢ်အါမံၤ တၢ်ဆီၣ်သနံး တၢ်ကီတၢ်ခဲ တၢ်မၤပျံၤ အိၣ်ဝဲဒၣ် ဘၣ်ဆၣ် ပထံၣ်ဘၣ်လၢသရိာ်စိမိပူၤမ့ၢ်ဂ့ၤ, ပထံၣ်ဘၣ်ပဒီပုၢ်ဝဲၢ်သ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤ လၢ Zoom meeting ပူၤ လၢ Facebook live stream မ့ၢ်ဂ့ၤ, လၢ YouTube သ့ၣ်တဖၣ်မ့ၢ်ဂ့ၤ, အဃိန့ၣ် ပသးခုဒီးဆၢဂ့ၤဆၢဝါဘၣ်ပဒီပုၢ်ဝဲၢ်သ့ၣ်တဖၣ်ကိးဂၤဒဲး လၢတနၤညါအံၤ ဖးဖီမုၢ်အဆၢကတီၢ်န့ၣ် ပအိၣ်ဒီးတၢ်အခွဲး ဒီးပဘူၣ်ထီၣ်ဘါထီၣ်ဘၣ်ကစၢ်ယွၤအဃိန့ၣ်လီၤ. ပဝဲပှၤစူၢ်က့ၤနာ်က့ၤတၢ်မ့ၢ်ဂ့ၤ, ပဝဲလၢမ့ၢ်ပှၤကူပှၤကညီသ့ၣ်တဖၣ်န့ၣ် မ့ၢ်တုၤဃီၤလၢ Christmas, မ့ၢ်တုၤဃီၤလၢလါ December လံန့ၣ် မ့ၢ်ဝဲဒၣ်ပှၤအါဂၤသူၣ်ပိၢ်သးဝး, ဒီးအဝဲသ့ၣ်တဖၣ် ကတဲာ်ကတီၤဝဲဒၣ်အဟံၣ်အဃီ, ကတဲာ်ကတီၤဝဲဒၣ် အဝဲသ့ၣ်တဖၣ် Christmas decoration သ့ၣ်တဖၣ် လၢအဟံၣ်အဃီ, ဒီးမၤဃံမၤလၤဝဲ, ပထံၣ်ဘၣ်မ့ၣ်အူသ့ၣ်တဖၣ်မ့ၢ်ဟဲဒီး အိ မ့ၣ်အူသ့ၣ်တဖၣ်ကပီၤဝဲဒၣ်လၢသ့ၣ်ခံ, ဘၣ်ဆၣ်တနံၤညါအံၤတၢ်အရေးကြီး မ့ၣ်အူ မ်အသုတကပီၤလီၤထဲ Christmas အ tree အဖီခိၣ်တဂ့ၤ. တနံၤညါအံၤ မ်ပသုတ decoration လီၤထဲတၢ်ဖျါလၢခိတဂ့ၤ. တနံၤညါအံၤတၢ်အရ့ဒိၣ်ကတၢၢ် ပမ့ၢ်ကွၢ်က့ၤ Christmas ကစၢ်ယွၤအတၢ်ဟ့ၣ် လၢပဝဲသ့ၣ်တဖၣ်ပဂီၢ်န့ၣ် မ့ၢ်ဝဲဒၣ်အဖိခွါန့ၣ်လီၤ. ဘၣ်ဆၣ်တနံၤညါအံၤ ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တနံၤညါအံၤ ပပာ်ဖျါတၢ်ထဲတၢ်ဖျါလၢခိ, အဃိန့ၣ် ပဝဲသ့ၣ်တဖၣ် ခရံာ်အိၣ်ဖျဲၣ်လဲၤပူၤကွံာ်ပှၤတဘျီဝံၤတဘျီ, တဘျီဝံၤတဘျီ, ဘၣ်ဆၣ်ပဝဲပပူၤန့ၣ် ပကစၢ်ခရံာ် ကအိၣ်ဖျဲၣ်လၢပပူၤဒီးတၢ်ဃူတၢ်ဖိးကပၢပှၤန့ၣ် မ့ၢ်တၢ်တခါ လၢပဝဲသ့ၣ်တဖၣ် ပတဆိကမိၣ်ဘၣ်. အဃိန့ၣ် တနၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ midnight service အခဲအံၤန့ၣ် ပဝဲသ့ၣ်တဖၣ်တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤ ကစၢ်ကလုၢ်ကထါ အခိၣ်တီလၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤန့ၣ် မ့ၢ်ဒၣ်ကျဲသၢဘိ လၢပကထံၣ်ဖိသၣ်ယ့ၣ်ၡူး, ကျဲသၢဘိ လၢပကထံၣ်ဖိသၣ်ယ့ၣ်ၡူး. အဃိန့ၣ် ပဝဲသ့ၣ်တဖၣ် အခဲအံၤ မ့ၢ်ဂ့ၤ ခဲမုၢ်ဆ့ၣ် 25 သီလီၤ. စီၤပှၤကမၤသကိးဝဲဒၣ်ခရံာ်အိၣ်ဖျဲၣ် လၢတၢ်အိၣ်ဖှိၣ်တဘျုးဖု, ဒီးပှၤကမၤသကိးဝဲဒၣ်ခရံာ်အိၣ်ဖျဲၣ် လၢဟံၣ်လၢဃီသ့ၣ်တဖၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ဒ်သိးပကထံၣ်ကစၢ်ခရံာ် အတၢ်ဟဲအိၣ်ဖျဲၣ် နီၢ်နီၢ်န့ၣ် တနံၤညါအံၤ ပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသး ကျဲအိၣ်ဝဲဒၣ်သၢဘိ လၢပကပာ်သူၣ်ပာ်သးက့ၤန့ၣ်လီၤ. ကျဲတၢတဘိ လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသးန့ၣ် မ့ၢ်ဒၣ်တၢ်အိၣ်ကတီၤဆိသးန့ၣ်လီၤ. တၢ်အိၣ်ကတီၤဆိသးန့ၣ်လီၤ. ပမ့ၢ်ကွၢ်ဖဲလံာ်လူၤကၣ် မုၢ်ကဒံ ပသရၣ်ဖးထီၣ်ဝဲဒၣ် လံာ်လူၤကၣ်အဆၢဖးဒိၣ် 2 အဆၢဖိ 25 ပကထံၣ်ဘၣ်ဝဲဒၣ် ကစၢ်အခ့အတီပှၤလိၤ လၢမ့ၢ်ဒၣ်စီၤစူၤမ့ၣ်အိၣ်အတၢ်အိၣ်မူန့ၣ်လီၤ. အဝဲဒၣ်ပကထံၣ်ဘၣ်လံာ်စီဆှံကွဲးဝဲဒၣ်ပှၤတဂၤအံၤ, ဘၣ်မနုၤအဃိထံၣ်ခရံာ်အိၣ်ဖျဲၣ်, ဒီးအဝဲဒၣ်ဖီၣ်ဘၣ်ဝဲဒၣ်လၢအစု, ဒီးတဲဒၣ်ကစၢ်ဧၢ, ဘၣ်လံ, နတၢ်ကတိၤတီမး, နဟံးက့ၤယတၢ်အိၣ်မူ, နဟံးက့ၤယသးသမူသ့လံ, အဂ့ၢ်ဒ်လဲၣ် ယထံၣ်ဘၣ် ခရံာ်လၢအမ့ၢ်ဒၣ်မ့ၣ်ၡံအၤအံၤလံ. စီၤပှၤတဂၤအံၤဘၣ်မနုၤထံၣ်ဝဲဒၣ်ခရံာ်, စီၣ်ဘၣ်ဝဲဒၣ်ခရံာ်, ဖဲပကကွၢ်ဝဲဒၣ်အဝဲတၢ်အိၣ်မူန့ၣ် တဲဒၣ်မ့ၢ် ပှၤလၢအကွၢ်လၢ် မ့ၣ်ၡံအၤအကျဲ လၢကဟဲအိၣ်ဖျဲၣ်ထီၣ်ဒီးကမၤမုာ်က့ၤအံၣ်စရ့လးန့ၣ်လီၤ. ပမ့ၢ်ကွၢ်ဖဲ 25 န့ၣ်, မ့ၢ်ပှၤအတီ, ဒီးမ့ၢ်ပှၤယူးယီၣ်ယွၤ, မ့ၢ်ပှၤလၢအကွၢ်လၢ်အံၣ်စရ့လး အတၢ်မၤမုာ်အီၤကျဲ, ဒီးသးစီဆှံအိၣ်လၢအလိၤန့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပှၤမၤကူးသ့ၣ်တဖၣ် ကဟဲထံၣ်ဝဲဒၣ်ဒီးပကစၢ်ခရံာ်အဂီၢ် အဝဲသ့ၣ်ဘၣ်ကတီၤဆိအသး, ဒ်န့ၣ်အသိး ပှၤကွၢ်သိသ့ၣ်တဖၣ် ကဟဲထံၣ်ဝဲဒၣ်ကစၢ်ခရံာ် ဒီးကဘူၣ်ထီၣ်ဘါထီၣ်ဝဲန့ၣ် ကတီၤဆိအသးလီၤ. ယဖးလံာ်စီဆှံဒီးကစၢ်ယွၤဒုးထံၣ်ယၤလံာ်စီဆှံတဆၢ, ဒီးယသ့ဘၣ်သူၣ်ဘၣ်သးလီၤ. ပမ့ၢ်ကွၢ်ဒၣ်ဖဲမးသဲအဆၢဖးဒိၣ် 1, မးသဲအဆၢဖးဒိၣ် 1 အဆၢဖိ 24 န့ၣ်, မးသဲအဆၢဖးဒိၣ် 1 အဆၢဖိ 24 န့ၣ်တဲလဲၣ်, စီၤယိၤသးဖုသံနီၣ်ထီၣ်လၢတၢ်မံသဘ့ၣ်, စီၤပၤတနီၤဘၣ်သ့ၣ်သ့ၣ်ကမံသရ့လံဧါ, တနီၤနီၤဒ်တမံဘၣ်, ဘၣ်ဆၣ်ပှၤတနီၤဒ်ကမံသရ့လံ. စီၤပ့းတရူးတဲ, ဒီးစီၤယိၤသးဖုသံနီၣ်ထီၣ်လၢအတၢ်မံသဘ့ၣ်, ဒီးမၤဝဲဒ်ကစၢ်အကလုၢ်မၤလိာ်အီၤအသိး, ယောသပ်က တရေနိုးလၢဘုရားအလိုတော်အတိုင်းပဲ, တရေနိုး, ဂဲၤဆၢထၢၣ်ဖုသံနီၣ်လၢအမံသဘ့ၣ် ဒ်ကလုၢ်တဲအသိးမၤလၢပှဲၤလီၤ. အဃိန့ၣ် တနံၤညါအံၤပဝဲအိၣ်လၢကစၢ်မဲာ်ညါသ့ၣ်တဖၣ်, ပဝဲလၢအမံသရ့သ့ၣ်တဖၣ်ဒီးဂဲၤဆၢထၢၣ် တရေနိုးလၢဒၣ်ဘုရားအလိုတော်အတိုင်းပဲ, နရေနိုးလၢဘုရားအလိုတော်အတိုင်းပဲ, စီၤပဝဲသ့ၣ်တဖၣ်လၢတမံနီတရ့နာ်က့တၢ်မနုၤလဲၣ်, လၢကစၢ်ယွၤအဂီၢ်လီၤ. အဃိန့ၣ် တနံၤညါအံၤတုၤပတဲဝဲဒၣ် ပှၤအိၣ်ကတဲာ်ကတီၤသး, ပကထံၣ်ဘၣ်ဝဲဒၣ်လၢလံာ်စီဆှံပူၤန့ၣ်, ဖဲလံာ်လူၤကၣ်အဆၢဖးဒိၣ် 2 အဆၢဖိ 7 န့ၣ် ပကထံၣ်ဘၣ်ဝဲဒၣ်တၢ်လီၤလီၤဆီဆီ လၢလံာ်စီဆှံပာ်ဖျါဝဲဒၣ်ဖဲလၢပဘၣ်ဆိကမိၣ်က့ၤ တၢ်ဂ့ၢ်ဝဲဒၣ်ဖဲ လံာ်လူၤကၣ်အဆၢဖးဒိၣ် 2 အဆၢဖိ 7 န့ၣ် ပထံၣ်ဘၣ်ဝဲဒၣ် လၢ ဒီးဆံးစၢ်န့ၢ်အဖိဝဲၢ်ကိပိာ်ခွါ, ဒီးဘိၣ်ဘံဃာ်အီၤလၢတၢ်ကံးညာ်, ဒီးပုၢ်မံလီၤအီၤလၢဂီၤဖံးအီၣ်တၢ်အလီၢ်လီၤ. အဂ့ၢ်ဒ်အံၤ, အလီၢ်တအိၣ်ဘၣ်လၢအဝဲသ့ၣ်အဂီၢ်လၢဘျီၣ်ပူၤဘၣ်. တၢ်တခါအံၤတမ့ၢ်တၢ်မၤအသးသတူၢ်ကလာ် ပကစၢ်ခရံာ်ကအိၣ်ဖျဲၣ်န့ၣ် ဝံသ့ၣ်တဖၣ်တဲဆိကမိၣ်ဝံၤဒီး ဝံမံခါစိၤတဲဆိကမိၣ်လၢအနံၣ် 400 ဘၢၣ်ကဝီၤညါ, ဘၣ်ဆၣ်မတၤမၤတပာ်သူၣ်ပာ်သး, ဒီးတၢ်ဖဲလၢပထံၣ်န့ၢ်အီၤတခါန့ၣ် ပကစၢ်ခရံာ်လီၤ. ဖဲန့ၣ် အဝဲဒၣ် ပမ့ၢ်ကွၢ်ဒၣ် ကစၢ်အကလုၢ် လၢအဝဲဒၣ်ကဘၣ်ဟဲအိၣ်ဖျဲၣ်ဝဲဒၣ်လၢ ကျီၢ်တဲကူပူၤလၢအီၣ်ဆၣ်အလီၢ်လီၤ. တနံၤညါအံၤ အဝဲဒၣ်တတဲတၢ်နီတမံၤ, နးနးယၤယၤ, ဘၣ်သ့ၣ်သ့ၣ် ပမ့ၢ်ကဘၣ်ဟဲဝဲဒၣ် ဒ်ခရံာ်အလီၢ်န့ၣ် ပကတဲကစၢ်ယွၤဧၢ, မၤကီလၢ ဆေးရုံဖိုးလောက်, မၤကီလၢဟံၣ်ဖိ မ့တမ့ၢ်ဒဲဖိသၢ, အခဲအံၤတခါ လၢ နွံတဲကူ ဒီးယသးဟဲအုၣ်က့ၤခီၣ်က့ၤပှၤဟီၣ်ခိၣ်ဖိဒီး တမ့ၢ်မးယကဟဲအုၣ်က့ၤခီၣ်က့ၤနွံန့ၣ်, ယကဟဲအုၣ်က့ၤခီၣ်က့ၤပှၤဟီၣ်ခိၣ်ဖိဒီး နမၤပသ့လၢနွံတဲကူ, ကစၢ်ခရံာ်အဝဲဒၣ်န့ၣ် ကစၢ်ယွၤအကလုၢ်ကထါအသိးန့ၣ် အဝဲဒၣ်အိၣ်ကတဲာ်ကတီၤသးလီၤတံၢ်လီၤဆဲးန့ၣ်လီၤ. ဒ်တၢ်ဘၣ်ကစၢ်ယွၤအသးအသိးန့ၣ် အဝဲဒၣ်ဒုးလၢထီၣ်ပှဲၤထီၣ်ဒၣ်န့ၣ်လီၤ. အဃိန့ၣ် မဟါကဲ ပမၤလိပာ်တၢ်မၤလိခါန့ၣ် ပအိၣ်ဒီးပတံၤသရၣ်သးအတၢ်ဒိတဲာ်ဖိခါလၢယသးပ့ၤနီၣ်န့ၣ် တဲဝဲဒၣ်ပှၤတဂၤန့ၣ် အမံၤဝဲဒၣ်လၢ ပၢ်ဖံး, ပှၤတဂၤအမံၤလၢပၢ်ဖံး, ဒီးအဝဲဒၣ်တကဲဘၣ်, စ့ၢ်ကီးပဝဲသ့ၣ်တဖၣ်န့ၣ် တဘၣ်သံတဲလၢတၢ်အဂၤလၢကစၢ်ကလုၢ်ဒ်န့ၣ် တဘျီဘျီပမံၤ ပတကဲဘၣ်. စီၤအၤဝဲဒၣ်က့ၤတဲဝဲဒၣ်အပၢ်, ပၢ်ဧၢ, ယမံၤလၢပၢ်ဖံးခါအံၤကနၣ်တမုာ်ဘၣ်, အဃိသတးဆီတလဲကီးန့ၢ်ယၤ. ဒီးအပၢ်တဲအံၤ, နမ့ၢ်တကဲဒီးကဆီတလဲန့ၢ်နၤ. အဘျီအပၢ်န့ၣ် မၤန့ၢ်ကဲမ့ၢ်တဲပကမၤလၢပၢ်အံၤ, ဟဲပၢ်ဖံးတီၢ် ပတကဲ, အနီၢ်န့ၣ်အပၢ်န့ၣ် ဟးလၢတၢ်လီၢ်အယံၤ, ဒီးဟဲက့ၤဒီးအဖိအိၣ်ဖျဲၣ်ဘျီန့ၣ် အဝဲအမိၢ်ပျံၤအပၢ်ပျံၤဘျီန့ၣ် ယုၢ်န့ၢ်အမံၤလၢပၢ်ဖံးဟီ. ယမ့ၢ်ထံၣ်နၤန့ၣ် တၢ်ဘှံးသးပျ့ၤ အပၢ်ဖံး, ဘၣ်ဆၣ် တဲနမ့ၢ်တကဲသးကမၤနၤပၢ်အံၤ, ပၢ်အံၤဘျီတဂ့ၤအပိာ်တဆိ ဂၤလၢအပိာ်မုၣ်, ဆၢနမ့ၢ်တကဲဆိ, ယကမၤနၤသီတခါ မၤပၢ်ခွံၣ်, ပၢ်ခွံၣ်ဘျီဒ်အခါဒ်အိၣ်လီၤ ဝဲသံအပၢ်ခွံၣ်ဒ်အစံးတပျ့ၤဧါ, ဒီးပၢ်ခွံၣ်အပိာ်ဆိဒီး, ကဲနတကဲဒီးတကဲဘၣ်, မ့ၢ်ဒၣ်မၤပၢ်သ့ၣ်နၤ, ဝ့ၢ်, ပၢ်သ့ၣ်ခါဒ်အခါမျိုးတုံး, အဃိန့ၣ် တဲအပၢ်မ့ၢ်တမၤတၢ်ပၢ်ဖံးလီၤ, ပၢ်ဖံးလၢလၢခံဒီး အစံးပျံၤမီၢ်န့ၣ် ဆိုတော့တနံၤညါအံၤန့ၣ် ပဝဲပကစၢ်ခရံာ် လၢဟဲလီၤအိၣ်ဖျဲၣ်လၢဟီၣ်ခိၣ်ချၢအံၤန့ၣ် အဝဲတ complain လၢကစၢ်ယွၤအဖီခိၣ်တၢ်နီတမံၤဘၣ်. အဝဲဒၣ်အတၢ်အိၣ်မူန့ၣ် ပကထံၣ်ဘၣ်ဝဲဒၣ် ဖဲလံာ်ယိၤဟၣ်အဆၢဖးဒိၣ် 4 အဆၢဖိ 34 န့ၣ် ပကထံၣ်ဘၣ်ဝဲဒၣ် အဝဲဒၣ်အတၢ်မ့ၢ်တၢ်ဖဲန့ၣ်ဖျါဝဲဒၣ်ရှဲမးန့ၣ်လီၤ. တဲဝဲဒၣ်ဒ်လဲၣ်, ယ့ၣ်ၡူးစံးဘၣ်အီၤ, ယတၢ်အီၣ်မ့ၢ်လၢယကမၤတၢ်ဖဲပှၤလၢအမၢလီၤယၤတဂၤန့ၣ်အသး, ဒီးမၤအတၢ်မၤတုၤအဝံၤန့ၣ်လီၤ. တၢ်လၢပကစၢ်ခရံာ် လၢဟဲအိၣ်ဖျဲၣ်ထီၣ်လၢဟီၣ်ခိၣ်ချၢန့ၣ် အဝဲဒၣ်အတၢ်အိၣ်မူန့ၣ် မ့ၢ်ဝဲဒၣ်လၢကမၤတၢ်ဘၣ်ကစၢ်ယွၤအသးအဃိ အသးတဖျၢၣ်အံၤတဟ့ၣ်ဝဲလၢမတၤမၤဘၣ်. အသးတဖျၢၣ်အံၤန့ၣ်မ့ၢ်ဒၣ်လၢတၢ်မနုၤလဲၣ်, ယွၤအလၤကပီၤအဂီၢ်န့ၣ်လီၤ. အဃိန့ၣ် တနံၤအံၤကစၢ်ယွၤဒုးညိကွံာ်တၢ်ခဲလၢာ်လၢပဂီၢ်, ဒီးအဝဲဒၣ်ဟဲလီၤအိၣ်ဖျဲၣ်လၢဟီၣ်ခိၣ်တဘ့ၣ်အမဲာ်ဖံးခိၣ်, ဟဲဟံးန့ၢ်ပှၤကညီအက့ၢ်အဂီၤန့ၣ်, တနံၤညါအံၤတမ့ၢ်ထဲတၢ်ကတိၤဘၣ်. မ့မ့ၢ်တခီ အဝဲဒၣ်ဒ်ယိၤဟၣ်အခိၣ် 3 အဆၢဖိ 16 ပာ်ဖျါဝဲဒၣ်အသိးလီၤ. တုၤအဟ့ၣ်လီၤကွံာ်အဖိခွါအိၣ်တဂၤအဃိအဃိန့ၣ်, ကစၢ်ခရံာ်အတၢ်ဟဲလီၤလၢဟီၣ်ခိၣ်ချၢန့ၣ်, မ့ၢ်တၢ်လၢအဒုးထူၣ်ဖျဲးထီၣ်က့ၤ ပှၤဟီၣ်ခိၣ်ဖိသ့ၣ်တဖၣ်လၢ တၢ်သံလီၤထူလီၤယိာ်, ဒီးဒုးထူၣ်ဖျဲးထီၣ်က့ၤပဝဲသ့ၣ်တဖၣ် လၢမ့ၢ်ဒၣ်တၢ်ဒဲးဘးတၢ်စၢဃာ်အဃိန့ၣ်, တၢ်လၢခရံာ်အိၣ်ဖျဲၣ်န့ၣ် ပဘၣ်သးခုနီၢ်နီၢ်န့ၣ်, မ့ၢ်ပမ့ၢ်ပှၤလၢအဒိးန့ၢ်ဝဲဒၣ်ခရံာ်လၢဟဲဒုးထူၣ်ဖျဲးက့ၤပှၤလၢတၢ်သံ ပမ့ၢ်ပှၤလၢအဒိးန့ၢ်ခရံာ် လၢအဒုးန့ၢ်ပှၤတၢ်မူထူပဘၣ်သးခု, ဝဲပသးခု လၢတၢ်အဂုၤအဂၤန့ၣ်လီၤ. အဃိန့ၣ် တနံၤညါတၢ်ဟဲလၢကစၢ်ယွၤန့ၣ် မ့ၢ်တၢ်လၢတၢ်ပှဲၤလီၤ. အဃိန့ၣ် ဖဲ 24 သီအနၤ ဖဲတၢ်ဒုးဖးဒိၣ်ဖဲ 1914 န့ၣ် ပမ့ၢ်က့ၤကွၢ်တၢ်စံၣ်စိၤတဲစိၤလၢ Christmas အဆၢကတီၢ်န့ၣ် ပထံၣ်ဘၣ်ဒၣ်ပှၤအဲကလံး ဒီးပှၤ Germany ဖိသ့ၣ်တဖၣ် ဒုးလီၤအသး တၢ်ဒုးစးထီၣ်တယံာ်ဒံးဘၣ်, တၢ်ဒုးစးထီၣ်တယံာ်ဒံးဘၣ်, ဒီးအဝဲသ့ၣ်ဟံးန့ၢ်ဝဲဒၣ်အဆ့ကိး တၢ်လီၢ်လၢမ့ၢ်ဒၣ် Prussia အဝဲသ့ၣ်တဖၣ်ဒုးလီၤအသးလီၤ. ဘၣ်ဆၣ်ဖဲ 24 သီအနၤ ဒ်သိးအခဲအံၤပဝဲပအိၣ်လၢကစၢ်အမဲာ်ညါလၢ တၢ်ဘူၣ်တၢ်ဘါအံၤန့ၣ် အဝဲသ့ၣ်တဖၣ်မၤန့ၢ်ဝဲဒၣ် အစီၤပၤဆှၢန့ၢ်အီၤ Christmas card သ့ၣ်တဖၣ်, အစီၤပၤဆှၢန့ၢ်အီၤ တၢ်ဃူတၢ်ဖိးဘၣ်ဃးဒီး Christmas အဂ့ၢ်သ့ၣ်တဖၣ်ဘျီ သုးဖိသ့ၣ်တဖၣ်ဖးဘၣ်ဝဲဘျီန့ၣ် တၢ်မုာ်ဘၣ်အီၤ လၢအဝဲသ့ၣ်အကပိာ်ကပၤဒ်န့ၣ် Christmas tree ဒ်တဲတဂ့ၤ အိၣ်ထဲသ့ၣ်လၢကျိခးတီၢ်တူာ်အီၤ, အိၣ်ဒၣ်ထဲသ့ၣ်လၢကျိလီၤဘၣ်အီၤ, တၢ်လီၢ်လၢကျိလီၤဘၣ်အီၤလီၤ. ဖဲဘျီန့ၣ် နၤတနၤလၢ 24 သီအနၤန့ၣ် တဲဝဲဒၣ် တၢ်ဘှ့ ဖဲန့ၣ်ပှၤ Germany ဖိသ့ၣ်တဖၣ် အသုးဖိန့ၣ် သးဝဲဒၣ်တၢ်သးအံၤလၢမုၢ်ကနၤဒီးယၤပသး Silent Night, Holy Night, သးဝဲဒၣ်လၢအဝဲသ့ၣ် Germany အကလီၢ်, ဒီးပှၤလံတဖုသးဝဲတခါန့ၣ် လၢန့ၣ်တဖုကနၣ်, လၢန့ၣ်တဖုကနၣ်ဘျီ သးအုးက့ၤကဒီးဝဲဒၣ်မနုၤလဲၣ်, လၢအဝဲသ့ၣ်အဲကလံးကလီၢ်, အဘျီလံတဖုသးအုးတယုၢ်, လံတဖုသးအုးတယုၢ် ပှၤသုးဖိသ့ၣ်တဖၣ်, ဘျီအဝဲသ့ၣ်တၢ်မနုၤလဲၣ်, သးဝံၣ်ဝဲဒၣ်တၢ်သးဝံၣ်ဒ်သိးလံတဘိမ့ၢ်ကတၢၢ် လံတဘိသးအုးထီၣ်, လံတဖှဲးမ့ၢ်ကတၢၢ် လံတဖှဲးသးအုးထီၣ် နၤတနၤန့ၣ် ဖျါဝဲဒၣ်ဒ်သိးတၢ်လီၢ် လၢအမ့ၢ်ဝဲဒၣ်တၢ်မုာ်တၢ်ခုၣ်လီၤဒီး ဂီၤခီ 25 သီဂီၤခီန့ၣ် အဝဲသ့ၣ်တဖၣ် ပာ်လီၤဝဲဒၣ်စုကဝဲၤသ့ၣ်တဖၣ်, ဒီးတဂၤဒီးတဂၤန့ၣ် လၢအိၣ်ဒၣ်အလီၢ်န့ၣ် ပာ်တ့ၢ်ဝဲဒၣ်စုကဝဲၤသ့ၣ်တဖၣ်ခဲလၢာ် ဒီးအဝဲသ့ၣ်တဖၣ်တဂၤတဂၤလဲၤဟံးစုကွၢ်မဲာ်လိာ်အသး, ယဖးပျီမးပျီ, တဲဝဲဒၣ်တၢ်မနုၤလဲၣ်, ပှၤအ့ကလံးဖိသ့ၣ်တဖၣ် ပှၤဆှၢလီၤန့ၢ်အီၤ chocolate ဖိသ့ၣ်တဖၣ်လၢအအိၣ်တ့ၢ်တကူၣ်လၢ်ဖိန့ၣ် လဲၤဆှၢဒၣ်လၢပှၤ Germany ဖိသ့ၣ်တဖၣ်, ပှၤ Germany ဖိသ့ၣ်တဖၣ်စ့ၢ်ကီး အစီၤပၤဆှၢန့ၢ်အီၤတၢ်အီၣ်န့ၣ် ဒီးအီၣ်လီၤသးတဂၤတကူၣ် နိးဆဲးလီၤအသး မုာ်ဘၣ်အီၤဒိၣ်မး ဒီး 120 အသီအဂီၢ်ခီန့ၣ် အဝဲသ့ၣ်နိးဆဲးလီၤအသးမုာ်မး ဒီးပကထံၣ်ဘၣ်ဝဲဒၣ် ဖဲအဝဲသ့ၣ်တဖၣ်အိၣ်ဒီးတၢ်သူၣ်မုာ်သးမုာ်လၢဒီတဂီၤတၢ်ရ့လိာ်မုာ်လိာ်သး ပှၤသုးဖိလီၤ. ဘၣ်ဆၣ်ဖဲအဝဲသ့ၣ်တဖၣ် ခရံာ်ဟဲအိၣ်ဖျဲၣ်ထီၣ်လၢအဝဲသ့ၣ်တဖၣ်အပူၤန့ၣ် ပထံၣ်ဘၣ်လၢတၢ်ဃူတၢ်ဖိး တၢ်ဒုးတၢ်ယၤတအိၣ်ဘၣ် တဂၤဒီးတဂၤလၢမဲာ်မံၤန့ၣ် ကွၢ်လီၤအသးဒ်သိး ယွၤအဖိသ့ၣ်တဖၣ်လီၤ. ဘၣ်ဆၣ်တၢ်ကလုၢ်လီၤဒ်လဲၣ်, သုဘၣ်က့ၤဒုးလီၤသုသးလီၤ. အဃိတနံၤအံၤ စီၤပၤအကလုၢ်ဒီးယွၤအကလုၢ်ဒုး လီၤဆီနၤဧၢ, ပှၤသးစၢ်သံဝဲဒၣ်ပီလၢတၢ်ဒုးတဘျီန့ၣ်, စီၤပၤအကလုၢ်ဘၣ်မနုၤလဲၣ်, သုကဘၣ်ဒုးလီၤသုသး. မ့မ့ၢ်ယွၤအကလုၢ်န့ၣ်တၢ်မနုၤလဲၣ်, ဟဲစိာ်တၢ်ဃူတၢ်ဖိး, ဒီးဟဲစိာ်ဝဲဒၣ်တၢ်မူအထူအယိာ်န့ၣ်လီၤ. အဃိစီၤၡမ့ၣ်အိၣ်သ့ၣ်ညါဝဲ, သ့ၣ်ညါဝဲ ပှၤလၢအဝဲဒၣ်မုၢ်လၢ်ဝဲဒၣ်မ့ၡံယၤ လၢကဟဲအိၣ်ဖျဲၣ်က့ၤန့ၣ် မ့ၢ်ကစၢ်တဂၤလၢကဟဲစိာ်တၢ်မုာ်တၢ်ခုၣ်. အဃိက့ဟီၣ်ခိၣ်န့ၣ် ပှဲၤမးဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်ဆီၣ်သနံးန့ၣ် ပဝဲသ့ၣ်တဖၣ် ပမုၢ်လၢ်စီၤပၤအကလုၢ်ဒုတဖျ့လၢၤဘၣ်ဟ့ၣ် တဘၣ်မုၢ်လၢ်တၢ်လၢပှၤကညီအိၣ်လၢၤတဂ့ၤ. တနံၤညါအံၤ Prince of Peace လၢမ့ၢ်ဒၣ် ယၡါယၤအဆၢဒိၣ် 9 အဆၢဖိ 6 န့ၣ်, တနံၤညါအံၤပတၢ်မုၢ်လၢ်, ဒီးတနံၤညါအံၤပတၢ်မ့ၢ်တၢ် လၢပတၢ်အိၣ်ခိးသဂၢၢ် တနၤညါအံၤ midnight service လၢကနုာ်လီၤ 25 သီအံၤန့ၣ်, တနံၤညါအံၤကတီၢ်က့ၤနသး လၢတဘၣ်မၢလၢဟီၣ်ခိၣ်, ဒီးတဘၣ်မၢလၢပှၤကညီပၢနၤလၢၤတဂ့ၤ. တနံၤညါအံၤကစၢ်ယွၤဟဲလီၤအိၣ်ဖျဲၣ်, လၢကဟဲလီၤအိၣ်ဖျဲၣ်လၢနဂီၢ်န့ၣ် တနံၤညါအံၤကတီၢ်ဆိက့ၤနသး, စီၤၡမ့ၣ်အိၣ်, အဝဲဒၣ်ဒ်အဝဲဒၣ်ကတီၢ်ဆိအသး, ဒီးအိၣ်လၢတၢ်လုၢ်ဟံၣ်အပူၤန့ၣ် ပကထံၣ်ဘၣ်ဝဲဒၣ်, အဝဲဒၣ်ထံၣ်ဘၣ်ခရံာ်န့ၣ်လီၤ. တနံၤညါအံၤ မ့ၢ်တၢ်လီၤပလိာ်ထီၣ်အသး, ဒီးစီၤၡမ့ၣ်အိၣ်လၢပဝဲဒၣ်လၢကစၢ်အမဲာ်ညါလၢဖးဖီမုၢ်ဆၢကတီၢ်ဒ်အံၤန့ၣ်, မ့ၢ်ကျဲတဘိ လၢပထံၣ်ခရံာ် လၢအတၢ်ဟဲအိၣ်ဖျဲၣ်လၢပဂီၢ်န့ၣ်လီၤ. အဃိန့ၣ်တနံၤညါအံၤ မ့ၢ်တၢ်ဂ့ၢ်တၢတခါ ပအိၣ်ဒီးအလီၢ်ဘၣ်လံ. အဂ့ၢ်ဒ်လဲၣ်, လၢကစၢ်အမဲာ်ညါ, ပမုၢ်လၢ်မတၤလဲၣ်, ပှၤလၢဟဲအိၣ်ဖျဲၣ်လၢပဂီၢ် လၢဟဲစိာ်တၢ်ဃူတၢ်ဖိးလၢသး, မ့မ့ၢ်စီၤပၤအကလုၢ်ဒ်အိၣ်ထဲတၢ်သံလီၤ. မ့မ့ၢ်ယွၤအကလုၢ်ဒ် တနံၤညါအံၤ မ့ၢ်ဟဲစိာ်နၤတၢ်ဃူတၢ်ဖိး, ဒီးတၢ်မူအထူအယိာ်လီၤ. အဃိတနံၤညါအံၤ ပကသူၣ်ပိၢ်သးဝးသကိး, လၢတနံၤညါအံၤပသးအလီၢ်ပစိာ်, လၢပကခီဆူ 25 သီအံၤန့ၣ်, မ်ကမ့ၢ်ပှၤလၢကတဲာ်ကတီၤဆိကသး လၢအမ့ၢ်ဒၣ်ကစၢ်ယွၤအဂီၢ်, လၢတနံၤညါအံၤ ပကလဲၤသကိးတၢ်ဆူညါန့ၣ်တက့ၢ်. တၢ်ဂ့ၢ်ခံထံၣ်တထံၣ် လၢပဝဲသ့ၣ်တဖၣ် ပကထံၣ်ဖိသၣ်ယ့ၣ်ၡူးန့ၣ်, တနံၤညါအံၤတၢ်အလိၣ်နီၢ်နီၢ်န့ၣ်မ့ၢ်ဒၣ် လိၣ်ပှၤဆှၢတၢ်န့ၣ်လီၤ. လိၣ်ပှၤဆှၢတၢ်န့ၣ်လီၤ. မးသဲအဆၢဖးဒိၣ် 2 အဆၢဖိ 9, ပမ့ၢ်ကွၢ်ဝဲဒၣ် လံာ်မးသဲအဆၢဖးဒိၣ် 2 အဆၢဖိ 9 န့ၣ် သိၣ်လိပှၤဒ်လဲၣ်, ပှၤမၢ်ကူးသ့ၣ်တဖၣ်န့ၣ်လီၤ. ဒီးအဝဲသ့ၣ်နၢ်ဟူစီၤပၤအကလုၢ်ဝံၤဒီး ဟးထီၣ်ဝဲလီၤ. ဒီးကွၢ်ကွၢ်, ဆၣ်လၢအထံၣ်ဝဲလၢမုၢ်ထီၣ်တဖျၢၣ်န့ၣ် လဲၤလၢအမဲာ်ညါ တုၤအဟဲအိၣ်ကတီၢ်ဖဲဖိသၣ်အိၣ်ဖျဲၣ်ဝဲအလီၢ်အဖီခိၣ်လီၤ. တနံၤညါအံၤ တၢ်လၢအဆှၢပှၤမၢ်ကူးန့ၣ် တမ့ၢ်အတၢ်ကူၣ်ဘၣ်ကူၣ်သ့ဘၣ်. တၢ်လၢအဆှၢဝဲဒၣ်ပှၤကွၢ်သိန့ၣ် တမ့ၢ်အဝဲသ့ၣ်တဖၣ် အတၢ်သ့တၢ်ဘၣ်လၢအိၣ်ဘၣ်လၢပှၢ်ဟူးကၠွါကျဲတဘၣ်. မ့ၢ်ဒၣ်ယွၤအကလုၢ်, ဒီးလၢခံတခါမ့ၢ်ဒၣ်ယွၤအစုတၢ်ဘၣ်တ့ လၢအမ့ၢ်ဒၣ်ဆၣ်န့ၣ်လီၤ. ပှၤဆှၢတၢ်အိၣ်လံ, လၢမ့ၢ်ပကစၢ်ခရံာ်, အဝဲဒၣ်ဒိလီၤအသးလၢတၢ်မနုၤလဲၣ်, မ့ၢ်ပှၤကွၢ်သိလၢအလဲၤလၢပမဲာ်ညါ, ဒီးဆှၢပှၤဒ်ပှၤကွၢ်သိလၢအဂ့ၤန့ၣ်လီၤ. အဃိလံာ်စီဆှံလၢယဖးအပျီၢ်ကတၢၢ်န့ၣ်, ပှၤဖၤရံၤၡဲသးစၢ်တဂၤ ဟဲလၢကစၢ်ခရံာ်အဘျီကိးဒၣ် သရၣ်လၢအဂ့ၤတဂၤဧၢ, ကစၢ်ခရံာ်တတူၢ်လိာ် ဟီၣ်ခိၣ်တလၢပှၤအဂ့ၤဒိၣ်ဘၣ်. မ့မ့ၢ်ကစၢ်ခရံာ်ဒိလီၤအသးဖဲယိၤဟၣ်အဆၢဒိၣ် 10 န့ၣ်, ယဲဒၣ်အံၤ ယမ့ၢ်ပှၤကွၢ်သိလၢအဂ့ၤတဂၤလီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်, ကစၢ်ခရံာ်လၢအဟဲလီၤ ဒီးဟီၣ်ခိၣ်တဘ့ၣ်လၢကျဲတအိၣ်လၢၤဘၣ်, ကျဲကတၢၢ်လံန့ၣ် အဝဲဒိလီၤသးလၢ I am the way, ယမ့ၢ်ကျဲ. ဒီးတနံၤညါအံၤ ပမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် လၢကစၢ်ယွၤလၢအမ့ၢ်ကျဲအံၤ လဲၤတၢ်လၢပမဲာ်ညါဒီးဆှၢပှၤန့ၣ်လီၤ. အဃိပဝဲသ့ၣ်တဖၣ် ပစံးဘျုးကစၢ်ယွၤဒိၣ်မး လၢဟီၣ်ခိၣ်လၢပလဲၤတၢ်တသ့လၢတဘ့ၣ်အံၤ အပူၤန့ၣ် အဝဲဒၣ်ဟဲလီၤဝဲဒၣ် လၢကဆှၢပှၤလီၤ. အဃိနအိၣ်ဒီးနခိၣ်နနၢ် လၢကစၢ်ယွၤအဆှၢလီၤလၢအမ့ၢ်ယ့ၣ်ၡူး လၢပကလဲၤတၢ်လၢနမဲာ်ညါ ဒီးကဆှၢနၤလံ မ့ၢ်နသးစၢၢ်ဆၢ ခရံာ်လၢအလဲၤတၢ်လၢနမဲာ်ညါ လၢနကပိာ်အခံလံဧါ. ပမ့ၢ်ကွၢ်က့ၤဒၣ် Christmas အတၢ်တဲအိၣ်ပီၢ်, ယက့ၤဖးကွၢ်ပတံၤသၣ်ဒ့ကစၢ်ဝဲဒၣ်ကွဲးဒၣ် Christmas အတၢ်တဲပူ, ယလဲၤထံၣ်ဝဲဒၣ်လၢ India အခရံာ်အိၣ်ဖျဲၣ်အပူၤဒ်ယဘၣ်သူၣ်ဘၣ်သး, ပှၤတဂၤအမံၤလၢအက့စၢ်, တၢ်လၢအက့စၢ်န့ၣ် အိၣ်ဝဲဒၣ်လၢကီၢ် India, ဒီးပှၤတဂၤအံၤန့ၣ် အဝဲဒၣ်န့ၣ် မၤတၢ်လၢဘ့းသလ့ဃ့ၣ်နၤ, အဝဲဘၣ်ဘၢဝဲဒၣ်ကိၣ်, ဘၣ်ဘၢဝဲဒၣ်ကိၣ်, ဒီးခီဖျိလၢအန့ၣ် ပှၤတမှံၤသ့ၣ်တဖၣ်ဟဲဝဲဒၣ်လၢကဘၣ်ဟဲတြီကဲစၢ်အီကူးစူးအကလုၢ်လီၤန့ၣ်, ပှၤဘၣ်ဟဲတြီသကောင်စာရင်း, တဲခိၣ်ခါသ့ၣ်တဖၣ်န့ၣ် တၢ်အီၣ်တၢ်အီသ့ၣ်တဖၣ်, အဝဲဘၣ်မၤဝဲတဂၤလီၤဝံၤတဲ အကစၢ်မုၣ်, အကစၢ်မုၣ်န့ၣ် အမံၤလၢနီၢ်အ့ဒၣ်, အဝၤန့ၣ် စီးပွားရေး သောင်းကျန်းမသောင်းကျန်း တဒုးအိၣ်ဘှံးအီၤနီတဘျီ, ဟဲနမၤတၢ်တဝံၤဒံး နဃၢနၤလဲၣ်, ဝံၤတဲတဲအဝဲန့ၣ်အစုအိၣ်တခီလီၤ. အစုလံၤတခီသံန့ၣ်, နီၢ်အက့စၢ်န့ၣ်, အစုလံၤတခီသံဘျီန့ၣ် ဖဲန့ၣ်ဘျီန့ၣ် အဝဲန့ၣ် အသးဆံးလီၤသး အံၤ ယစုမ့ၢ်အိၣ်ဒ်သိးပှၤဂၤခံခီ ယမၤတၢ်ကချ့လီၤ. စီၤအဝဲက့ၤဆိကမိၣ်က့ၤဝဲဒၣ်ဖဲ အဝဲဒၣ်အဆံးဒံးအခါန့ၣ် တမျၢ်ဟဲဒိအဝဲသ့ၣ်အဟံၣ်, မၤသံကွံာ်အမိၢ်အပၢ်ခံဂၤလၢာ်, ဒီးကိးဝံၤစီၤအဝဲၢ်တဂၤ ဒီးအဝဲၢ်ဒီးအဝဲန့ၣ်လီၤဖးလိာ်သး အဝဲဒုး လဲၤတုၤဝဲဒၣ်လၢဘ့းသလ့ဃ့ၣ်, ဒီးအဝဲဒၣ်ဘၣ်လဲၤဘၢဝဲဒၣ်ကိၣ်လၢဘူၣ်ဘျီၣ် ဒီးပှၤတမှံၤသ့ၣ်တဖၣ်ဟဲတဖုတဖုအကျါန့ၣ် အဝဲပာ်သးဝဲဒၣ် ပှၤသးစၢ်ဒီးမိၢ်ဝၤခံဂၤဟဲ, ပိာ်မုၣ်တဂၤန့ၣ် ကွၢ်ဝဲဒၣ်ဂ့ၤပသ့လီၤ မဲာ်ချံ ဒီးအနါဒ့ အခိၣ်သူဖိတကံ ဒီးကွၢ်ဝဲဒၣ်အိၣ်ဒီးအဟုသးဖးဒိၣ်ဘျီ ဟဲဃ့ဝဲဒၣ်ကလုာ်ကဖီလီၤဖိလီၤ. တဲဝဲဒၣ် မ့ၢ်တၢ်လီၢ်တအိၣ်နီတခါ, အဝဲဒၣ် မၤတၢ်အံၤန့ၣ်ကနၣ်ဝဲဒၣ် တၢ်နဘၢကိၣ်စနၢ်ဟူလီၤ. ဘျီန့ၣ် အကစၢ်မုၣ်န့ၣ် နီၢ်အ့ဒၣ် အိၣ်မးန့ၣ် ကျီၢ်တဲကူတခါန့ၣ် နလဲၤအိၣ်ဖျဲၣ်သ့မး. စရီဖဲန့ၣ်န့ၣ် အိၣ်တတီၤဖိလီၤ. နၢ်ဟူဝဲဒၣ်ဖိသၣ်ဟီၣ်လီၤ. နၢ်ဟူဝဲဒၣ်ဖိသၣ်ဟီၣ်တယံာ်ဘၣ်ဒီး တဲထံၣ်ပှၤကွၢ်သိတဖုန့ၣ် ဟဲသုကွၢ်ဒၣ် ဟ့ၣ်တမ့ၢ်ဘၣ် ပှၤအိၣ်ဖျဲၣ်ဝဲဒၣ်လၢသုနီၢ် သု အန့ၣ် သုဘူၣ်ဘျီၣ်ကပၤမ့ၢ်တအိၣ်နီတဂၤဧၢ, မူခိၣ်ကလူးတဲပှၤ အိၣ်ဖျဲၣ်လၢဘ့းသလ့ဃ့ၣ်လၢကျီၢ်စၢ်လီၢ်အဃိသတးန့ၣ် ဖဲန့ၣ်န့ၣ် ပှၤနဲၣ်လီၤ အအံၤလၢ အအံၤဘူၣ်ဘျီၣ်တခါအမဲာ်ညါန့ၣ် ပှၤအိၣ်ဖျဲၣ်ဖဲန့ၣ်တဂၤ မ့ၢ်စီၤပၤတမ့ၢ်ဒ်ပတသ့ၣ်ညါ, နာ်က့ပှၤအိၣ်ဖျဲၣ်ဒ်အိၣ်ဒၣ်အန့ၣ်တဂၤလီၤ. ပှၤကွၢ်သိသ့ၣ်တဖၣ်လၢ အိၣ်တတီၤဖိပှၤမၤကူသ့ၣ်တဖၣ် ဟဲသုကွၢ်ကဒီး, အဃိန့ၣ် တၢ်လီၤဆီဘၣ်အီၤ, တၢ်လီၤဆီဘၣ်အီၤဘျီန့ၣ် အဝဲန့ၣ် အဲၣ်ဒိးလဲၤကွၢ်ဒၣ်မ့ၢ်မတၤဖိတဂၤအိၣ်ဖျဲၣ်လဲၣ်, ဘၣ်ဆၣ်အကစၢ်န့ၣ်မၢအီၤန့ၣ် အိၣ်ဘှံးမးတချုးန့ၣ်, အတၢ်မ့ၢ်အိၣ်ဘှံးဒီးတၢ်ကိး နီၢ်အက့စၢ် နီၢ်အက့စၢ် အဝဲအိၣ်ဘှံးတချုး, အဲၣ်ဒိးဟးထီၣ်လၢတၢ်မၤတခါန့ၣ် ဘၣ်ဆၣ်တၢ်မၤဂၤလဲၤတအိၣ်, စီၤဖဲန့ၣ်န့ၣ် မဆါခီချုးတဘျးဖိန့ၣ် တဲဝဲဒၣ် အကစၢ်မုၣ်တဲဒၣ်, ဟ့ၣ်က့စၢ်, လဲၤ, လဲၤဟ့ၣ်ဖိသၣ်တဂၤလၢအိၣ်ဖျဲၣ်မ့ၢ်အတၢ်လၢ်ပာ်တပာ်အီၤ, လဲၤဟ့ၣ်အီၤတၢ်လၢ်ဒီးလဲၤစိာ်ညီသိဖိဆံးခိၣ်, ဒီးအဝဲဒၣ်လဲၤဝဲဒၣ်, တၢ်မုၢ်လၢ်သးယံာ်လံလဲၤဝဲဒၣ်, ဒီးအသးခု, ဖဲန့ၣ်ဘၣ်ဒီးလၢ တၢ်န့ၣ် လဲၤဘိၣ်ဘံဒီးအဝဲစိာ်ထီၣ်ဘၣ်ဒၣ်လၢအစုဖိတခီန့ၣ်, ဒီးအစုလံတခီဒ်ကိးအထ့လီၤ, အဝဲစိာ်ထီၣ်ဘၣ်ဒၣ်ဖိသၣ်တဂၤန့ၣ် ကွၢ်ဒၣ်လၢလီၤကွံတဘျးဖိဒီး ပှၤကိးစီၤအက့စၢ် ပှၤတမှံၤဟဲသီတဖုဟဲက့ၤဃ့ၢ်ထီၣ်လီၤ. ဖဲန့ၣ်ပှၤတမှံၤဟဲသီတဂၤန့ၣ် အမံၤဝဲဒၣ်လၢ Joe, မ့မ့ၢ်လၢ ပထံၣ်ဘၣ်လၢကိးလၢ Joe, အဘျီန့ၣ်ဟဲထံၣ်ဝဲဒၣ် အဝဲစုတခီန့ၣ် အတၢ်တဂ့ၤဘၣ်. အဘျီ ပှၤတမှံၤတဂၤန့ၣ်တဲဝဲဒၣ် လၢမဲာ်ညါန့ၣ် ယဆံးဒံးခါန့ၣ် ယအိၣ်ဒီးယပုၢ်တဂၤ လၢအဝဲအစုတခီတဂ့ၤဘၣ်. အဃိဒီး တၢ်တဂၤအံၤမတၤလဲၣ်. ဖဲန့ၣ် နီၢ်အ့ဒၣ်လၢအမ့ၢ်ဒၣ်ဘူၣ်ဘျီၣ်ခိၣ်အမါန့ၣ် အဝၤန့ၣ်ဟဲနုာ်လီၤတဲ အအံၤန့ၣ်မ့ၢ်ဒၣ်ယဖိဒိၣ်မုၣ်လီၤ. တမ့ၢ် မ့ၢ်ဒၣ်ယဖိဒိၣ်မုၣ် ယဆွေမျိုးလီၤ. အဃိန့ၣ် တမ့ၢ်ကဘၣ်ဃးဒီးနၤဘၣ်. ဖဲန့ၣ်ဘျီန့ၣ် အဝဲဒၣ်တဲတမ့ၢ်ဘၣ် လၢဆံးဒံးခါန့ၣ် ယမၤဘၣ်ဒိပူၤအီၤ လၢအစုပူၤန့ၣ်အပူၤလီၢ်ဖိတခါ အဃိန့ၣ် ယကွၢ်သ့ဧါ. ဖဲန့ၣ်န့ၣ် တၢ်လီၤကမၢကမၣ်တခါန့ၣ် တဲဒၣ် နီၢ်အက့စၢ်န့ၣ် အဝဲယူၢ်ထီၣ်ဝဲဒၣ်အစုခါန့ၣ် လီၤကမၢကမၣ်ဘၣ်အီၤလၢ ယူၢ်ထီၣ်အစုလၢဟူးတသ့နီတဘျီအံၤန့ၣ် အဝဲဒၣ်ယူၢ်ထီၣ်က့ၤဝဲဒၣ်အစုန့ၣ် ခံခီလၢာ်ဘျီန့ၣ် မုၢ်ဂၢ်ပှၤတမှံၤတဂၤန့ၣ် တဲအီၤဒ်လဲၣ်, နတဲ လၢနဆွေနမျိုးနဖိဒိၣ်မုၣ်အစုဟးဂီၤ အက့ၤအစုတဟးဂီၤ, နဒီးယထံၣ်အမးဒ်သိးယတဲအသိးန့ၣ် အဃိယကက့ၤကိးအီၤလီၤ. ဖဲန့ၣ်အဝဲဒၣ်တချုးလဲၤပိာ်ဝဲဒၣ်အဝဲၢ်ခံန့ၣ် လဲၤဃ့ၢ်နုာ်ဝဲဒၣ်လၢနီၢ်မၤရံအအိၣ်, ဒီးတဲဝဲဒၣ်ဒ်လဲၣ်, ဟံၣ် ယဟဲစိာ်ဘၣ်နဖိန့ၣ် တၢ်လီၤဆီ, ယစုလၢယမျးဒီးတသဲးလိတန့ၢ် ယစုတခီယသံန့ၣ်, အခံယမျးဒီးက့ၤန့ၣ် ဖဲန့ၣ်နီၢ်မၤရံန့ၣ်နံၤဒီး တဲဒၣ် အအံၤနတသ့ၣ်ညါအီၤ မ့ၢ်ဒၣ်ပှၤလၢကဟဲအုၣ်က့ၤခီၣ်က့ၤဒီးဒုးထူၣ်ဖျဲးထီၣ်က့ၤ ပှၤလၢဘၣ်တၢ်စၢဃာ်, ပှၤလၢဘၣ်တၢ်ဆါလီၤ. အဃိယ့ၣ်ၡူးအမံၤလၢမးသဲ 1:21 န့ၣ်ဒၣ်မနုၤလဲၣ်, အဝဲဒၣ်ဟဲလၢကဒုးထူၣ်ဖျဲးထီၣ်က့ၤပှၤခဲလၢာ် လၢတၢ်ဒဲးဘးတၢ်စၢဃာ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပမ့ၢ်ကွၢ်ဝဲဒၣ် ခရံာ်အိၣ်ဖျဲၣ်အပူၤတၢ်တဲသ့ၣ်တဖၣ် မ့မ့ၢ်နာ်က့ လၢလံာ်စီဆှံပမူတနာ်က့ ပဖးကွၢ်လီၤ အိ တၢ်တခါအံၤစၢဃာ်. အဃိန့ၣ် တနံၤညါအံၤန့ၣ် ပကစၢ်ခရံာ်အဝဲဒၣ်န့ၣ် မ့ၢ်ပှၤတဂၤလၢ ဟဲအိၣ်ဖျဲၣ်ထီၣ်လၢဟီၣ်ခိၣ်လၢကဆှၢပှၤန့ၣ်တနံၤညါအံၤ အဝဲဒၣ်ပမ့ၢ်ကွၢ်ဒၣ် သိလၢအခီၣ်ကၢ် သိလၢအဒၢ သိလၢအဆံးဖိန့ၣ် အဝဲဒၣ် ဆှၢဝဲဒၣ် ကယီကယီလံာ်စီဆှံတဲဝဲဒၣ်, ဒီးသိလၢအဟးတကဲန့ၣ် ပာ်ထီၣ်ဝဲဒၣ်လၢအဖီခိၣ်န့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပအိၣ်ဒီးပကစၢ် လၢအဟဲလီၤလၢဟီၣ်ခိၣ်ချၢ လၢကျဲလၢနလဲၤတသ့, ကျဲလၢနလဲၤတဘၣ်န့ၣ် အဝဲစံးလီၤသးလၢအမ့ၢ်ကျဲ လၢကဆှၢပှၤ ဒီးကျဲလၢပကစၢ်ခရံာ်ဒုးနဲၣ်ပှၤဒ်မ့ၢ်ဒၣ် ကျဲလၢအမ့ၢ်ဒၣ် ကျဲလၢအလဲၤလၢတၢ်မူအထူအယိာ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပထံၣ်ဒီးခရံာ်သ့ဝဲဒၣ်အဂ့ၢ်ဒ်လဲၣ်. အဝဲမ့ၢ်ပှၤတဂၤလၢအဆှၢပှၤ လၢဟဲလီၤလၢဟီၣ်ခိၣ်ချၢအံၤန့ၣ်လီၤ. တၢ်ဂ့ၢ်သၢခါတခါ ဒီးအကတၢၢ်တခါ လၢပအဲၣ်ဒိး ဒုးသ့ၣ်နီၣ်ထီၣ်လိာ်သကိးပသးလၢပကထံၣ်ဒီးဖိသၣ်ယ့ၣ်ၡူးန့ၣ် မ့ၢ်ဝဲဒၣ် မူထွဲယွၤတၢ်မၤလိာ်န့ၣ်လီၤ. ပထံၣ်ဒီး ယ့ၣ်ၡူး ဖိသၣ်ယ့ၣ်ၡူးကသ့အဂီၢ်န့ၣ် ပထံၣ်ဘၣ်လၢတၢ်မနုၤလဲၣ်. အဂ့ၢ်ဒ်လဲၣ်, ဝံမံကၤတဲဝဲဒၣ် လၢကစၢ်ခရံာ်ကဟဲအိၣ်ဖျဲၣ်န့ၣ် တလွဲနီတဖျၢၣ် ဘၣ်ဆၣ်စီၤပၤဟ့ရိာ် ဒီးပှၤသ့လံာ်တၢ်သိၣ်တၢ်သီသ့ၣ်တဖၣ် တအိးထီၣ်ဖးလံာ်စီဆှံအီၤ. ဒ်န့ၣ်အသိးတနံၤညါအံၤ မူခိၣ်ကလူးသ့ၣ်တဖၣ် တဲဝဲဒၣ်ပှၤကွၢ်သိသ့ၣ်တဖၣ်အသိးန့ၣ် တလွဲနီတဖျၢၣ်ဘၣ်. အဃိတနံၤညါအံၤန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လံာ်ယိၤဟၣ်အဆၢဖးဒိၣ် 6 အဆၢဖိ 40, လံာ်ယိၤဟၣ်အဆၢဖးဒိၣ် 6 အဆၢဖိ 40 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ကယဲၢ်ပှၤလၢအထံၣ်ဖိခွါ ဒီးစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ဒ်သိးအကန့ၢ်ဘၣ်တၢ်မူအထူအယိာ် မ့ၢ်ယပၢ်အသးလီၤ. ယကဒုးကဆၢထၢၣ်က့ၤအီၤလၢမုၢ်နံၤခံကတၢၢ်လီၤ. ပမ့ၢ်ကနၣ်ဝဲဒၣ် တီၤဘျီကၠိသ့ၣ်တဖၣ်အသးအံၤတၢ်သးအံၤဒ် ပှၤလၢအထံၣ်န့ၢ်ခရံာ် ထံၣ်န့ၢ်က့ၤတၢ်မူ, ယကနၣ်ကိးမုၢ်နံၤလီၤန့ၣ် တၢ်သးအံၤတခါအံၤမုာ်အီၤ မုာ်ဘၣ်ယၤ, ပှၤလၢအထံၣ်န့ၢ်ခရံာ်န့ၣ် မ့ၢ်ထံၣ်တၢ်မူလီၤ. အဃိပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပသံတ့ၢ်လၢတၢ်ဒဲးဘးအဃိလံ. ဘၣ်ဆၣ်ပှၤလၢအထံၣ်က့ၤခရံာ် ကစၢ်အကလုၢ်ကထါအိၣ်ဝဲဒၣ် ပှၤလၢအစူၢ်က့ၤနာ်က့ၤ ပှၤလၢအမၢလီၤယၤတဂၤန့ၣ် ကခီဂာ်ဝဲဒၣ်တၢ်သံ ဆူတၢ်မူအထူအယိာ်လီၤ. တၢ်လၢတၢ်သံ မတၤမးလဲၤခီဖျိတန့ၢ်ဘၣ်. ဘၣ်ဆၣ်တနံၤအံၤ ကစၢ်ခရံာ် အဝဲဒၣ်ဟဲဟံးန့ၢ်ဟီၣ်ခိၣ်ဖိက့ၤဂီၤ ကယဲၢ်မ့ၢ်ပတၢ်ဒဲးဘးခဲလၢာ် အဝဲပာ်ထီၣ်ဝဲဒၣ်လၢအလိၤ, ဒီးအဝဲဒၣ်လဲၤခီဖျိဝဲဒၣ်အဃိန့ၣ် တနံၤညါအံၤတၢ်လီၤဆီ လၢပမ့ၢ်ပှၤစူၢ်က့ၤနာ်က့ၤတၢ် ဒီးကစၢ်ခရံာ်အတၢ်ဟဲလၢဟီၣ်ခိၣ်ချၢန့ၣ် မ့ၢ်ကစၢ်လၢမၤနၢၤတၢ်သံန့ၣ်လီၤ. မ့ၢ်ကစၢ်လၢမၤနၢၤတၢ်သံလီၤ. အဃိန့ၣ် ပကထံၣ်ဘၣ်ဝဲဒၣ်လၢလံာ်စီဆှံ သွၣ်ခိၣ်အိၣ်ကလီ. အဃိဖိသၣ်တဂၤ သရၣ်မုၣ် Sunday School သရၣ်မုၣ်သံကွၢ် ဟ့ၣ် တၢ်လီၢ်လၢကစၢ်ခရံာ် တအိၣ်အလီၢ်န့ၣ်အိၣ်ဧါ. ဖဲန့ၣ်ဖိသၣ်အဂၤဒ်တဲ တအိၣ်ဘၣ် ကစၢ်န့ၣ်အိၣ်လၢတၢ်လီၢ်ကိး, ဖဲန့ၣ်ဖိသၣ်တဂၤတဲဒၣ်ဒ်လဲၣ်, တၢ်လီၢ်လၢခရံာ်တအိၣ်လီၢ်အိၣ်တတီၤ. ဖဲန့ၣ်သရၣ်မုၣ်တဲ အိၣ်ဖဲလဲၣ်. လံာ်စီဆှံတဲ သွၣ်ခိၣ်အိၣ်ကလီန့ၣ်လီၤ. ကစၢ်ခရံာ်တမ့ၢ်ပှၤသံအကစၢ်ဘၣ်, မ့ၢ်ဒၣ် ပှၤလၢအကိးလီၤသးလၢနၤဒီးယၤလၢတနံၤအံၤတၢ်မူသးအိၣ်လၢပပူၤ, ပှၤမူသ့ၣ်တဖၣ် အကစၢ်န့ၣ်လီၤ. အဃိန့ၣ် တနံၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါ ခရံာ်ဒ်တဟဲအိၣ်ဖျဲၣ်လီၤဒ်သိးလၢမဲာ်ညါ, ဒ်သိးဖိသၣ်ယ့ၣ်ၡူးလၢၤဘၣ်. ဘၣ်ဆၣ်တနံၤအံၤပထံၣ်အီၤသ့. စီၤတၢ်လၢယအဲၣ်ဒိးဟံးက့ၤ reference လၢလံာ်စီဆှံပူၤမုၢ်က လၢပသရၣ်ဖးထီၣ်ဝဲဒၣ် လူၤကၣ်, မးသဲအဆၢဒိၣ် 2 အဆၢဖိ 1 ဒီး 2 န့ၣ် ဖဲန့ၣ်ပကထံၣ်ဘၣ်ဒၣ်တၢ်မနုၤလဲၣ်. လံာ်စီဆှံကွဲးဒၣ် ပကထံၣ်ဘၣ်ဒၣ်ဖဲ ဒီးယ့ၣ်ၡူးအိၣ်ဖျဲၣ်လၢဘ့းသလ့ဃ့ၣ်အပူၤ လၢကီၢ်ယူဒၤ လၢစီၤပၤဟ့ရိာ်အမုၢ်နံၤတဖၣ်ဝံၤဒီး, ကွၢ်ကွၢ်, ပှၤမၢ်ကူးတဖၣ်ဟဲဝဲလၢမုၢ်ထီၣ်ဆူယရူၤၡလ့ၣ်, ဒီးစံးဝဲဒၣ်, ပှၤအိၣ်ဖျဲၣ်ယူဒၤအစီၤပၤန့ၣ် မ့ၢ်အအိၣ်ဖဲလဲၣ်. အဂ့ၢ်ဒ်အံၤ, ပထံၣ်ဘၣ်အဆၣ်တဖျၢၣ်လၢမုၢ်ထီၣ်န့ၣ်, ဒီးပဟဲဘူၣ်ထီၣ်ဘါထီၣ်အီၤလီၤ. အဃိန့ၣ် တနံၤအံၤတၢ်လၢပထံၣ်အီၤ ပှၤမၢ်ကူးတဖၣ် စီၤပဖးကွၢ်လၢလံာ်တနီၤပူၤန့ၣ် တဲအကိၣ် 12 ဂၤညါ လၢလံာ်စီဆှံပူၤတတဲဝဲဒၣ်အတိအကျဘၣ်. စီၤတဲဒၣ်ပှၤမၢ်ကူးသ့ၣ်တဖၣ်ထိၣ်ဒွးကွၢ်တၢ်န့ၣ်အိၣ်တဘျုးဂၤ, ဒီးအဝဲသ့ၣ်တဖၣ်န့ၣ် အဝဲသ့ၣ်သ့ၣ်ဆၢဖးကတီၢ်လီၤအသး လၢတၢ်လီၢ်တတီၤ လၢကဟဲဒီး ပာ်ဖှိၣ်ထီၣ်သးဒီးကလဲၤသကိးဝဲဒၣ်ဆူ ဘ့းသလ့ဃ့ၣ်အဝ့ၢ် ဆံးဆံးဖိ, တၢ်လၢဘ့းသလ့ဃ့ၣ်အဝ့ၢ်န့ၣ် ပှၤကိၣ်ဒၣ် 200 ဘၢၣ်ကဝီၤလီၤ. မ့တမ့ၢ်ဝ့ၢ်ဖးဒိၣ် တမ့ၢ်လၢဝ့ၢ်လၢအမံၤဟူသၣ်ဖျါ ဘၣ်ဆၣ်ကစၢ်ခရံာ်ဃုထၢဝဲဒၣ် ဘ့းသလ့ဃ့ၣ်န့ၣ်လီၤ. အဃိန့ၣ် မၤက မ်ကဒီး ယဟ့ၣ်ခီယနီၤ ယတဲဒံး တၢ်လၢဘ့းသလ့ဃ့ၣ်န့ၣ် ဘၣ်မနုၤအဃိ ကစၢ်ခရံာ်ဃုထၢလဲၣ်. ပမ့ၢ်ကွၢ်ဘ့းသလ့ဃ့ၣ်အဂ့ၢ်န့ၣ် ပကထံၣ်ဘၣ်ဖဲလံာ်နီၣ်ရူၤသးပူၤ ကးကးနးနး, ဘ့းသလ့ဃ့ၣ် တၢ်လၢဘ့းသလ့ဃ့ၣ်အပူၤန့ၣ် မတၤလဲၣ် ပှၤယူဒၤဖိ, တၢ်လၢပှၤယူဒၤဖိန့ၣ် သ့ပာ်ထီၣ်ထီသးလီၤ. They are the chosen people. မ့ၢ်ဒၣ်ကစၢ်ယွၤအပှၤဃုထၢ မ့ၢ်ပှၤသ့ၣ်တဖၣ်လၢယွၤအပှၤ, အဃိန့ၣ် နါစိၤတရ့ဒီးပှၤ, နါစိၤတမၤဘၣ်ထွဲဒီးပှၤ, အဝဲသ့ၣ်တဖၣ်အိၣ်ဒၣ်အတၢ်လီၤ. ဘၣ်ဆၣ်ဖဲန့ၣ် နီၢ်နၤအမံၤ မ့ၢ်ပှၤယူဒၤမုၣ်ဖိလီၤ. ပှၤယူဒၤမုၣ် ဘၣ်ဆၣ်အဝဲလဲၤလၢမိၤအး ခီဖျိတၢ်သးဝံၣ်လီၤဒိအဃိ လဲၤကိးဒီးဟံၣ်ဖိဃီဖိခဲလၢာ်ဒီးအဖိအလံၤတဖၣ်ထီၣ်ဘးလၢပှၤမိၤအး, နီၢ်စရတၢ် နီၢ်ရူၤသး, ပမ့ၢ်ကွၢ်လၢအဖုၣ်န့ၣ် ဟဲက့ၤကိးဒၣ် အဒဲၣ်မုၣ်တမ့ၢ်ဝဲဒၣ် ပှၤယူဒၤဘၣ်, မ့ၢ်ဒၣ်ပှၤတခီဘီမုၢ်ဖိ, ဘၣ်ဆၣ်ပထံၣ်ဘၣ်လၢတၢ်မနုၤလဲၣ် အဝဲသ့ၣ်တဖၣ်အဲၣ်လီၤသး closely လီၤ. စီၤဟ့ၣ်ကွံာ်ဝဲဒၣ်အဒဲၣ်မုၣ် နီၢ်ရူၤသး, နဘၣ်မၤဒ် နဘၣ်မၤဒ်, ပှၤတဲအီၤကလုာ်ကလုာ်မ့ၢ် နဟဲက့ၤကိးနဒဲၣ်မုၣ်လၢတမ့ၢ်ဒၣ် ပှၤကလုာ်ဒ်သိးသိး ဘၣ်ဆၣ်ပထံၣ်ဘၣ်အဝဲသ့ၣ်အဲၣ်လီၤသး ဒီးပကထံၣ်ဘၣ်လီၤဆီဒၣ်တၢ် လၢ အန့ၣ် ဘ့းသလ့ဃ့ၣ်အပူၤန့ၣ် ပှၤအိၣ်ဒံးတဂၤ လၢမ့ၢ်စီၤဘိအး, မ့ၢ်စီၤဘိအးတဂၤဒ်လီၤကမၢကမၣ် ဖဲလံာ်နီၢ်ရူၤသးအဆၢဒိၣ် 2 ဖဲန့ၣ် တဲဝဲဒၣ် ဖိသၣ်မုၣ် တဘၣ်ဟးထၢလၢဘုစဲးလၢပှၤဂၤ, ပှၤကတဲနၤမျိုးမျိုး, ထၢစးခီဘုစဲးလၢယစံာ်ပျီ ဒီးဖိသၣ်သ့ၣ်တဖၣ်န့ၣ် ကမၤသကိးတၢ်ဒီးနၤ, ဒီးထံလၢယဖိသၣ်ခွါဒၢးဂၤန့ၣ် အိၣ် တဘၣ်ထၢလၢတၢ်လီၢ်ဘၣ်. စီၤဘိအး မ့ၢ်ပှၤထူးပှၤတီၤတဂၤ, ဘၣ်ဆၣ်ပထံၣ်ဘၣ်လၢတၢ်မနုၤလဲၣ်, အဝဲဒၣ်တခွဲးတၢ်ဒူၣ်စၢၤ အိၣ် အဝဲန့ၣ်မးတမ့ၢ်ဒၣ်ပှၤယူဒၤဖိန့ၣ်, အဝဲန့ၣ်အိၣ်မုၣ်ကမဲလီၤန့ၣ် တတဲဘၣ်. အဝဲဒၣ်ပထံၣ်လၢတၢ်မနုၤလဲၣ်, မ့ၢ်ပှၤသ့ၣ်တဖၣ်လၢပာ်ဖျါထီၣ်တၢ်အီၤအဃိသတး ဘ့းသလ့ဃ့ၣ် ကစၢ်ယွၤဃုထၢန့ၣ်ကမ့ၢ်ဒၣ်တၢ်ဂ့ၤ, မ့မ့ၢ်ဝ့ၢ်ဆံးဘၣ်ဆၣ် ပှၤအိၣ်လၢဝ့ၢ်ပူၤသ့ၣ်တဖၣ်အသးဖးလံာ် လၢအိးထီၣ်အသး လၢပှၤလၢလိၣ်တၢ်မၤစၢၤသ့ၣ်တဖၣ်အဂီၢ်န့ၣ်လီၤ. အဃိကစၢ်ခရံာ်ဘၣ်သူၣ်ဘၣ်သးဒၣ် ပှၤဒ်န့ၣ်သ့ၣ်တဖၣ်အဃိန့ၣ် ပမ့ၢ်ကွၢ် အဝဲသ့ၣ်ဒီမါဝၤခံဂၤ စီၤဘိအးဒီးနီၢ်ရူၤသး အဝဲသ့ၣ်ထီၣ်ပှၤဝဲဒၣ်, ပမ့ၢ်ကွၢ်ဖဲလံာ်နီၢ်ရူၤသးအပူၤန့ၣ် အဝဲဒၣ်ဒိးန့ၢ်ဝဲဒၣ်အဖိ, ဒိးန့ၢ်ဝဲဒၣ်အဖိခွါ, ဒီးပကထံၣ်ဘၣ်ဝဲဒၣ် အဖိခွါ လၢအဝဲဒိးန့ၢ်ဝဲဒၣ်န့ၣ် ပကထံၣ်ဘၣ်လၢယုၢ်ဝဲဒၣ်မံၤလၢ ပကထံၣ်ဘၣ်လၢယုၢ်ဝဲဒၣ်အမံၤလၢ အိဘ့း, ဒီးအိဘ့းန့ၣ်မ့ၢ်မတၤလဲၣ်, မ့ၢ်ဒၣ်စီၤယံၤၡဲ အိၣ်ဖျဲၣ်ဒီးစီၤယံၤၡဲ, စီၤယံၤၡဲန့ၣ်မ့ၢ်ဒၣ်စီၤဒၤဝံးအပၢ်, ဒီးကစၢ်ခရံာ်န့ၣ်ဟဲလီၤဝဲဒၣ်လၢ စီၤဒၤဝံးအစၢၤအသွဲၣ်န့ၣ်လီၤ. ကစၢ်ခရံာ်ဃုဆွေဃုမျိုး တဘျီဃီလၢတၢ်မနုၤလဲၣ်, နီၢ်ရူၤသးဒီးစီၤဘိအး လၢအဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢအသးဖးလံာ်, အဃိန့ၣ် ကစၢ်ခရံာ်အဝဲဒၣ်အထၢတၢ်ဟဲလီၤစဲဃဲၤဝဲဒၣ်လၢ ပကထံၣ်ဘၣ်စီၤအိဘ့းအဒူၣ်ဖိထၢဖိန့ၣ်လီၤ. အဃိန့ၣ် တနံၤအံၤပထံၣ်ဘၣ်ဝ့ၢ်ဘ့းသလ့ဃ့ၣ် အဝဲသ့ၣ်တဖၣ် ပကထံၣ်ဘၣ်ဝဲဒၣ်တၢ်ဖဲန့ၣ် အဝဲသ့ၣ်ဟဲဃုဝဲဒၣ် သ့ၣ်ဆၢဖးကတီၢ်လိာ်သးလီၤ. ဘၣ်ဆၣ်ပကထံၣ်ဘၣ်လၢပှၤမၢ်ကူးအကျါန့ၣ် အအံၤစ့ၢ်ကီးလၢလံာ်စီဆှံပူၤဒုတအိၣ်, ဘၣ်ဆၣ်ပထံၣ်ဘၣ်ဝဲဒၣ်လၢပှၤကွဲးဒၣ်အါတပၤအါတပၤအဂ့ၢ်န့ၣ် ပဖးပူၤ, ဒီးမ့ၢ်တၢ်တခါလၢပဘၣ်ဆိကမိၣ်က့ၤ, အဝဲဒၣ်န့ၣ်ခီဖျိလၢ အကလါအူန့ၣ် ဘၣ်ဒိဒီးအဝဲဘၣ်ဟဲဝဲဒၣ်လၢကသ့ၣ်အဃိန့ၣ် ပကထံၣ်ဘၣ်ဒၣ်လၢ အတၢ်ဟဲအံၤစဲၤခံ, ဖဲအဝဲဒၣ်ဟဲတုၤဝဲဒၣ် လၢတၢ်လီၢ်တတီၤလၢအဝဲသ့ၣ်သ့ၣ်ဆၢဖးကတီၢ်န့ၣ် အဝဲတထံၣ်လၢအတံၤသကိးသ့ၣ်တဖၣ်ဘၣ်. ဖဲန့ၣ်န့ၣ်သံကွၢ်ဒၣ်ပှၤဖဲန့ၣ်တဖၣ်န့ၣ်, တမ့ၢ်ဘၣ်သုတထံၣ်ပှၤဟဲလၢ ပှၤဟဲဒီးကလါအူသ့ၣ်တဖၣ် ပာ်ဖှိၣ်ထီၣ်သး အံၤ မုၢ်ကတချ့နဟဲန့ၣ်, အဝဲသ့ၣ်သၢဂၤခီတၢ်ဒ်တစိၢ်ဖိဒ်အံၤ, ဘၣ်ဆၣ် ခီခီတစိၢ်ဘျီန့ၣ် လဲၤလီၤ. မ့ၢ်အဝဲသ့ၣ်ခီယၤလီၤ. ယဲယတၢ်လၢတၢ်ဂ့ၢ်အါမံၤအဃိကသ့ၣ်ဒ်ယလဲၤတသ့ဘၣ်. ဒီးအဝဲဒၣ်ကလဲၤမၤဘူၣ်ဝဲဒၣ်ကစၢ်ခရံာ်န့ၣ်, ပထံၣ်ဘၣ်လဲၤစိာ်ဒၣ် လၢလုၢ်ဒိၣ်ပှ့ၤဒိၣ်သၢကလုာ်န့ၣ် ပထံၣ်ဘၣ်လၢဘၣ်တၢ်ပာ်ဖျါစ့ၢ်ကီးလီၤ. အဃိပထံၣ်ဘၣ်လၢပှၤမၢ်ကူးဒ်သိးအါတပၤန့ၣ်, အဝဲဒၣ်တၢ်အလုၢ်ဒိၣ်ပှ့ၤဒိၣ်ကတၢၢ် လၢကလဲၤဟ့ၣ်ဝဲဒၣ် ဖိသၣ်လၢအိၣ်ဖျဲၣ်ထီၣ်အံၤလၢမ့ၢ်ခရံာ်အဂီၢ်န့ၣ် အဝဲဒၣ် ပာ်ဃာ်ဝဲကၠါကၠါနး ဘၣ်ဆၣ် ခီဖျိလၢစဲၤခံအဃိန့ၣ် အဝဲဒၣ်မ့ၢ်တဲအိၣ်ဘၣ်လံကက့ၤလီၤ, တၢ်မၤအဝဲသ့ၣ်တခီယၤ, တန့ၢ်, အဝဲဒၣ်လဲၤတၢ်အလဲၤဘျ့ဝဲဒၣ်, အဂ့ၢ်ဒ်လဲၣ်, အဝဲဒၣ်ဆၢထံၣ်ဝဲဒၣ် မ့ၤၡံယၤ လၢအမ့ၢ်ဒၣ်ခရံာ်န့ၣ်, ဒီးဖဲန့ၣ် တဲဝဲဒၣ် တၢ်လီၤဖံးပှၤဆါကလးအူတဝဲ, ယဆိယတပာ်ပာ်လီၤလၢာ်လီၤ. ဖဲန့ၣ်အဝဲဒၣ်ဆးကွံာ်လၢာ်တဖျၢၣ်ဒီးပှဲၤဒၣ်ကလးအူ ဒီးမ့ၢ်ဒၣ်တၢ်တဲလၢပနၢ်ဟူပထီဘိလီၤ. ဆးကွံာ်ဒၣ်, ဒီးအဝဲဒၣ်လဲၤဒီးကလးအူန့ၣ်လီၤ. ဖဲဟဲတုၤလၢဘ့းသလ့ဃ့ၢ်ခါန့ၣ် တၢ်ဘှ့းပြံ, တၢ်မနုၤမးတသီၣ်, လဲၤတုၤဝဲဒၣ်လၢတၢ်လီၢ်, ဖဲန့ၣ်န့ၣ် လဲၤဒိတကျိာ်ဝဲဒၣ်တြဲၤန့ၣ်, မတၤမၤဟဲအိးထီၣ်တြဲၤတဘူၣ် ဘၣ်မနုၤအဃိလဲၣ်. လၢခံလဲၤအိးထီၣ် လဲၤဒိကျိာ်ဟံၣ်တဖျၢၣ်န့ၣ်, ပိာ်မုၣ်တဂၤဟဲအိးထီၣ်တြဲၤလီၤ. ကွၢ်ဘျီဒ်ကိးညါဒ် ယဆိကမိၣ်တၢ်နၤလၢသုးဖိအီၤ, ဘၣ်မနုၤအဃိလဲၣ်, ဝ့ၢ်တဝ့ၢ်ဘျီကဲထီၣ်ဒ်လဲၣ်, တဲဒၣ်ဘၣ်, ဖဲပှၤမၢကူတဖုန့ၣ်, အဝဲဒၣ်ဟဲဒီးတဲဝဲဒၣ်စီၤပၤ, ပှၤအိၣ်ဖျဲၣ်ယူဒၤစီၤပၤအသီတဂၤန့ၣ်အိၣ်ဖျဲၣ်, ဒီးပမ့ၢ်ထံၣ်ဝဲဒၣ်ဒ် မုၢ်ဂၤလံၤကွဲးဃာ်အသးသမ့ၢ်ဒၣ် ဘ့းသလ့ဃ့ၢ်ဘျီန့ၣ် စီၤပၤအဝဲဒၣ် ဟ့ရိာ်စီၤပၤန့ၣ် အဝဲဒၣ် ထုးထီၣ်အကလုၢ်တဘျီဃီလီၤ. တဲဒၣ်မနုၤလဲၣ်, ပှၤဖိသၣ်လၢအိၣ်ဖျဲၣ် 2 နံၣ်ဆူအဖျၢၣ်န့ၣ် ကဘၣ်တၢ်မၤသံအီၤခဲလီၤ. ဖဲအဝဲကတိၤတၢ်ဒီး ဟံၣ်ခိၣ်မုၣ်တဂၤဖဲန့ၣ်အခါန့ၣ်, ပှၤရိမ့ၤသုးဖိသ့ၣ်တဖၣ်ဟဲနုာ်လၢဟံၣ်ပူၤလီၤ. အိးထီၣ်တြဲၤ ပသးကွၢ်လၢနဟံၣ်ပူၤန့ၣ် မ့ၢ်ဖိသၣ်အိၣ်ဧါ, အပိာ်ခွါအိၣ်ဧါ, အဝဲအဖိအိၣ်ပိာ်ခွါန့ၣ်, အဃ့ညါတမၤဟဲနုာ်တဂ့ၤ, ယဟံၣ်န့ၣ်မတၤမးတအိၣ်ဘၣ်, ဖဲန့ၣ်ဖိသၣ်အဟီၣ်န့ၣ်, အဘျီန့ၣ်တၢ်ကီတၢ်ခဲဘၣ်လီၤ. ကဲ, မၤတဂ့ၤ, အတပာ်တဲအီၤ, နမ့ၢ်မတၤလဲၣ်, ယမ့ၢ်အတပာ်လီၤအိၣ်, တမ့ၢ်ဘၣ်ပထံဖိကီၢ်ဖိ တဘၣ်ဟဲတြီအခံစီၤပၤကလုၢ်ပဘၣ်မၤသံလီၤ. ဖဲန့ၣ်အဝဲဒၣ် တဲဝဲဒၣ် ယမ့ၢ်ဟ့ၣ်သုလၢတၢ်လုၢ်ဒိၣ်ပှ့ၤဒိၣ်တခါခါ သုကပာ်ထူၣ်ဖျဲးဖိသၣ် ဖဲန့ၣ်စီၤသုးဖိသ့ၣ်တဖၣ်တဲ နမ့ၢ်ဟ့ၣ်ပှၤလၢအကၢကီၣ် ဒီးတၢ်လၢပသးလီဒုး, ဖဲန့ၣ်အဝဲဒၣ် ထံၣ်ထီၣ်ဝဲဒၣ် လၢလုၢ်ဒိၣ်ပှ့ၤဒိၣ်တဖျၢၣ်ကဒီး, ဒီးမၤစၢၤဝဲဒၣ်ဖိသၣ်, ဖိသၣ်မူရၤစံးဘျုးတကျုာ်နၤအီၤ, လၢခံမ့ၢ် ယမ့ၢ်ထံၣ်နၤ ယကမၤဘျုးက့ၤနၤ နပှ့ၤက့ၤ ယဖိခွါအသးန့ၣ်လီၤ. ဒီးအဝဲဒၣ်လဲၤ အတၢ်န့ၣ်ကးလဝဲကးလဝဲပူၤ, ပမ့ၢ်ကွၢ်ဒ်သိးပှၤကွဲးဒၣ်န့ၣ်, ဃုတကျုာ်နၤကစၢ်ခရံာ်ပာ်ဒၣ်ဝဲအလၢာ်န့ၣ်အိၣ်ဒံးဒၣ်လၢတၢ်မျၢ်ပလဲတဖျၢၣ်လီၤ. ဃုတကျုာ်နၤကစၢ်ခရံာ်အဲၣ်ဒိးဘူၣ်ထီၣ်ဘါထီၣ် မ့မ့ၢ်ယၤဒ်ပဝဲသ့ၣ်တဖၣ်ပကက့ၤလီၤ ဘၣ်လံ. ဃုတဘျီဒီးလွဲၢ်, ဃုခံဘျီဒီးလွဲၢ်, ဘၣ်ဆၣ်ပထံၣ်ဘၣ်လၢတၢ်မနုၤလဲၣ်, အနံၣ် 30, ယံာ်အနံၣ် 30, အါတဘၣ် ဃုဝဲဒၣ်ယံာ်အနံၣ် 30 ဖဲန့ၣ်ဘျီန့ၣ် ထံၣ်ဝဲဒၣ်အိၣ်ပှၤဂီၢ်မုၢ်သ့ၣ်တဖၣ် ကိးတတြီပသ့ၣ်တဖးဒိၣ်တဲတမၤသးဒ်ခါလီၤဆီလဲၣ်. အိၣ်ပှၤကိးလၢ ယ့ၣ်ၡူးတဂၤန့ၣ် ပှၤသးပျၢ်ထီၣ်အံၤ ဒီးယသးကလဲၤမၤဘူၣ်အဘၣ်လီၤ. ဖဲန့ၣ်အခါန့ၣ် အဝဲသးကလဲၤဘျီနၢ်ဟူဝဲဒၣ် ပှၤပိာ်မုၣ်သးစၢ်တဂၤအကလုၢ်, မၤစၢၤယၤတဘီ, မၤစၢၤယၤတဘီဒီး အဝဲဒၣ်ကွၢ်ဝဲဒၣ်လၢတၢ်ကပၤထံးပိာ်မုၣ်တဂၤန့ၣ် ရိမ့ၤသုးဖိက့ၤဖီၣ်သးကဒုးကဲအီၤကုၢ်မုၢ်န့ၣ်, ဖဲလီၤအဝဲဒၣ်ကွၢ်ဝဲဒၣ် ပျၢ်လီၤသးစၢ်မုၣ်တမီၤ, နမ့ၢ်မတၤလၢနဟဲတြီပှၤလဲၣ်. အိ ယမ့ၢ်ဒၣ်အါတပၤလီၤ. နသးပှၢ်လံ နကသံက့ၤလီၤ နဟးမၤတဖဲဖဲဖဲ, တၢ်ယမ့ၢ်ဟ့ၣ်သုတၢ်လုၢ်ဒိၣ်ပှ့ၤဒိၣ်လၢအကၢကီၣ်ကတၢၢ်, ဒီးပိာ်မုၣ်တဂၤအံၤန့ၣ် မ့ၢ်သုပျၢ်ပျၢ်လီၤန့ၣ်, ပထံၣ်ဘၣ်လၢပိာ်မုၣ်သးစၢ်တဂၤဝဲဒၣ်ထူၣ်ဖျဲးထီၣ်က့ၤန့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ်အါတဘၣ် လၢတၢ်စံၣ်စိၤတဲစိၤအပူၤန့ၣ် ကထံၣ်ဝဲဒၣ်ခရံာ်, ကမၤဘူၣ်ဝဲဒၣ်ခရံာ်အဂီၢ် တၢ်မနုၤမးတအိၣ်လၢၤ. ဖဲန့ၣ်အသးလၢပှၢ်လံဒီး လံာ်စီဆှံတဲအလီၤဖျးတၢ်, ဒီးဟီၣ်ခိၣ်အူဘျီန့ၣ် အဝဲလီၤဃံၤဖဲန့ၣ်အခါန့ၣ် အဝဲဒၣ်လၢအသးအပူၤကတိၤတၢ်ကဖီကီ ကစၢ်ယွၤဧၢ, ယ့ၣ်ၡူးခရံာ်ဧၢ, မ့ၣ်ၡံယၤဧၢ, ယအဲၣ်ဒိးမၤဘူၣ်ပသ့နၤန့ၣ် ယဟဲစိာ်တၢ်လၢနဂီၢ်လီၤ. ဘၣ်ဆၣ်က့ၤလၢာ်လံ, ယတထံၣ်နီတခါလၢယကဟ့ၣ်တၢ်လၢနၤဘၣ်. ဖဲန့ၣ်ကစၢ်ခရံာ် အတၢ်ကတိၤသီၣ်ထီၣ်ဒၣ်, နမၤဘူၣ်ယၤ, နဘူၣ်ထီၣ်ဘါထီၣ်ယၤဝံၤလံ. တဲဝဲဒၣ်, မ့ၢ်ယလဲၤမၤဘူၣ်ဘၣ်နၤ, ဒီးဘူၣ်ထီၣ်ဘါထီၣ်ဘၣ်နၤလၢတၢ်မနုၤလဲၣ်. စီၤပထံၣ်ဘၣ်ဝဲဒၣ် လၢတၢ်ကွဲးအပူၤန့ၣ် အဝဲဒၣ်စူးကါက့ၤဝဲဒၣ် လံာ်စီဆှံတတီၤအံၤ မးသဲ 25 အဆၢဖိ 34, မးသဲ 25 အဆၢဖိ 34 န့ၣ် တဲဝဲဒၣ်ဒ်လဲၣ်. ပကထံၣ်ဘၣ်ဝဲဒၣ် အဂ့ၢ်ဒ်အံၤ, တၢ်သၣ်ဝံၤယသး, ဒီးသုဟ့ၣ်အီၣ်ယၤလီၤ. တၢ်သူယသးလၢထံ, ဒီးနဒုးအီၣ်ယၤလီၤ. ယမ့ၢ်ပှၤတမှံၤ, ဒီးနတူၢ်လိာ်ယၤလီၤ. ယအိၣ်ဘ့ၣ်ဆ့, ဒီးဒုးကူၣ်ဒုးသိးယၤလီၤ. ယဆူးယဆါ, ဒီးသုနအိၣ်သကိးယၤလီၤ. ယအိၣ်လၢဃိာ်ပူၤ, နဟဲဆူယအိၣ်လီၤ. ဖဲကစၢ်ခရံာ်အတၢ်ကတိၤလၢတဲ, သုမၤပှၤအဆံးကတၢၢ်တဂၤ လၢယဒီပုၢ်ဝဲၢ်အကျါအံၤ, ဒီးမ့ၢ်သုမၤယၤလီၤ. အဃိတနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, တၢ်ဂ့ၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသးန့ၣ်, တနံၤညါအံၤ ခရံာ်ဟဲအိၣ်ဖျဲၣ်ထီၣ် ပထံၣ်ဘၣ်လၢ ပှၤကွဲးလံာ်တဂၤကွဲးဒၣ်ဒ်လဲၣ်, တၢ်လၢခရံာ်တၢ်ဟဲအိၣ်ဖျဲၣ် Christmas န့ၣ် လီၤဂာ်ဒီး ကဘီတဘ့ၣ် လၢအဘၣ်တဲာ် ဒီးလၢာ် ဒီးဘူးကလီၤဘျၢန့ၣ်, ကဘီလဲၤသဒၣ်အီၤတဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ် ဖဲန့ၣ်အခါကဘီဟဲတဘ့ၣ် ပျၢ်လီၤဒၣ်အချံမူဖိတဘ့ၣ်ဆူကဘီလၢအကဟးဂီၤတဘ့ၣ်အပူၤန့ၣ်, နသးလဲၤသံကွၢ် နသးလဲၤကွၢ်တၢ်မၤသးဒ်လဲၣ်. ဖဲန့ၣ်ပှၤကဘီဖိတဂၤ လဲၤဒီးချံမူတဘ့ၣ်, ဒီးလဲၤထံၣ်ဝဲဒၣ်ပှၤတဂၤ ဘူးကသံလံ, ကတိၤတၢ်ဒီးတသီၣ်ဒိၣ်ဒိၣ်လၢ ဖဲန့ၣ်န့ၣ် အဝဲဒၣ်မၤစၢၤဝဲဒၣ်ဒီးပှၤတဂၤအံၤထူၣ်ဖျဲးလီၤ. ဘၣ်ဆၣ်ပှၤတဂၤအံၤထူၣ်ဖျဲး, အဝဲအနီၣ်န့ၣ်ကတိၤတၢ်, ကတိၤတၢ်လီၤ အဝဲကစဲးကနၣ်ဝဲဒၣ်ထဲ ပှၤဒ်သိးယၤလၢဘၣ်ကီဘၣ်ခဲ လၢကဘီဟးဂီၤပူၤအိၣ်ဒံးအါမးလံ. အဃိန့ၣ် ဖဲန့ၣ်ပှၤတဂၤအံၤနၢ်ဟူလီၤလဲၤမၤစၢၤဒၣ် ပှၤလၢအအိၣ်တ့ၢ်လၢကဘီအပူၤန့ၣ်လီၤ. အဃိတနံၤအံၤပဝဲသ့ၣ်တဖၣ်ပထူၣ်ဖျဲးလံ. ပမ့ၢ်ပှၤသ့ၣ်တဖၣ်လၢအဒိးန့ၢ်ခရံာ်, ခီဖျိလၢကစၢ်ယွၤအတၢ်ဟ့ၣ် လၢပဝဲသ့ၣ်တဖၣ် ပကဒိးန့ၢ်ဝဲဒၣ် တၢ်မူအထူအယိာ်, ပဝဲသ့ၣ်တဖၣ်ကိးဂၤဒဲး ခီဖျိလၢပအၢၣ်လီၤတူၢ်လိာ်ခရံာ်, ဒီးပစူၢ်က့ၤနာ်က့ၤခရံာ်အဃိန့ၣ်, ပဝဲသ့ၣ်တဖၣ် ပဒိးန့ၢ်တၢ်မူအထူအယိာ်လံ. ဘၣ်ဆၣ်ပှၤအိၣ်ဒံးအါမး လၢအဘၣ်ဖှီၣ်ဘၣ်ယာ်, လၢတနၢ်ဟူဒံးတၢ်သးခုကစီၣ်, လၢအလိၣ်ဒံးဝဲဒၣ် ယွၤအကလုၢ်ကထါသ့ၣ်တဖၣ်အံၤအဂီၢ်န့ၣ်, တနံၤညါအံၤ ပကဘၣ်မ့ၢ်ပှၤသ့ၣ်တဖၣ်လၢအဲၣ်ထီၣ်အထးခိၣ်, ဒီးဒုးသ့ၣ်ညါက့ၤအီၤ လၢပကစၢ်ခရံာ်အဂ့ၢ်ဒ်သိး မူခိၣ်ကလူးဟဲတဲဝဲဒၣ်ဒ်လဲၣ်. မ့ၢ်တၢ်သးခုဖးဒိၣ်အကစီၣ် လၢပှၤကိးဂၤဒဲး ပကစၢ်ခရံာ်အတၢ်ဟဲအိၣ်ဖျဲၣ်လၢဟီၣ်ခိၣ်ချၢအံၤ, မ့ၢ်လၢကဟဲဒုးထူၣ်ဖျဲးထီၣ်က့ၤ ပှၤလၢအဘၣ်တၢ်စၢဃာ်လၢမုၣ်ကီၤလံၢ်, ဒီးအဝဲဒၣ်ကနဲၣ်က့ၤပှၤတၢ်မူအထူအယိာ်န့ၣ်လီၤ. အဃိန့ၣ် ပမ့ၢ်ကွၢ်ဖဲမးသဲအဆၢဒိၣ် 1 အဆၢဖိ 23 န့ၣ်တဲလဲၣ်, ဒီးစံးဝဲဒၣ်, ကွၢ်ကွၢ်, ပမုၣ်ကနီၤတဂၤအဟုးသးကအိၣ်ထီၣ်, ဒီးကဆံးစၢ်န့ၢ်အဖိခွါ, ဒီးတၢ်ကယုၢ်မံၤလၢယံၤမၤနူၤအ့လးလီၤ. အဝဲအခီပညီမ့ၢ်ယွၤအိၣ်ဒီးပှၤလီၤ. ကစၢ်ယွၤဟဲအိၣ်ဒီးပှၤ, ကစၢ်ယွၤဆှၢပှၤ, ဒီးကစၢ်ယွၤဟဲအိၣ်ဖျဲၣ်လၢပပူၤ, တနံၤညါအံၤ, ပှၤလၢအကတဲာ်ကတီၤဘၣ်ပသးသ့ၣ်တဖၣ်အံၤန့ၣ်, မ့ၢ်တုၤလၢခရံာ်အိၣ်ဖျဲၣ်, တနံၤညါအံၤန့ၣ် တၢ်လၢတလီၤဖးအိၣ်တခါ, မ့ၢ်ဝဲဒၣ် ခရံာ်အိၣ်ဖျဲၣ်ဒီးပှၤကွၢ်သိန့ၣ် နဒုးလီၤဖးတသ့ဘၣ်. ခရံာ်အိၣ်ဖျဲၣ်ဒီးပှၤကွၢ်သိလီၤဖးတသ့အသိးန့ၣ်, တနံၤညါအံၤခရံာ်လၢဟဲအိၣ်ဖျဲၣ်ထီၣ်လၢပဂီၢ်, ဒီးသိလၢမ့ၢ်ပဝဲဒၣ်အံၤန့ၣ်, ပအိၣ်လီၤဖးဒ်လဲၣ်ဘၣ်တသ့ဘၣ်. အဃိန့ၣ်, တနံၤညါအံၤကစၢ်ခရံာ်အတၢ်ဟဲ ဒ်အမ့ၢ်ယံၤမၤနူၤအ့လး လၢအဝဲဒၣ်အိၣ်ဒီးပှၤအံၤန့ၣ်, တနံၤညါအံၤပကတူၢ်လိာ်အီၤ, အဂ့ၢ်ဒ်လဲၣ်, အဝဲမ့ၢ်ကစၢ်လၢအဟဲဒီးဒုးထူၣ်ဖျဲးထီၣ်က့ၤ ပဝဲသ့ၣ်တဖၣ်လၢဘၣ်တၢ်စၢဃာ်အသိးန့ၣ်, တနံၤညါအံၤပကထံၣ်ဒီးခရံာ်, ဒီးပကဒုးထံၣ်စ့ၢ်ကီး ပှၤလၢအတသ့ၣ်ညါဒံးခရံာ်သ့ၣ်တဖၣ်အံၤ, လၢဟီၣ်ခိၣ်တဘ့ၣ်အံၤ မတၤမးမ့ၢ်တအိၣ်လၢၤဘၣ်ဆၣ်, ယံၤမၤနူၤအ့လးကစၢ်လၢဟဲ လၢကဒုးထူၣ်ဖျဲးပှၤအံၤန့ၣ်, မ့ၢ်ကစၢ်တဂၤလၢကဆှၢနၤ, ဒီးမ့ၢ်ကစၢ်တဂၤလၢ အကထုးထီၣ်က့ၤနၤ လၢတနံၤအံၤ တၢ်စၢဃာ်ခဲလၢာ်န့ၣ်လီၤ. န့ၣ်မ့ၢ်တနံၤအံၤ မုၢ်နၤဖးဖီမုၢ် တၢ်သးခုအကစီၣ် လၢပဝဲသ့ၣ်တဖၣ် ကျဲသၢဘိ လၢပထံၣ်ဒီးဖိသၣ်ယ့ၣ်ၡူး ဒ်စီၤၡူးမ့ၢ်အသိး ပကတဲာ်ကတီၤဆိဃာ်ပသး လၢအမ့ၢ်ဒၣ်ယွၤအလီၢ်ပစိာ်အံၤ, ဒီးပကပိာ်ခရံာ် လၢအမ့ၢ်ပှၤလၢအဆှၢတၢ်, ဒီးလဲၤတၢ်လၢပမဲာ်ညါ အဒိၣ်ကတၢၢ် အဝဲအတၢ်မၤလိ လၢမၤလိာ်ပှၤအံၤ ပကမူထွဲ ဒီးပကမ့ၢ်ပှၤသ့ၣ်တဖၣ် လၢဒုးထံၣ်စ့ၢ်ကီးပှၤဂၤ လၢပကစၢ်အတၢ်အုၣ်က့ၤခီၣ်က့ၤလၢပှၤကိးဂၤဒဲးတက့ၢ်န့ၣ် မ့ၢ်တနံၤအံၤတၢ်ဒုးသ့ၣ်နီၣ်ထီၣ်လိာ်သကိးပသး, ဒီးမ့ၢ်စ့ၢ်ကီးကစၢ်အကလုၢ်ကထါလၢဒုးသ့ၣ်နီၣ်ထီၣ်က့ၤပှၤလီၤ. မ်ကစၢ်ဆိၣ်ဂ့ၤက့ၤ ကစၢ်ပှၤမုၣ်ကိးဂၤဒဲး လၢနၢ်ဟူကစၢ်အကလုၢ်ကထါအံၤ, ဒီးပကတဲာ်ကတီၤသကိးပသးအလီၢ်ပစိာ် လၢအမ့ၢ်ဒၣ် အံၤမၤနူၤအ့လးအကစၢ်လၢဟဲအိၣ်ဒီးပှၤလၢကပၢပှၤကဆှၢပှၤတဂၤအဂီၢ်, ဒီးပကပိာ်သကိးအခံ ဒီးမၤနၢၤဃုာ်စ့ၢ်ကီးတၢ်ဒီးအီၤန့ၣ် မ့ၢ်တၢ်လၢပဒုးသ့ၣ်နီၣ်ထီၣ်က့ၤပသးန့ၣ်လီၤ. မ်ယွၤဆိၣ်ဂ့ၤ ပဝဲကစၢ်ဖိမုၣ်ခွါကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပၢ်သရၣ်ဒိၣ် လၢလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. ခဲအံၤပကနၢ်ဟူဘၣ်တၢ်သးဝံၣ်လၢပသရၣ်မုၣ်စ့ဒိၣ် ဒီးအဖိအလံၤသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤန့ၣ်ဒီး ပကလဲၤလၢတၢ်ထုကဖၣ်လၢပှဲၤ, ဒီးတချုးလၢပလဲၤလၢတၢ်ထုကဖၣ်လၢပှဲၤဒံးဘၣ်န့ၣ်ဒီး ပကနၢ်ဟူဘၣ်တၢ်ထုကဖၣ်အဂ့ၤ လၢပပၢ်သရၣ်ဒိၣ် အဝဲဒၣ်ကပာ်ဖျါထီၣ်န့ၢ်ပှၤ တၢ်ထုကဖၣ်အဂ့ၤ, ဒီးပှၤလၢကဆှၢပှၤလၢတၢ်ထုကဖၣ် ဒ်မ့ၢ်ဝဲဒၣ် ပၢ်သရၣ်ဒဲမိဒ်န့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢအဟ့ၣ်ပှၤတၢ်အခွဲး, ဒီးအဒိၣ်ကတၢၢ်ပသးခုဒိၣ်မး လၢပမၤဘၣ်ဒ်ကစၢ်ယွၤအတၢ်မၤ, မ့တမ့ၢ်တၢ်လၢတၢ်ပှဲၤဘၣ်ဆၣ် ပဝဲသ့ၣ်တဖၣ် ပအိၣ်ဒီးတၢ်ကွဲမုာ် လီၤလီၤဆီဆီလၢခဲမုၢ်ဆ့ၣ် ဂီၤခီ 7 နၣ်ရံၣ်န့ၣ် ပဝဲသ့ၣ်တဖၣ်ပအိၣ်ဒီး တၢ်ဘူၣ်ထီၣ်ဘါထီၣ်မၤသးကဘီက့ၤကစၢ်ယွၤ ကိးမုၢ်နံၤဒဲးဒ်ပလဲၤလၢတၢ်စံၣ်တဲၤတဲလီၤ. ဘၣ်ဆၣ် တနွံညါအံၤ ခဲမုၢ်ဆ့ၣ် 25 သီ Christmas န့ၣ် ပအိၣ်ဒီးမူခိၣ်ကလူးသ့ၣ်တဖၣ် လၢကစံးကတိၤန့ၢ်ပှၤကစၢ်အကလုၢ်ကထါ လၢတၢ်သူၣ်ဝံၣ်သးဆၢမ့ၢ်ဂ့ၤ တၢ်ဒုးနဲၣ် အခီပညီန့ၣ် တၢ်ဒုးနဲၣ်လၢမ့ၢ်တ့သ့အိၣ်ဖီၣ်သ့ၣ်တဖၣ်မ့ၢ်ဂ့ၤ, အဃိန့ၣ် ပကွဲမုာ်ဘၣ်ပှၤကိးဂၤဒဲး လၢပကဟဲဒီး ဘူၣ်သကိးဘါသကိးယွၤ လၢခရံာ်အိၣ်ဖျဲၣ်မူခိၣ်ကလူးသ့ၣ်တဖၣ် ကဟ့ၣ်ခီဟ့ၣ်နီၤပှၤ, ဒီးယနာ်လၢပဝဲသ့ၣ်ကိးဂၤဒဲး ပကဒိးန့ၢ်စ့ၢ်ကီးဝဲဒၣ် တၢ်ကစီၣ်အမုာ် လၢခဲမုၢ်ဆ့ၣ် ပဝဲသ့ၣ်တဖၣ် ပခရံာ်အိၣ်ဖျဲၣ်န့ၣ်လီၤ. အဃိပအိၣ်ဒီးပဝဲသ့ၣ်တဖၣ် လၢအိၣ်ဘူးအိၣ်တံၢ်ဒီးပှၤမ့ၢ်ဂ့ၤ, လၢတလဲၤလၢတၢ်လီၢ်အဂၤသ့ၣ်တဖၣ်မ့ၢ်ဂ့ၤ, ဒီးလၢအဲၣ်ဒိးဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ် ခဲမုၢ်ဆ့ၣ်လၢ Zoom meeting, Facebook live stream သ့ၣ်တဖၣ်ကိးဂၤဒဲး, ပကွဲမုာ်ဘၣ်ပဒီပုၢ်ဝဲၢ်သ့ၣ်တဖၣ်ကိးဂၤဒဲး, ဒီးပကသ့ၣ်နီၣ်ဘါထုကဖၣ်ဆူ လၢပဖိသ့ၣ်တဖၣ်လၢကဟ့ၣ်ထီၣ်တၢ်စ့ၢ်ကီးန့ၣ်တက့ၢ်. ဒီးတကးဒံးဘၣ် ခဲမုၢ်ဆ့ၣ်စ့ၢ်ကီးလီၤ. ပအိၣ်ဒီးခရံာ်အိၣ်ဖျဲၣ် တၢ်ဟူးတၢ်ဂဲၤသ့ၣ်တဖၣ်အကျါ, တၢ်ဘူၣ်တၢ်ဘါတၢ်ရ့လိာ်မုာ်လိာ်တၢ်အီၣ်တၢ်အီမ့ၢ်ဝံၤန့ၣ် ပအိၣ်စ့ၢ်ကီးဒီး ပဝဲပဟဲလၢခူခိလီၤ. ဒ်သိးပကသ့ၣ်နီၣ်က့ၤ ပခိသဂီၤန့ၣ် ပဝဲဒၣ် တၢ်ဖီၣ်ပြၢသကိးဝဲဒၣ် ခရံာ်အိၣ်ဖျဲၣ်အညၣ် ပဝဲပတၢ်ကဲကဲထီၣ်ဝဲဒၣ်လၢ အန့ၣ် ပထူသနူတခါ မ့ၢ်ဝဲဒၣ်အန့ၣ် ပထံ diamond ကတီခိၣ်ရိၣ်မဲပှၤခဲမုၢ်ဆ့ၣ်, အဃိန့ၣ် ယဆိကမိၣ်ပဒ့မ့ၢ်အ့စၢ်ကမၤန့ၢ်ပှၤလၢ live ဖိတၢ်ဖိမီၤဧၢ, စံးထီၣ်န့ၣ် ပဝဲသ့ၣ်တဖၣ်လၢပအိၣ်လၢထံဂၤကီၢ်ဂၤမ့ၢ် ပအိၣ်လၢတၢ်လီၢ်အဂၤသ့ၣ်တဖၣ် ပမ့ၢ်ကွၢ်ဒီးမ့ၢ် ပသးကဆှၢက့ၤပှၤလၢပသဂီၤ, ဒီးပဒီပုၢ်ဝဲၢ်သ့ၣ်တဖၣ် အဝဲသ့ၣ်တဖၣ် ကဂဲၤလိာ်ကွဲသကိး ဂဲၤလိာ်ကွဲဒ်တမ့ၢ်ဘၣ်န့ၣ် မ့ၢ်ဒၣ်ပမၤသ့ၣ်နီၣ်ထီၣ်က့ၤပအိၣ်လၢခိ ဒ်သိးပဟးဖီၣ်ဝဲဒၣ်ညၣ်, စံးထီၣ်တၢ်လၢညၣ်လၢအဝဲသ့ၣ်ဖီၣ်န့ၣ် အိၣ်ဒီးဟါခီက့ၤအီၣ်ဝဲလီၤမး, အဃိန့ၣ် မ့ၢ်တၢ်တခါလၢပဝဲသ့ၣ်တဖၣ် ပကွဲမုာ်စ့ၢ်ကီးပှၤကိးဂၤဒဲး လၢကမၤသကိးစ့ၢ်ကီးလီၤ. ဒီးတကးဒံးဘၣ် ပအိၣ်ဒီးပဖိခွါအဲၣ်ထူတီၢ် အဝဲဒၣ် ပမ့ၢ်ကွၢ်ဝဲဒၣ်က့ၤ အိၣ်ဆူၣ်ဖးနးယၤကွၢ်, အကစၢ်ကိာ်ပူၤဃ့ထီၣ်တၢ်ဃ့ထီၣ် တၢ်အီၣ်တနုာ်, သ့ၣ်နီၣ်ဘါထုကဖၣ်လီၤလီၤဆီဆီလၢဖိခွါအဲၣ်ထူတီၢ်, အဝဲဒၣ်က့ၤဆါဒီတဂၤလီၤ. တြီတုၤဒံးအိၣ်လၢအပျီလၢ 100 ဘျဲၣ်လံအဃိန့ၣ် ပသ့ၣ်နီၣ်ဘါထုကဖၣ် Christmas တဘျီအံၤန့ၣ် ဖိခွါအဲၣ်ထူတီၢ်ကမၤန့ၢ်ဒၣ်ကစၢ်ခရံာ်, ဒ်သိးမ့ၢ်ကက့ၤစးဘျါက့ၤအသိးန့ၣ် အဝဲစ့ၢ်ကီး ပနာ်လၢကဘျါက့ၤ, နီၢ်တကးဒံးဘၣ် ပအိၣ်ဒီး ပဒူၣ်ဖိထၢဖိသ့ၣ်တဖၣ် ဘၣ်လဲၤခီဖျိဝဲဒၣ်တၢ်လီၤမၢ်သ့ၣ်တဖၣ်, ပထံဖိကီၢ်ဖိ ခဲမုၢ်ဆ့ၣ်စ့ၢ်ကီး ဟးဂီၤ 1 နၣ်ရံၣ်န့ၣ် ကအိၣ်ဒီးတၢ်ပာ်လီၤက့ၤဒဲအခိၣ်လီၤ. အဃိန့ၣ် ပကသ့ၣ်နီၣ်ဘါထုကဖၣ်စ့ၢ်ကီး ဒူၣ်ဖိထၢဖိသ့ၣ်တဖၣ်အဂီၢ်, ဒီးပဒ့ခွါသရၣ်ဟ့ၣ်သါ အဝဲသ့ၣ်ကလဲၤထီၣ်ဆူဆၣ်ဘၢကရူၢ် ပသ့ၣ်နီၣ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီး, ဒီးပှၤဘၣ်ဆူးဘၣ်ဆါပထံတၢ်သ့ၣ်ညါခဲလၢာ်ခဲဆ့လီၤ. အဃိန့ၣ် ပသ့ၣ်နီၣ်ဘါထုကဖၣ်စ့ၢ်ကီးဒ်တၢ်သးခုကစီၣ်အပျီ လၢပဝဲသ့ၣ်တဖၣ်ခ့ပလဲၤတသ့သ့ၣ်တဖၣ် ကစၢ်ကအိၣ်ထီၣ်က့ၤကျဲ, ဒီးပကမၤဘၣ်ဒ် ပကရၤလီၤဘၣ်ဒ်တၢ်သးခုကစီၣ်ဆူညါအါထီၣ်ကွ့ၢ်ကွ့ၢ်, ပသ့ၣ်နီၣ်ဘါထုကဖၣ်လၢတနံၤအံၤဒူၣ်ဖိထၢဖိ လၢအိၣ်လၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲး ဒီးပှၤလၢချံးနံၤဖျဲၣ်ဆၢက့ၤသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပၢ်သရၣ်ဒိၣ် လၢပာ်ဖျါထီၣ်န့ၢ်ပှၤ တၢ်ထုကဖၣ်အဂ့ၢ်, ဒီးပနာ်လၢပတံၤဒဲဒုးသ့ၣ်ညါတ့ၢ်လံ သးစီဆှံထိးဘၣ်အီၤအသိး ကဘါထုကဖၣ်ဝဲဒၣ်စ့ၢ်ကီးန့ၣ်လီၤ. ပကရူၢ်သကိးလံာ်လူၤကၣ်အဆၢဒိၣ် 2 အဆၢဖိ 11, မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်အဆၢကတီၢ်ထဲတဆၢ မ့ၢ်ဝံၤဒီး ပတံၤဒဲကဆှၢပှၤလၢတၢ်ထုကဖၣ်, ဒီးတၢ်ထုကဖၣ်မ့ၢ်ဝံၤဒီး ပကရူၢ်သကိးကစၢ်ခရံာ်အတၢ်ထုကဖၣ်ဒီး ပကသးဝံၣ်ဆူနၢ်ပသးအခုကျ့ထီၣ်မဲာ်ဒီး ပပၢ်သရၣ်ဒိၣ် ကဟ့ၣ်ပှၤလၢတၢ်ဆိၣ်ဂ့ၤပလၢ်စ့ၢ်ကီးန့ၣ်လီၤ. တၢ်အဆိန့ၣ်ဒီး ပစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မး လၢအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်ဒီတကတီၢ်ညါ, ဒ်ပဃ့တ့ၢ်အီၤအသိး မၤတီကလုာ်ဒီးပှၤ တၢ်ဘူၣ်ထီၣ်ဘါထီၣ် တၢ်ရဲၣ်တၢ်ကျဲၤ စးလၢ စးထီၣ်အီၤလၢတၢ်ထုကဖၣ်အသိး ပသ့ၣ်ညါကစၢ်အိၣ်ဒီးပှၤ ပူၤဖျဲးဒီးတၢ်တြီမၤတံာ်တာ်က့ၤဂီၤကလုာ်မျိုးမျိုး ဒ်န့ၣ်အသိး ပစံးဘျုးဘၣ်ပပုၢ်ဒ့မုၣ် လၢအဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ပုၢ်ဒ့မုၣ်သရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ်, ရၤလီၤန့ၢ်ပှၤကစၢ်ယွၤအကလုၢ်ကထါ ဒီးပစံးဘျုးစ့ၢ်ကီး ကစၢ်ယွၤအဘျုးဒိၣ်မးလၢ line connection ခဲလၢာ်ဘၣ်လီၢ်ဘၣ်စးဝဲ, ဒီးပနာ်လၢပှၤလၢဘူၣ်သကိးဘါသကိးယွၤ ဒီးပဝဲဒၣ်သ့ၣ်တဖၣ်လၢဆဲးကျိးန့ၢ်တီၤသ့ၣ်တဖၣ်စ့ၢ်ကီး ကနၢ်ဟူဘၣ်ယွၤအကလုၢ်ကထါတၢ်မ့ၢ်တၢ်တီရှဲရှဲလီၤ. စံးဘျုးဘၣ်စ့ၢ်ကီးပခိၣ်ပနၢ်သရၣ်သမါ ဒီပုၢ်ဒီဝဲၢ်လၢဘူၣ်သကိးဘါသကိးယွၤဒီးပှၤ လၢဆဲးကျိးန့ၢ်တီၤကိးဂၤဒဲးစ့ၢ်ကီး ပစံးဘျုးက့ၤသုဒိၣ်မး, ဒီးဒ်န့ၣ်အသိးစံးဘျုးဖံဖံ လၢဆှၢပှၤလၢတၢ်ဒ့ ပၢ်သရၣ်ဒိၣ်လၢလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါ, ဃုာ်ဒီး ပၢ်သရၣ်လၢကဘါထုကဖၣ်လၢပဂီၢ်, ဃုာ်ဒီးယွၤအပှၤဂီၢ်မုၢ်ပှၤစီဆှံကိးဂၤဒဲး စံးဘျုးဘၣ်သုဒိၣ်မးန့ၣ်လီၤ. ခဲအံၤပကရူၢ်သကိး လံာ်လူၤကၣ်အဆၢဒိၣ် 2 အဆၢဖိ 11, မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်အဆၢကတီၢ်ထဲတဆၢ ဒီးပကလဲၤလၢတၢ်ထုကဖၣ်စ့ၢ်ကီးန့ၣ်လီၤ. လံာ်လူၤကၣ်အဆၢဒိၣ် 2 အဆၢဖိ 11, အဂ့ၢ်ဒ်အံၤ, အအံၤတနံၤအံၤ, ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်ဝဲလၢသုဂီၢ်လၢစီၤဒၤဝံးအဝ့ၢ်ပူၤလံ. အဝဲဒၣ်မ့ၢ်ခရံာ်ကစၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. နထီၣ်လီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် မုၢ်အဲၣ်လီၤထူလီၤယိာ် တၢ်ဘၣ်တ့ခဲလၢာ်ကစၢ်ပပၢ်သးဘိ, မ်နမံၤဘၣ်တၢ်စံးထီၣ်ပတြၢၤ ဒီးတၢ်မၤလၤကပီၤအစိၤစိၤဃၣ်ဃၣ် လၢပဝဲနဖိနလံၤကိးဂၤဒဲးအသးအပူၤန့ၣ်တက့ၢ်. ပသးကိးဖျၢၣ်ဒဲးကတီၢ်နၣ်ရံၣ် ပစံးဘျုးက့ၤကစၢ်အဘျုးဖးဒိၣ်လၢအဘၣ်ပှၤအံၤ ဒိၣ်နီၢ်မးန့ၣ်လီၤ. မ့တမ့ၢ်လၢကစၢ် ဆၢကတီၢ်နၣ်ရံၣ်ခဲအံၤ ပမူပဝဲတသ့ဘၣ်. မ့တမ့ၢ်လၢကစၢ်အဃိဒီး ပဆၢထၢၣ်လၢတၢ်လီၢ်ဖဲစ့ၢ်ကီးတသ့ဝဲဘၣ်. တၢ်ခဲလၢာ်မ့ၢ်ဒၣ်ကစၢ် ထဲတဂၤအတၢ်အဲၣ်ပှၤတခီတၢၢ်အဘျုးန့ၣ်လီၤ. တချုးလၢပမၤန့ၢ်ဒံးကစၢ်ယ့ၣ်ၡူးခရံာ်အခါန့ၣ် ပဝဲသ့ၣ်ကိးဂၤဒဲး ပကဘၣ်လဲၤဆူ တၢ်သံအထူအယိာ် လၢအမ့ၢ်ဝဲဒၣ်တၢ်ခံးအယိာ်အပူၤလၢရၤနိၣ်မ့ၣ်အူ ဃုာ်ဒီး ကလူးလၢအထီဒါယွၤအခိၣ်ကျၢၢ်ဒီးအခ့အပှၤကိးဂၤဒဲးသ့ၣ်တဖၣ်, ဘၣ်ဆၣ်ပတသ့ၣ်ညါလီၤပသးဘၣ်. ခီဖျိလၢကလူးအထီဒါယွၤတဂၤဒီး အခ့အပျဲၢ်လၢအမ့ၢ်ဝဲဒၣ် တၢ်ဝံတၢ်နါ တၢ်ခံးအစိကမီၤ အကလုာ်ကလုာ်အတၢ်မၤတံာ်တာ်ပှၤအဃိဒီး ပဝဲသ့ၣ်တဖၣ်အံၤန့ၣ် ပဆိကမိၣ်ဒိၣ်လီၤပသး, ပပာ်ထီၣ်ထီပသး, ပမ့ၢ်ကွၢ်ပှၤလၢအဂ့ၤန့ၢ်ပှၤဒီး မၤသးပကွၢ်အီၤတမုာ်ဘၣ်. ပမ့ၢ်ထံၣ်ပှၤလၢအဆံးအစှၤန့ၢ်ပှၤဒီး ပဆိကမိၣ်ဒိၣ်လီၤပသး, သးဒ်သိးအံၤသ့ၣ်တဖၣ် ကစၢ်ယွၤတဘၣ်အသးဘၣ်. သးဒ်သိးအံၤသ့ၣ်တဖၣ် ဃုကစၢ်ယွၤတသ့ဘၣ်, ထံၣ်ကစၢ်ယွၤတသ့ဘၣ်. တကးဒံးဘၣ်ကစၢ်သးဘိ တၢ်လၢပမၤမ့ၢ်သ့တခါခါဒီး ပအဲၣ်ဒိးလီၢ်သရၣ်ပသးဒိၣ်မး, ဒီးတၢ်လၢပမၤမ့ၢ်တသ့ဒီး ပှၤမ့ၢ်ကဲသရၣ်လၢပဖီခိၣ်ဒီး ပကွၢ်အီၤတလိၤဘၣ်, ပတအဲၣ်ဒိးဟ့ၣ်ခွဲးဟ့ၣ်ယာ်အီၤဘၣ်, ပတအဲၣ်ဒိးမၢအဝဲသ့ၣ်နဲၣ်ပှၤကျဲဘၣ်, ပတလိၣ်ဘၣ်ပှၤဂၤတၢ်မၤစၢၤဘၣ်, ပတသးလီပှၤဂၤတၢ်ကူၣ်ဘၣ်က့ၤအဘၢပှၤဘၣ်. သးဒ်သိးအံၤ လၢအခံးဝဲ လၢတဘၣ်ယွၤသးလၢအအိၣ်လၢပပူၤသ့ၣ်တဖၣ် အဃိဒီး ယွၤဘၣ်ပာ်တ့ၢ်ကွံာ်ဝဲဒၣ် တၢ်လၢတၢ်ပှဲၤ, တၢ်ထူးတၢ်တီၤ, တၢ်စိဒိၣ်ကမီၤထီလၢမူခိၣ်, ဒီးဘၣ်ဟဲလီၤဝဲဒ်ပှၤကညီအက့ၢ်အဂီၤတဂၤအသိး, ဘၣ်ဃုထံၣ်က့ၤပှၤ, ဒီးပှ့ၤက့ၤပှၤလၢအသွံၣ်စီဆှံ, တၢ်ဘျုးဒိၣ်မးလီၤကစၢ်ဧၢ, ဒီးနပှ့ၤက့ၤပှၤဝံၤဒီး ဒ်သိးနသူပှၤကသ့အဂီၢ်, နကဘီက့ၤပှၤ, နကသ့စီကွံာ်ပှၤ. အဂ့ၢ်ဒ်အံၤ, နပှ့ၤပှၤအဆၢကတီၢ်န့ၣ် ပလဲၤပိာ်နခံဒီးတၢ်ခံးအစိကမီၤ ဟီၣ်ခိၣ်အဃံးအမူးသ့ၣ်တဖၣ်ခဲလၢာ်လီၤ. နသူပှၤတသ့လ့ၤတက့ၤဘၣ်. နကပာ်ပှၤလၢနကပာ်စ့ၢ်ကီးတကြၢးဘၣ်. ဒ်ဖိသဒါဟဲက့ၤတုၤလၢပၢ်အအိၣ်ဒီး ပၢ်တဖီအူဖီဃဲးဒီး ပၢ်တတီၣ်ထီၣ်အီၤလၢပၢ်လီၢ်မံခိၣ်တဘျီဃီဘၣ်. တၢ်ဒုးလုၢ်အီၤထံလၢညါအသိးန့ၣ်, တနံၤညါအံၤ နအဲၣ်ဒိးသ့စီကွံာ်ပှၤ, နအဲၣ်ဒိးဘီက့ၤပှၤ, နအဲၣ်ဒိးသူပှၤလၢနဘီနမုၢ်တၢ်သးခုကစီၣ်အတၢ်ဒိၣ်ထီၣ်လဲၤထီအဂီၢ်, ဘၣ်ဆၣ် ပတဒိးသူအါဒီးပသးဘၣ်. ပစံးလီၤပသးလၢပမၤန့ၢ်တၢ်အုၣ်က့ၤခီၣ်က့ၤဝံၤလံ. ကွၢ်ဖဲပအဲၣ်ဒိးမူပကမူလီၤ. ပပာ်ထီၣ်ထီဒ်ပသး, ပတီဒ့ၣ်တီကမၣ်ဒ်ပှၤဂၤ, ပတထံၣ်ပတၢ်ဂံၢ်စၢ်ဘါစၢ်ဘၣ်, ပထံၣ်ထဲပှၤဂၤတၢ်ဂံၢ်စၢ်ဘါစၢ်, တၢ်သ့ၣ်တဖၣ်အံၤ ကတီၢ်နၣ်ရံၣ်ခဲအံၤ, ပဃ့ကညးကစၢ်သးဘိ ဝံသးစူၤဒီး ပျၢ်ကလီကွံာ်ဘၣ်ကယဲၢ်မ့ၢ်တၢ်ဒ်သိးအံၤလၢပတၢ်သဂၢၢ် ခရံာ်အိၣ်ဖျဲၣ်အနံၤ, နံၤလၢအထူၣ်ဖျဲးတနံၤအံၤ, ပကထူၣ်ဖျဲးကွံာ်လၢ တၢ်တသံသူမီၤကျၢ်ဒီး တၢ်ဘၣ်အၢဘၣ်သီလၢဟီၣ်ခိၣ်အဃံးအမူးကလုာ်ကလုာ်, လၢကစၢ်မၤထူၣ်ဖျဲးပှၤဝံၤလံ. ဒီးပကမ့ၢ်ကစၢ်ဖိသ့ၣ်တဖၣ်လၢသ့ၣ်ညါလီၤပတၢ်မ့ၢ်တၢ် လၢကစၢ်ပှ့ၤက့ၤပှၤဒီးကစၢ်ဘှီက့ၤပှၤဒီး သုတမ့ၢ်ပသ့ၣ်ညါလီၤပသးလၢပထးခိၣ်တဂ့ၤ. သုတမ့ၢ်ပပီၢ်ယၢ်လီၤက့ၤပသးလၢပနီၣ်ဖံးတဂ့ၤ. ဒီးသုတမ့ၢ်ပတၢ်ဟဲသုးဘူးကီးပသးဆူကစၢ်အိၣ်ဖဲတနွံတဘျီဖိ, တလါတဘျီဖိတဂ့ၤ. ပကမ့ၢ်က့ၤကစၢ်ဖိနီၢ်နီၢ် လၢတၢ်သူၣ်ကၢ်သးလီၤပူၤ, တဟါညါအံၤပကွၢ်တၢ်ဆူနအိၣ်လီၤပၢ်ဧၢ. အဂ့ၢ်ဒ်အံၤ, သးအၢသ့ၣ်တဖၣ်အံၤအဃိဒီး ပလဲၤတၢ်တသ့လၢၤဘၣ်ပၢ်ဧၢ. တနံၤညါအံၤ ပဖိပလံၤသ့ၣ်တဖၣ် တမၤလိဘၣ်တၢ်လၢၤဘၣ်. တနံၤညါအံၤ တၢ်ကူစါယါဘျါသ့ၣ်တဖၣ် တဘၣ်လီၢ်ဘၣ်စးလၢၤဘၣ်. တနံၤညါအံၤ တၢ်ဘူၣ်ထီၣ်ဘါထီၣ်သ့ၣ်တဖၣ် တအိၣ်တဆိးတဂၢၢ်တကျၢၤလၢၤဘၣ်. ကစၢ်တၢ်အိၣ်ဖှိၣ်သ့ၣ်တဖၣ် ဘၣ်တၢ်ပာ်တ့ၢ်ကွံာ်ညိကွံာ်အီၤ, ဒီးဘၣ်တၢ်ဒွဲၣ်ကွံာ်အီၤလၢမ့ၣ်အူ, ဘၣ်တၢ်မၤဟးဂီၤကွံာ်အီၤ, တၢ်သ့ၣ်တဖၣ်ဟဲသးလၢဖဲလဲၣ်. ဟဲသးလၢပတပီၢ်ယၢ်လီၤက့ၤပသးအဃိလီၤ. ပၢ်ဧၢ, အဃိဒီးတဟါညါအံၤ ယွၤပှၤဂီၢ်မုၢ်ကိးနီၢ်ဂၤဒဲးလၢ အသဂၢၢ်ဝဲဒၣ်ခရံာ်အိၣ်ဖျဲၣ်, ဒီးတမ့ၢ်အီၤပဘါဝဲဒၣ် လါ December 25 သီဘၣ်. ပတမ့ၢ်စ့ၢ်ကီး ပှၤသ့ၣ်တဖၣ်လၢပာ်ပနီၣ်ခရံာ်အိၣ်ဖျဲၣ်လၢ 25 သီ ထဲတသီအံၤဒီး မုၢ်နံၤအဂၤသ့ၣ်တဖၣ် ပကမူဒံးတၢ်ဘၣ်ပသးစ့ၢ်ကီးဘၣ်. ဒ်ဟီၣ်ခိၣ်ဒီဘ့ၣ်ဘၣ်တၢ်ပနီၣ်အသိးဒီး, လၢတၢ်ပာ်ကဲခိၣ်နၢ်တၢ်ပနီၣ်အပူၤလီၤ. မ့မ့ၢ်ခရံာ်အိၣ်ဖျဲၣ်မ့ၢ်ဒၣ်ကိးဆၢကတီၢ်ဒဲးလၢပှၤကိးဂၤဒဲးလၢအမၤန့ၢ်ခရံာ်အဂီၢ်လီၤ. မတၤတဂၤလၢအနၢ်ဟူကစၢ်ယ့ၣ်ၡူးခရံာ်ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်ဒီး အၢၣ်လီၤတူၢ်လိာ်ဒီးကွဲမုာ်ဝဲလၢအသးသမူအပူၤအနံၤန့ၣ်မ့ၢ်ဝဲဒၣ်ခရံာ်အိၣ်ဖျဲၣ်ကိးနံၤဒဲးလီၤ. အဃိဒီးပစံးဘျုးကစၢ်သးဘိဒိၣ်မးန့ၣ်လီၤ. လီၤလီၤဆီဆီ ဒ်အမ့ၢ်ဝဲဒၣ်ပဝဲပအိၣ်လၢတၢ်လီၢ်ဖဲအံၤသ့ၣ်တဖၣ်အဂီၢ်, ဖးဖီမုၢ်တၢ်ဘါဒီး ဖးဖီမုၢ်အံၤ ပရ့လိာ်ပသးဒီးကစၢ်မုာ်ဒိၣ်မးလီၤ. ဒီးမ့ၢ်ဆၢကတီၢ်တခါလၢပမံဒီးမုာ်ဒီး မ့ၢ်ဆၢကတီၢ်လၢပရ့လိာ်ပသးဒီးကစၢ်စ့ၢ်ကီးမုာ်လီၤ. ကျဲခံဘိဒ်ပကဘၣ်ဃုထၢအီၤလီၤ. ပကွၢ်လီၤက့ၤထဲတၢ်ဘၣ်ပသးတသ့လၢၤဘၣ်ပၢ်ဧၢ. လီၤဆီဒၣ်ပဝဲသ့ၣ်ပမ့ၢ်ပၢ်, ပဝဲသ့ၣ်ပမ့ၢ်ပှၤလၢအစိာ်ကစၢ်သးခုကစီၣ်သ့ၣ်တဖၣ်စ့ၢ်ကီး, ပကမ့ၢ်ကစၢ်အဖိသ့ၣ်တဖၣ်လၢ ပာ်စီဆှံသးကိးဆၢကတီၢ် အဂ့ၢ်ဒ်အံၤမ့ၢ်ဝဲဒၣ် ကစၢ်မၤစီဆှံပှၤဝံၤလံ. တၢ်မနုၤမးအစီဆှံဒိၣ်န့ၣ် ယ့ၣ်ၡူးခရံာ်အသွံၣ် လၢအယွၤလီၤလၢပဃိဒီးအသ့စိာ်ကွံာ်ပှၤ တအိၣ်နီတခါနီတမံၤဘၣ်. သွံၣ်အဝဲအံၤန့ၣ် ဒုးပူၤဖျဲးဘၣ်လၢတၢ်ခဲလၢာ်လံအဃိဒီး ပမ့ၢ်ပှၤသ့ၣ်တဖၣ်လၢဒိးန့ၢ်ဘၣ်တၢ်ခွဲးတၢ်ယာ်လၢရ့လိာ်ဘၣ်အသးဒီးယွၤ, တမ့ၢ်လၢပလဲၤအိၣ်ဒီးယွၤဘၣ်, ယွၤဟဲဒီးအိၣ်ဒီးပှၤ ထဲတမံၤပကွဲမုာ်ဒီးတူၢ်လိာ်အီၤဒီး တၢ်လၢတၢ်ပှဲၤကမၤသးတပတီၢ်ဘၣ်တပတီၢ် တဆီဘၣ်တဆီဒ် ပမူထွဲဒီး လူၤထွဲကစၢ်ယွၤကလုၢ်ကထါတၢ်ဘၣ်အသးအသိးအဃိဒီး ပစံးဘျုးကစၢ်ဒိၣ်မးန့ၣ်လီၤ. ဆၢကတီၢ်နၣ်ရံၣ်ပၢ်ဧၢ, သးအိၣ်ဃ့ကညးဘၣ်ကစၢ်သးဘိ ဒ်သိးပဒီပုၢ်ဒီဝဲၢ် လၢအဘၣ်ဆူးဘၣ်ဆါသ့ၣ်တဖၣ်အဂီၢ်လီၤ. ပဖိခွါအဲၣ်ထူၣ်တီၤ မ့ၢ်ဝဲဒၣ် 17 နံၣ် 18 နံၣ်ဖိတဂၤလီၤ. တမၤန့ၢ်ဝဲဒၣ်သးစၢ်အတၢ်အိၣ်မူအလၢအပှဲၤဘၣ်. ဘၣ်တြီဝဲဒၣ်တၢ်သွံၣ်အဖျၢၣ်လၢအကယၤလံ, ဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီး သူၣ်တဖှံသးတညီဘၣ်, အီၣ်တၢ်တဘဲဘၣ်. ဘၣ်ဆၣ်ကစၢ်သးဘိ အဝဲအိၣ်ဝဲဒၣ်ဒီးအတၢ်အၢၣ်လီၤကစၢ်တခါလၢ က မၤကစၢ်ယွၤအတၢ်မၤဒ်အံၤ. အဃိဒီး ပနာ်သပှၢ်ကတၢၢ်လၢ ပတၢ်သဂၢၢ်ခရံာ်အိၣ်ဖျဲၣ်တဘျီညါအံၤ မ်ကမ့ၢ်ဒၣ်ဝဲကစၢ်ပာ်ဖျါထီၣ်အတၢ်လီၤလးဖးဒိၣ်လၢ ကစၢ်ဖိခွါအဝဲအံၤအလိၤ ကပှဲၤက့ၤဒီးတၢ်ဂံၢ်တၢ်ဘါ ဒ်အမ့ၢ်ဖိခွါလၢအဒိၣ်တဂၤအသိးဒီး ကကဲထီၣ်မိၢ်စုဒုၣ်ပၢ်စုတီၤ, တၢ်အိၣ်ဖှိၣ်စုဒုၣ်စုတီၤ, ဒီးကလဲၤက့ၤတၢ်ဒ်ကစၢ်အတၢ်သးခုကစီၣ်တၢ်ဖံးတၢ်မၤဒ်အဝဲတိာ်ပာ်ဝဲအသိးကသ့အဂီၢ် လၢတၢ်နာ်အပူၤ ပကွၢ်ထီၣ်တၢ်ဒီးဃ့ကညးကစၢ်သးဘိသပှၢ်ကတၢၢ်လီၤ. ယွၤလၢပဘါအီၤအံၤ မၤတၢ်သ့ခဲလၢာ်လီၤ. မၤတၢ်လၢအဆၢကတီၢ်ဒၣ်ဝဲလီၤ. အဃိဒီးပလိၣ်ဘၣ်ကစၢ်တၢ်မၤစၢၤအဒိၣ်ကတၢၢ်လၢပဖိခွါအံၤအဂီၢ် Christmas present ကဘူၣ်က့ၤဘျါက့ၤဝဲလၢတၢ်ဆူးတၢ်ဆါ ပနာ်လၢကစၢ်ကဘၣ်အသး ဒီးသုတမ့ၢ်ဒ်တၢ်ဘၣ်ပသးတဂ့ၤ. အဂ့ၢ်ဒ်အံၤ, ပမူဒ်တၢ်ဘၣ်ပသးတသ့ဘၣ်. ကဘၣ်မ့ၢ်ဒၣ်ဝဲဒ်တၢ်ဘၣ်ကစၢ်အသး ပကွၢ်ပတၢ်ဆူကစၢ်အအိၣ်လီၤ. ဒ်န့ၣ်အသိးလီၤ. ပဒီပုၢ်ဝဲၢ်ခွါတၢ်ဘိ ယံာ်ဖျ့ဘၣ်အီၤသူၣ်ဃ့, မ့ၢ်လၢပတဲဘၣ်ကစၢ်ဝံၤလံအဃိဒီး ပစံးဘျုးက့ၤကစၢ်လီၤ. ပနာ်သပှၢ်ကတၢၢ် ကဘျါက့ၤဝဲ, ကစၢ်ကဟ့ၣ်အီၤ Christmas present လၢတနၤညါအံၤ, တၢ်ဆူးတၢ်ဆါဘျါက့ၤဝဲ, ထဲတမံၤပစံးဘျုးက့ၤကစၢ်, ကစၢ်လၤကပီၤကဖျါ, ဒီးပသးခုဒိၣ်မးလီၤ. ကမ့ၢ်ဒၣ်ဝဲဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပဒီပုၢ်ဝဲၢ် Reagan အသရၣ်မုၣ် တၢ်ဆူးတၢ်ဆါနးမးလီၤပၢ်ဧၢ, ဘၣ်ဆၣ်သနာ်က့ဒီး နပာ်မူအီၤတုၤလၢတနံၤညါအံၤ, ပနာ်သပှၢ်ကတၢၢ်လၢ နအဲၣ်ဒိးဆၢနၢ်ဟူမိၢ်ခရံာ်တၢ်အိၣ်ဖှိၣ်တဖုညါအံၤ, ကဃ့သကွံာ်ကညးတၢ်လၢအဂီၢ်လၢတနၤအံၤ, ဒီးနကမၤဘျါက့ၤတၢ်ဆါအဃိဒီးနပာ်မူအီၤလီၤ. မ့ၢ်ဘၣ်နသးဒီးပတၢ်နာ်ဒီးပတၢ်မုၢ်လၢ်အံၤမးလၢပှဲၤန့ၢ်ဘၣ်ပှၤ, ဒီးမ့ၢ်စ့ၢ်ကီးသရၣ်မုၣ်သးစၢ်တဂၤ, ဒီးအဲၣ်ဒိးအုၣ်ဒံးအသးလၢတၢ်လီၢ်ဖဲအံၤ, cancer ကသံၣ်သရၣ်မၤတဘျါဘၣ်, cancer ကျိၣ်စ့မၤအီၤတဘျါဘၣ်, cancer ဘျါသ့ဒၣ်လၢ ယ့ၣ်ၡူးခရံာ်ဟ့ၣ်လီၤအကလုၢ်, ဒီးမၤန့ၢ်က့ၤတၢ်ဂံၢ်တၢ်ဘါလၢပှဲၤန့ၣ်, ပနာ်သပှၢ်ကတၢၢ်လၢ ကစၢ်မ့ၢ်ဘၣ်အသးဒီးကဲထီၣ်တၢ်အုၣ်သးအဂ့ၤကတၢၢ်လီၤ. တနံၤညါအံၤ ပဒီပုၢ်ဝဲၢ်လၢပကွၢ်တၢ်ဆူကစၢ်အအိၣ်သ့ၣ်တဖၣ်အံၤ, ပမ့ၢ်ကွၢ်လၢပှၤကညီတၢ်ထံၣ်ဒီး တၢ်မုၢ်လၢ်တအိၣ်ဘၣ်. တနံၤညါအံၤ ပတကွၢ်တၢ်လၢပှၤကညီတၢ်ထံၣ်ဘၣ်. ပအဲၣ်ဒိးကွၢ်က့ၤဒၣ်တၢ်လၢကစၢ်ယွၤအတၢ်ထံၣ်လီၤ. ပနာ်လၢကစၢ်ယွၤသးကညီၤ, ဘၣ်မနုၤအဃိလဲၣ် အသူၣ်ဘီၣ်သးစၢ်ဒ်လီၤ. တမ့ၢ်ဒ်ဆၢကတီၢ်တခါလၢကစၢ်ပနီၣ်ဃာ်လၢကကိးက့ၤအီၤဘၣ်န့ၣ် ပနာ်ဝဲသပှၢ်ကတၢၢ်လီၤ. အဃိဒီးဒ်ပနာ်တၢ်အသိး တၢ်ကကဲထီၣ်အသးလီၤန့ၣ် နတၢ်အၢၣ်လီၤအိၣ်ဒီးပှၤအဃိဒီးပှၤအိၣ်တၢ်ဆူဒီပုၢ်ဝဲၢ်လၢဘၣ်ဆူးဘၣ်ဆါသ့ၣ်တဖၣ်လီၤ. ဒ်န့ၣ်အသိးဒ်ကိးနံၤဒဲး ပသရၣ်ဒိၣ်ယၢၤထီၣ်ဝဲဒၣ် ပဒီပုၢ်ဝဲၢ်လၢအဘၣ်ဆူးဘၣ်ဆါ, ဒီးမံအိၣ်ကွဲးဃာ်အသးလၢတၢ်အိၣ်ဖှိၣ်အတၢ်ဘိးဘံက့ၤ တၢ်အိၣ်ဖှိၣ်ဖိလံၤဒီးဘၣ်ဆူးဘၣ်ဆါသ့ၣ်တဖၣ်အပူၤ အိၣ်ဝဲဒၣ်အါဂၤလီၤ. ပသရၣ်စၣ်စံအပၢ်စ့ၢ်ကီး တၢ်ဂံၢ်တၢ်ဘါတလၢပှဲၤစ့ၢ်ကီးဘၣ်. ဒ်န့ၣ်အသိးပဒီပုၢ်ဝဲၢ်လၢကလံၤဒိအီၤ ဒီးအိၣ်ဝဲဒၣ်လၢလီၢ်မံခိၣ် ယံာ်တ့ၢ်မးလၢအနံၣ်သ့ၣ်တဖၣ်, တနီၤနီၤဒ် ဟူးထီၣ်ဂဲၤထီၣ်သ့တစဲးတမှဲးသ့ၣ်တဖၣ်, ဒီးတနီၤနီၤ ခဲကနံၣ်ဒၣ်လဲာ်အိၣ်လၢတၢ်ဆါဟံၣ် ဒီးဘၣ်ကူစါယါဘျါအသး, ဒီးတနီၤနီၤဒ်ခီဖျိလၢ တၢ်ဒုးတၢ်ယၤ ကျိချံမျိာ်သၣ်သ့ၣ်တဖၣ် တၢ်ဘၣ်ဒိဘၣ်ထံး, ဒီးတနီၤနီၤလီၤတဲာ်လၢသ့ၣ်ခံ လွံၢ်သီယဲၢ်သီမး ပှၤထံၣ်က့ၤအီၤသ့ၣ်တဖၣ်, ဒ်န့ၣ်အသိးလီၤပၢ်ဧၢ, ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲအါမး, ပၢ်ဧၢ, တဟါညါအံၤ ပသးခုဒိၣ်မးလၢပဘူၣ်ထီၣ်ဘါထီၣ်ဘၣ်နၤလၢဆၢကတီၢ်နၣ်ရံၣ်ခဲအံၤဒီး ပတဲဘၣ်နၤ လၢပဒီပုၢ်ဝဲၢ်လၢဘၣ်ဆူးဘၣ်ဆါသ့ၣ်တဖၣ်အဂ့ၢ်အကျိၤ ပဒီပုၢ်ဝဲၢ်တနီၤ တၢ်ဆူးတၢ်ဆါကွံာ်ဝဲဒၣ်လၢအခိၣ်, ဒီးတနီၤကွံာ်ဒၣ်လၢအနၢ်, တနီၤကွံာ်ဒၣ်လၢအမဲာ်ချံ, တနီၤကွံာ်ဒၣ်လၢအပျ့ၤ, တနီၤကွံာ်ဒၣ်လၢအမဲ, တနီၤကွံာ်ဒၣ်လၢအခးဃံ, ဒီးတနီၤကွံာ်ဝဲဒၣ်လၢအကိာ်ယူၢ်, ဒီးတနီၤစ့ၢ်ကီးကွံာ်ဒၣ်လၢအကဖု, ဒီးတနီၤလၢအပှံာ်, တနီၤလၢအကလ့ၢ်, ဒီးတနီၤလၢအကမီ, ဒီးတနီၤလၢအသဒံ, တနီၤလၢအစံာ်ဒၢခိၣ်, တနီၤလၢအပှံာ်မိၢ်ဘှၢ်, ပၢ်ဧၢ, တနီၤလၢထူၣ်ပျၢ်, ဒီးတနီၤလၢဃံကွဲ, တနီၤလၢဖံးဘ့ၣ်ညၣ်လၢ်, တၢ်သ့ၣ်တဖၣ်အံၤခဲလၢာ်ကစၢ်ထံၣ်သ့ၣ်ညါဝဲ, ဒီးကစၢ်မ့ၢ်ကစၢ်လၢအမၤဘျါက့ၤတၢ်ခဲလၢာ်သ့အဃိဒီး ပသးခုဒိၣ်မး, ပဆၢဂ့ၤဆၢဝါဘၣ်ဝဲသ့ၣ်ကိးဂၤဒဲးလၢကတီၢ်နၣ်ရံၣ်အံၤ ကယဲၢ်မ့ၢ်အတၢ်ဆူးတၢ်ဆါကိးအမံၤဒဲး, ပၢ်ဧၢ, ပတီၢ်ထီၣ်အီၤလၢနလိၤလံ, တအိၣ်လၢအဝဲသ့ၣ်အလိၤလၢၤဘၣ်အဃိဒီး, ပစံးဘျုးက့ၤနၤဒိၣ်မး, မ်နမံၤဘၣ်တၢ်စံးထီၣ်ပတြၢၤဒီးတၢ်မၤလၤကပီၤလၢ ပှၤဆူးပှၤဆါဒီးပဝဲသ့ၣ်ကိးဂၤဒဲး ပသူၣ်ကံၢ်သးလဲဒီးလၢပနီၢ်ဖံထးခိၣ်အစိၤစိၤဃၣ်ဃၣ်န့ၣ်တက့ၢ်. ဒ်န့ၣ်အသိးလီၤကစၢ်သးဘိ, ပသးအိၣ်ဆၢဂ့ၤဆၢဝါ ဒီပုၢ်ဝဲၢ်လၢအချ့န့ၣ် နံၣ်အိၣ်ဖျဲၣ်ဆၢက့ၤလၢလါ December ပူၤကိးနီၢ်ဂၤဒဲး ဒီးလၢတနံၤလါ December 25 သီအပူၤသ့ၣ်တဖၣ်စ့ၢ်ကီး, ယွၤအတၢ်ဆိၣ်ဂ့ၤ ထူးထူးတီၤတီၤဒီးယွၤအမဲာ်ကလဲၤတၢ်ဒီးအဝဲသ့ၣ် မ့ၢ်ပတၢ်ဆၢဂ့ၤဆၢဝါဝဲသ့ၣ်လၢအနံၣ်အိၣ်ဖျဲၣ်ဆၢက့ၤတနံၤဒီးမုၢ်နံၤခါဆူညါ ပလိၣ်ဘၣ်ကစၢ်အတၢ်မၤစၢၤအဒိၣ်ကတၢၢ်န့ၣ်လီၤ. ဒ်န့ၣ်အသိးဒီပုၢ်ဝဲၢ်တနီၤလၢချံန့ၢ်ဝဲဒၣ်နံၣ်သးခုသ့ၣ်တဖၣ် ခီဖျိလၢလဲၤဘၣ်လၢပှၤထံပှၤကီၢ်, ခီဖျိလၢမၤန့ၢ်တၢ်ဖံးတၢ်မၤ, ခီဖျိလၢနံၣ်ဒိးတ့ဒိးဖျီအသးမုၢ်နံၤပှဲၤထီၣ် တၢ်သူၣ်ခုသးခုအနံၤသ့ၣ်တဖၣ်အံၤပၢ်ဧၢ, ဆိၣ်ဂ့ၤဆိၣ်ဝါဝဲသ့ၣ်ကိးဒံကိးနီၢ်ဂၤဒဲး လၢအချုးန့ၢ်ဝဲဒၣ်နံၣ်တနံၤအံၤ ဒီးခါဆူညါအတၢ်အိၣ်မူ မုၢ်နံၤသးခုသ့ၣ်တဖၣ်အံၤ ကကဲထီၣ်တၢ်သးခုလၢအဂီၢ်ကိးဆၢကတီၢ်ဒဲး, မ့ၢ်ပတၢ်ဆၢဂ့ၤဆၢဝါဘၣ်လၢခရံာ်အိၣ်ဖျဲၣ်လၢမုၢ်ဟါနၣ်ရံၣ်ဒီး ဆၢထုကဖၣ်န့ၢ်တၢ်လီၤဝဲသ့ၣ်ကိးဂၤဒဲးအဂီၢ်လီၤ. ဒ်န့ၣ်အသိးလီၤပၢ်ဧၢ, ပဒီပုၢ်ဝဲၢ်တနီၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်မိၣ်ဘၣ်မး ဒီးတၢ်တလါအံၤ ပဒီပုၢ်ဝဲၢ် ပလဲၤဒီး ဆှၢလီၤက့ၤအီၤဆူဒဲဟီၣ်ခိၣ်အိၣ်တဘျုးဂၤလီၤပၢ်ဧၢ. အဃိဒီးဟံၣ်ဖိဃီဖိလၢအအိၣ်တ့ၢ်သ့ၣ်တဖၣ်အဂီၢ်ဒ်မ့ၢ်ဝဲဒၣ် တၢ်လီၤဖျဲၣ်လီၤဟိလီၤ. ဒီးခဲမုၢ်ဆ့ၣ်တနၣ်ရံၣ်စ့ၢ်ကီး ပတံၤတဂၤ ပကလဲၤဆှၢလီၤဒံးစ့ၢ်ကီးအီၤလၢဒဲဟီၣ်ခိၣ်စ့ၢ်ကီးလီၤ. ဟံၣ်ဖိဃီဖိ တၢ်လီၤဖျဲၣ်လီၤဟိလၢအအိၣ်တ့ၢ် ဘၣ်ကွၢ်ဆၢၣ်မဲာ်တၢ်သယုၢ်သညိသ့ၣ်တဖၣ် ပှၤလၢအမၤလၢပှဲၤက့ၤ ဒီးတၢ်လၢအလိၣ်ဒီးအီၤလၢအလီၤဟိအပူၤ တၢ်မၤပှဲၤက့ၤဒ်မ့ၢ်ဒၣ် ယွၤယ့ၣ်ၡူးခရံာ်အံၤန့ၣ်လီၤ. အဃိဒီးပၢ်ဧၢ, ဆိၣ်ဂ့ၤဆိၣ်ဝါက့ၤအီၤ, ဟ့ၣ်က့ၤအီၤတၢ်သူၣ်မံသးမုာ်အလၢပှဲၤ, ကတိၤကသွံတၢ်ဒီးအီၤ, ဒီးဟ့ၣ်ဂံၢ်ဟ့ၣ်ဘါအီၤ, မ့ၢ်ပတၢ်ဃ့ကညးဘၣ် ကစၢ်ကဆိၣ်ဂ့ၤဟံၣ်ဖိဃီဖိသ့ၣ်တဖၣ် လၢအဘၣ်ကွၢ်ဆၢၣ်မဲာ် တၢ်လီၤမုၢ်လီၤဖးဒီးတၢ်လီၤဖျဲၣ်လီၤဟိကိးဂၤဒဲးစ့ၢ်ကီးန့ၣ်လီၤ. ဒ်န့ၣ်အသိးပဒီပုၢ်ဒီဝဲၢ် လၢကလဲၤလဲၤတၢ်သ့ၣ်တဖၣ် လီၤဆီဒၣ်ပသရၣ်ဟ့ၣ်သါ ဒီးပှၤလၢအလဲၤသကိးတၢ်ဒီးအီၤ လဲၤဆူကစၢၢ်ခိၣ်အကျဲ တၢ်လဲၤဒီးတၢ်က့ၤ လဲၤတၢ်ဒီးယွၤ ဒီးကဲက့ၤတၢ်ဒီးယွၤ, ဒီးယွၤအလၤကပီၤကအိၣ်ဖျါလၢအဝဲသ့ၣ်အတၢ်စံးတၢ်ကတိၤအသကဲးပဝးဒီးအတၢ်အိၣ်မူကိးဆၢကတီၢ်ဒဲးဒီး ယွၤဘိၣ်ဘံဃာ်အီၤဒီးဒုးပူၤဖျဲးအီၤပာ်ခူသူၣ်အီၤ, ပာ်ဃာ်အီၤလၢ အဒံဆ့အလၣ် အဃိသတးဒီးပနာ်သပှၢ်ကတၢၢ်လၢ ကဟဲကလဲၤတုၤဝဲဒၣ်ဂ့ၤဘၣ်ဘၣ်, တၢ်ဖံးတၢ်မၤသ့ၣ်တဖၣ်ကဝံၤဝဲဒီးကဟဲက့ၤတုၤဝဲဒၣ်ဂ့ၤဘၣ်, မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤအဒိၣ်ကတၢၢ်လီၤ. ဒ်န့ၣ်အသိးလီၤပၢ်ဧၢ, ပနာ်လၢခဲမုၢ်ဆ့ၣ်စ့ၢ်ကီး ပမၤဆၣ်လါမုၢ် ဖိဒိၣ်မုၣ်မူဒါ ဒီးပမါတဘိ ပဒ့သးဒ် သရၣ်သးဒ် ဒီးဒူၣ်ဖိထၢဖိသ့ၣ်တဖၣ် ဒီးပှၤကလဲၤသကိးတၢ်ဒီးအီၤသ့ၣ်တဖၣ် ကဟးထီၣ်ဝဲခါမ့ၢ်စ့ၢ် ဘၣ်ယၤ ခါမ့ၢ်စ့ၢ်ဟါခီ ဒီးကလဲၤဝဲဒၣ်ဆူ မါပၣ် ဆူနါလီ ကမၤဝဲဒၣ်ခရံာ်အိၣ်ဖျဲၣ်အတၢ်ရဲၣ်တၢ်ကျဲၤန့ၣ်လီၤ. ဒီးအတၢ်လဲၤမ့ၢ်ဝဲဒၣ်တၢ်ဖးယံၤ ကလဲၤတုၤဝဲဒၣ်ဂ့ၤဂ့ၤဘၣ်ဘၣ်, ဒီးကက့ၤတုၤဝဲဒၣ်ဂ့ၤဘၣ်ဘၣ်. ကစၢ်ယွၤလၢအပှၤကအိၣ်ဖျါ လၢခရံာ်အိၣ်ဖျဲၣ်အတၢ်လဲၤမၤလၤကပီၤတၢ်, ပှၤဖံနံၤသ့ၣ်တဖၣ် တနၢ်ပၢၢ်ပှၤကညီကျိာ်ဘၣ်, နၢ်ပၢၢ်ဝဲဒၣ် ပအိၣ်အကျိာ် ပယီၤကျိာ် ယိၤကျိာ်, ဒီးသးစီဆှံကမၤတၢ်, မ့တမ့ၢ်လၢသးစီဆှံမၤတၢ်ဒီး တၢ်မနုၤမးမူထီၣ်တသ့ဘၣ်အဃိဒီး ယွၤသးစီဆှံကမၤတၢ်လၢပသရၣ်သမါ ပဖိမုၣ်ဖိမၢ ဖိမုၣ်ဖိခွါ လၢလဲၤဒီးဟ့ၣ်ထီၣ်အကလုာ်အမုာ် တၢ်ဒ့အမုာ်, ကစၢ်ယွၤကလုၢ်ကထါတၢ်စံၣ်တဲၤတဲလီၤအမုာ်သ့ၣ်တဖၣ်, ဒီးကကဲထီၣ်က့ၤဝဲဒၣ် တၢ်မူထီၣ်ဂဲၤထီၣ်လၢနါလီတၢ်အိၣ်ဖှိၣ်, ဒီးဆိၣ်ဂ့ၤဘၣ်ဒ်ပသရၣ်ဖိ ဒီးအံၤဖိဃီဖိသ့ၣ်တဖၣ်, ဒီးပနာ်စ့ၢ်ကီးလၢကဘှီထီၣ်တၢ်သူၣ်ထီၣ်သ့ၣ်တဖၣ် တၢ်လၢအလိၣ်ဒီးအီၤ, ကစၢ်ကမၤလၢပှဲၤန့ၢ်အီၤ, ဒီးပသ့ၣ်ခိၣ်သ့ၣ်တဖၣ်အိၣ်လၢတၢ်လီၢ်ဖဲန့ၣ်အါမးလီၤ. အဝဲသ့ၣ်မၤသကိးတၢ်လီၤ. သ့ၣ်ခိၣ်ကိးဂၤဒဲးလၢအတၢ်ဖံးတၢ်မၤ ပဆၢဂ့ၤဆၢဝါဘၣ်အီၤ လၢခရံာ်အိၣ်ဖျဲၣ်တဘျီညါအံၤ, တၢ်ဆိၣ်ဂ့ၤဆိၣ်ဝါကမၤန့ၢ်ဝဲအလၢအပှဲၤ ဒီးဒ့ၣ်ကမၣ်လၢအကဘၣ်မၤန့ၢ်က့ၤဝဲသ့ၣ်တဖၣ်စ့ၢ်ကီး, ပနာ်လၢကစၢ်ကထိးဘၣ် ပှၤလၢအကဘၣ်ဟ့ၣ်အီၤသ့ၣ်တဖၣ်အသူၣ်အသးဒီး, ကစၢ်ကဆိၣ်ဂ့ၤစ့ၢ်ကီးပှၤလၢအကဘၣ်ဟ့ၣ်က့ၤတၢ်သ့ၣ်တဖၣ်ဒ်သိးဟ့ၣ်ဝဲကန့ၢ်, ဒီးကမၤန့ၢ်က့ၤဝဲ, အဂ့ၢ်ဒ်အံၤ, တၢ်သူၣ်ခုသးခုအလါအံၤအနံၤအံၤ, ကကဲထီၣ်တၢ်အုၣ်သးအဂ့ၤကတၢၢ်, မ့ၢ်ပတၢ်ဆၢဂ့ၤဆၢဝါအိၣ်သ့ၣ်နီၣ်လၢတၢ်ထုကဖၣ်ကိးနီၢ်ဂၤဒဲးလီၤပၢ်ဧၢ. ဒ်န့ၣ်အသိးလီၤပၢ်ဧၢ, မိၢ်ခရံာ်တၢ်အိၣ်ဖှိၣ်တဖုအံၤ, တနံၤညါအံၤအိၣ်ဒီးတၢ်မၤလၤကပီၤခရံာ်အိၣ်ဖျဲၣ် ဖဲ 7 နၣ်ရံၣ်အဆၢကတီၢ်, အိၣ်စ့ၢ်ကီးဒီးဖိဒံဖိသၣ်သ့ၣ်တဖၣ်လၢအတၢ်ဒုးနဲၣ် တၢ်ဒုးနဲၣ် တၢ်ဟူးတၢ်ဂဲၤ, တၢ်သူၣ်ဝံၣ်သးဆၢ, တၢ်စံၣ်တဲၤတဲလီၤကစၢ်ယွၤအကလုၢ်ကထါ တၢ်ဖးလံာ်စီဆှံသ့ၣ်တဖၣ်, ဒီးယွၤပှၤဂီၢ်မုၢ်လၢအဟဲသ့ၣ်တဖၣ် ကမၤန့ၢ်ဝဲဒၣ်သးအဂံၢ်အဘါလၢပှဲၤ, ဒီးဆိၣ်ဂ့ၤအဖိပလံၤသ့ၣ်တဖၣ် ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ဒီးဖိလံၤသ့ၣ်တဖၣ် ကဟဲတုၤဘၣ်ဝဲဒၣ်ဘၣ်ဘျီးဘၣ်ဒါ ဘၣ်ဆၢဘၣ်ကတီၢ်, ဒီးဒီပုၢ်ဝဲၢ်လၢဘၣ်တၢ်ကွဲမုာ်အီၤကိးဂၤဒဲး ကစၢ်ကဆှၢဃီၤအီၤဒီး တနံၤအံၤ ပကမၤလၤကပီၤဘၣ်ကစၢ်ခရံာ် အနံၤအိၣ်ဖျဲၣ်ဆၢက့ၤ ဖးဒိၣ်ဖးဒိၣ် မုၢ်ဖးဒိၣ်တဘျီညါအံၤ, ကစၢ်အလၤကပီၤကအိၣ်ဖျါ, ဒီးတၢ်အီၣ်သကိးအီသကိးမ့ၢ်ဝံၤ အိၣ်စ့ၢ်ကီးဒီး တၢ်ဂဲၤလိာ်ကွဲသ့ၣ်တဖၣ်မ့ၢ်ဂ့ၤ, တၢ်ဖီၣ်ပြၢညၣ်သ့ၣ်တဖၣ်မ့ၢ်ဂ့ၤ, ဒီးခီဖျိလၢတၢ်ဖီၣ်ပြၢညၣ်အဃိဒီး တမ့ၢ်အီၤလၢ ပထံပကီၢ်တဘ့ၣ်အံၤ အိၣ်တဆူၣ်နးမးအခါဒီး ပဝဲသ့ၣ်ပသူၣ်ဖှံသးညီဘၣ်. အဝဲအံၤတမ့ၢ်တၢ်သူၣ်ဖှံသးညီမုာ်တခါဘၣ်. အဝဲအံၤန့ၣ်မ့ၢ်ဒၣ် ပသရၣ်ဒိၣ်တၢ်သုးတၢ်ကျဲၤလၢ ဒီပုၢ်ဒီဝဲၢ်လၢအဟဲအိၣ်ကဒုသ့ၣ်တဖၣ် အတၢ်အီၣ်တၢ်အီအဂီၢ်လီၤ. မ့ၢ်ဝဲဒၣ် တၢ်တခါလၢပပာ်ဖှိၣ်ဒီး လၢတၢ်ကီတၢ်ခဲအပူၤ ပပာ်ဖှိၣ်ဒီးပသးဒီးမၤသကိးတၢ် ဒုးနဲၣ်တၢ်အဲၣ်လီၤ. တမ့ၢ်လၢ ပှၤဘၣ်ကီဘၣ်ခဲအခါဒီးပသူၣ်ခုသးခုဘၣ်. ပှၤပာ်တ့ၢ်ဝဲတၢ်အိၣ်ဖှိၣ်, ပှၤပာ်တ့ၢ်ဝဲဒူသဝီအခါဒီးပသူၣ်ခုသးခုဘၣ်. သုတဆိကမိၣ်ကမၣ်အီၤပှၤဒ်န့ၣ်တဂ့ၤ. မ့ၢ်ဒၣ်လၢတၢ်ကီတၢ်ခဲအပူၤ ပစံးဘျုးယွၤ, ဒီးပမၤသကိးတၢ်, ဒီးမ့ၢ်ဒၣ်တၢ်အီၣ်သကိးအီသကိးတခါလီၤ. အဃိဒီး ပကနၢ်ပၢၢ်လီၤပသး, ဒီးမၤသကိးတၢ်လၢခရံာ်အပူၤ, အဃိဒီးတနံၤညါအံၤ ခရံာ်အိၣ်ဖျဲၣ် လၢမိၢ်ခရံာ်တၢ်အိၣ်ဖှိၣ်တဖုညါအံၤအပူၤ, တၢ်ကမၤအသးကိးအမံၤဒဲးသ့ၣ်တဖၣ်ဒီး လၢမိၢ်ခရံာ်တၢ်အိၣ်ဖှိၣ်ကိးဖုဒဲးလၢတနံၤညါအံၤ အတၢ်ကတဲာ်ကတီၤဝဲဒၣ်ခရံာ်အိၣ်ဖျဲၣ်အတၢ်ရဲၣ်တၢ်ကျဲၤကိးမံၤဒဲးအပူၤ, ပလိၣ်ဘၣ်စ့ၢ်ကီးကစၢ် ကဟဲအိၣ်ဝဲဒၣ်လၢပှၤကိးဂၤဒဲးအသိးအကျါ, ဒီးကစၢ်လၤကပီၤကဖျါ မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤဒိၣ်ကတၢၢ်န့ၣ်လီၤပၢ်ဧၢ. ဒီးပထံပကီၢ်တဘ့ၣ်အံၤ တၢ်ကီတၢ်ခဲသ့ၣ်တဖၣ် ပမၤမနုၤမးတဘၣ်ဘၣ်. ပသ့ၣ်ညါတၢ်ထဲတမံၤ တၢ်ကီတၢ်ခဲဒ်သိးအံၤကဲထီၣ်အသးန့ၣ် မ့ၢ်ဒၣ်လၢပှၤလၢအတမၤန့ၢ်ယ့ၣ်ၡူးလၢအသးအပူၤသ့ၣ်တဖၣ်လီၤ. တနီၤတနၢ်ဟူဘူးယ့ၣ်ၡူးအဂ့ၢ်ဘၣ်. တနီၤဒုးနၢ်ဟူဝဲ, စူၢ်က့ၤနာ်က့ၤဝဲ, ဒိးစူၢ်ဒိးဘျၢအသး, ဘၣ်ဆၣ်တပာ်ဝဲလၢအသးအပူၤဘၣ်. တုၤမ့ၢ်ပမၤန့ၢ်ယ့ၣ်ၡူးလၢပသးအပူၤဒီး ပပျဲယ့ၣ်ၡူးပၢပှၤန့ၣ် တၢ်မုာ်တၢ်ခုၣ်ဝဲဒၣ်ခဲလၢာ်လၢတၢ်လီၢ်ကိးပူၤဒဲးလီၤ. အဃိဒီးတၢ်ကဲထီၣ်အသးဒ်အံၤ တမ့ၢ်မတၤမးအတၢ်ကမၣ်ဘၣ်. မ့ၢ်ဒၣ် ပဝဲသ့ၣ်ပှၤလၢအမၤတၢ်သးခုကစီၣ်သ့ၣ်တဖၣ် ပတၢ်ဂံၢ်စၢ်ဘါစၢ်လီၤ. ပၢ်ဧၢ, ပကၢၣ်ဒိၣ်မးလီၤ. ပအဲၣ်ဒိးအိၣ်ဒၣ်လၢတၢ်လီၢ်ဖိလၢအဘၣ်ပှၤမုာ်လီၤ. နနီၢ်ကစၢ်ဒၣ်နဲ နမ့ၢ်ကၢၣ် နမ့ၢ်အဲၣ်ဒိးအိၣ်ဒၣ်လၢမူခိၣ်, ပတမၤန့ၢ်တၢ်အုၣ်က့ၤခီၣ်က့ၤဘၣ်. တၢ်သ့ၣ်တဖၣ်အံၤန့ၣ် ကိးဆၢကတီၢ်ဒဲး, မ်ကသိၣ်က့ၤပှၤ, ကကတိၤကသွံတၢ်ဒီးပှၤ, ပတမ့ၢ်ပှၤသ့ၣ်တဖၣ်လၢ ကဘၣ်အိၣ်လီၤထူလီၤယိာ်လၢဟီၣ်ခိၣ်ဘၣ်. ကစၢ်ကတဲာ်ကတီၤဃာ်န့ၢ်ပှၤမူခိၣ်အသီဒီးဟီၣ်ခိၣ်အသီလၢပဘၣ်က့ၤအိၣ်, ဒီးမုၢ်တနံၤတချုးလၢပက့ၤဒံးအခါဒုး ပကဘၣ်အိၣ်ဖဲအံၤလီၤ. ဒီးလၢပကအိၣ်လၢဟီၣ်ခိၣ်အဆၢကတီၢ်န့ၣ် တၢ်မနုၤမးတမ့ၢ်ပတၢ်နီတခါဘၣ်. အဃိဒီးပကသ့ၣ်ညါလီၤပတၢ်မ့ၢ်တၢ် ဒီးပသုတသးကွံဘၣ်ဟီၣ်ခိၣ် အန့ၣ်ဒိးန့ၢ်အလီၢ်တဂ့ၤအဂီၢ်, ပလိၣ်ဘၣ်ကစၢ်တၢ်မၤစၢၤ, ကစၢ်ကဆိၣ်ဂ့ၤဆိၣ်ဝါ ပၢဆှၢကအိၣ်ဘှံးက့ၤအဘၢဘၣ်ကစၢ်ဖိမုၣ်ဖိခွါ ကစၢ်ဖိလံၤကိးနီၢ်ဂၤဒဲး, မ့ၢ်ပတၢ်သ့ၣ်နီၣ်ဆၢဂ့ၤဆၢဝါလၢတၢ်ထုကဖၣ်လီၤ. တနံၤညါအံၤပၢ်ဧၢ, မ်ခရံာ်တၢ်အိၣ်ဖှိၣ်တဖုညါအံၤ, ဒ်ပသရၣ်ဒိၣ်နဆိၣ်ဂ့ၤတ့ၢ်လံအီၤအသိး, ဆိၣ်ဂ့ၤဘၣ်အီၤ, သရၣ်ဒီးသရၣ်မုၣ်ဖိမုၣ်ဖိခွါ ဒီးအမိၢ်, ဒီးမံၤပှၢ်ခံန့ၣ်, ဒီးဒီပုၢ်ဝဲၢ်ခံခီယၢ်ဘး, ပှၤလၢဘၣ်ထွဲဒီးကိးဂၤဒဲး, ခရံာ်အိၣ်ဖျဲၣ်တၢ်ဆိၣ်ဂ့ၤဆိၣ်ဝါကလီၤဘၣ်အါန့ၢ်ဒိၣ်န့ၢ်လံ, ဒ်မငါတနံၣ်ဒီးတုၤလၢတနံၣ်ညါအံၤ, ကစၢ်တၢ်ဆိၣ်ဂ့ၤဘၣ်အီၤ အါအါကလဲာ်အသိးန့ၣ်ဒီး, နံၣ်လၢအကဟဲသ့ၣ်တဖၣ် ကစၢ်ကဆိၣ်ဂ့ၤအါန့ၢ်ဒိၣ်န့ၢ်ဒံးအလီၢ်, မ့ၢ်ပတၢ်ဆၢဂ့ၤဆၢဝါလၢတဟါညါအံၤ လၢခရံာ်အိၣ်ဖျဲၣ်တၢ်သဂၢၢ် အတၢ်ရဲၣ်တၢ်ကျဲၤအပူၤန့ၣ်လီၤ. ဒ်န့ၣ်အသိးဆိၣ်ဂ့ၤဘၣ်ပသးစၢ် တၢ်အိၣ်ဖှိၣ်သရၣ် အမၢ ဖိမုၣ်ဖိခွါ ဒီးအမိၢ်အပၢ် ဒီးအမံၤပှၢ် ဒီးခံခီယၢ်ဘးဒီပုၢ်ဒီဝဲၢ်သ့ၣ်တဖၣ်, တဂၤလၢအဝဲလၢတၢ်ဖံးတၢ်မၤ အဝဲလၢအတၢ်လဲၤပူၤ, ယွၤတၢ်ဆိၣ်ဂ့ၤကလီၤဘၣ်, ဒီးဆိၣ်ဂ့ၤဘၣ်ပနဲရၢ လၢအတၢ်အိၣ်မူခါဆူညါ ဒ်ကဘၣ်ဖီၣ်ထီၣ်တၢ်ဖံးတၢ်မၤဖးဒိၣ်အသိးဒီး, ယွၤတၢ်ဆိၣ်ဂ့ၤကလဲၤတၢ်ဒီးအီၤ မ့ၢ်ပတၢ်အိၣ်သ့ၣ်နီၣ်တၢ်ထုကဖၣ်ဒိၣ်ကတၢၢ်လီၤ. တၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤခံဂၤ ပၢ်ဧၢ, ကအိၣ်ဘှံးက့ၤအဝဲလဲၤတၢ်ဒီးအီၤ အိၣ်လၢသးနံၣ်လၢအါဝဲဒၣ်အကတီၢ်လံ. ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, တၢ်အိၣ်ဖှိၣ်ပှၤပၢၤစ့, ကစၢ်ကဆိၣ်ဂ့ၤဆိၣ်ဝါအီၤ, ဒီးပိာ်မုၣ်ကရၢခိ ဒီးလၢတီၤဘျီ ပှၤလၢအလဲၤတၢ်သ့ၣ်တဖၣ်, ဒီးတၢ်မၢလီၤ ပှၤလၢဟံးန့ၢ်မူဒါဒီးမၤတၢ်ကိးနီၢ်ဂၤဒဲးသ့ၣ်တဖၣ်အလိၤ, ဒီးသရၣ်သမါလၢအမၤသကိးတၢ်ကိးနီၢ်ဂၤဒဲးအလိၤ, ဒီးလၢတၢ်အိၣ်ဖှိၣ်တၢ်ရၤလီၤ တၢ်သးခုကစီၣ်တၢ်ဖံးတၢ်မၤ တၢ်ဒိတၢ်ဂီၤသ့ၣ်တဖၣ်, တၢ်ခဲလၢာ်ပအးလီၤလၢကစၢ်စုပူၤလီၤပၢ်ဧၢ. မ့တမ့ၢ်လၢကစၢ်ပမၤတၢ်မနုၤမးတသ့ဘၣ်, ဒ်ကစၢ်ဆိၣ်ဂ့ၤတ့ၢ်အသိးဒီးဆိၣ်ဂ့ၤဒံးပှၤတက့ၢ်. အါန့ၢ်ဒိၣ်န့ၢ်န့ၣ် ပအိၣ်သ့ၣ်နီၣ်ဘၣ်ပဒီပုၢ်ဝဲၢ်လၢအမၤဘျုးပှၤ, ပဒီပုၢ်ဝဲၢ်လၢအဆှၢလီၤန့ၢ်ပှၤတၢ်မၤဘူၣ်မၤတီၢ်သ့ၣ်တဖၣ် ပတထံၣ်ဘူးအီၤဘၣ်, ပတသ့ၣ်ညါအီၤဘၣ်, ပတကတိၤဘူးတၢ်ဒီးအီၤနီတဘျီဘၣ်, ထဲတမံၤပသ့ၣ်နီၣ်လၢတၢ်ထုကဖၣ်ကိးဆၢကတီၢ်ဒဲးလီၤ. တနီၤနီၤဒ်ပနၢ်ဟူလၢအဟံၣ်ဖိဃီဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်အိၣ်ဝဲ, ဒီးတနီၤနီၤစ့ၢ်ကီးလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်အိၣ်ဝဲစ့ၢ်ကီးလီၤ. ဒ်အသးအိၣ်ဒီးမၤဘူၣ်ပှၤအသိးဒီးပၢ်ဧၢ, တနံၤညါအံၤခရံာ်အိၣ်ဖျဲၣ်အတၢ် present တၢ်လၢအလိၣ်ဒီးလၢအမ့ၢ်တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, တၢ်လၢအလိၣ်ဒီးလၢအမ့ၢ်ဝဲဒၣ်ဟံၣ်ဖိဃီဖိတၢ်တဘၣ်လီၢ်ဘၣ်စးသ့ၣ်တဖၣ်မ့ၢ်ဂ့ၤ, ပနာ်သပှၢ်ကတၢၢ်လၢ ကစၢ်ကမၤလၢပှဲၤက့ၤအီၤ, ဒီးခရံာ်အတၢ်သးခု, တၢ်သးမံ, ဒီးတၢ်ဃူတၢ်ဖိးအံၤ ကလီၤဘၣ်လၢအဝဲသ့ၣ်ဒူၣ်ဖိထၢဖိကိးနီၢ်ဂၤဒဲးအလိၤ, အဂ့ၢ်ဒ်အံၤ, မ့ၢ်ပှၤသ့ၣ်တဖၣ်လၢအဲၣ်တၢ်သးခုကစီၣ်တၢ်ဖံးတၢ်မၤ, ဆိၣ်ဂ့ၤလဲၤတၢ်ဒီးအဝဲသ့ၣ်ဒီးကူၣ်ဘၣ်က့ၤအဘၢဘၣ်ကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤပၢ်ဧၢ, နံၣ်ကကတၢၢ်လီၤ. ပအိၣ်သ့ၣ်နီၣ်ဘၣ်ဒီပုၢ်ဝဲၢ်တနီၤ ကအိၣ်ဝဲဒၣ်လၢဒ့ၣ်ကိၢ်ကမၤဂီၤသ့ၣ်တဖၣ်စ့ၢ်ကီး, ပၢ်ဧၢ, ဝံသးစူၤ ဒုးထူၣ်ဖျဲး, အဂ့ၢ်ဒ်အံၤ, နမ့ၢ်ကစၢ်လၢအဒုးထူၣ်ဖျဲးတ့ၢ်အဝဲသ့ၣ်ဝံၤလံအဃိဒီး, ကိးနီၢ်ဂၤဒဲး ပကထူၣ်ဖျဲးက့ၤလၢဒ့ၣ်ကမၤသ့ၣ်တဖၣ်ဒီး, ပသုတလဲၤစိာ်ဘၣ်အီၤဆူနံၣ်လၢအကဟဲအသီတဘ့ၣ်တဂ့ၤအဂီၢ်, အိၣ်တ့ၢ်ထဲစှၤနံၣ်စှၤသီဖိအံၤ နမၤတၢ်သ့လီၤ. မၤတၢ်လီၤလးလၢဒီပုၢ်ဝဲၢ်လၢအအိၣ်ဒီးဒ့ၣ်ကမၤ, ဒ့ၣ်ကိၢ်ကမၤဂီၤ, ကိးနီၢ်ဂၤဒဲးမ့ၢ်ဂ့ၤ, ဒ့ၣ်ခုၣ်ကမၤခုၣ်သ့ၣ်တဖၣ်မ့ၢ်ဂ့ၤ, ကစၢ်ဧၢ, ဒ့ၣ်ကမၤန့ၣ်တမ့ၢ်တၢ်ဘၣ်နသးဘၣ်. အဂ့ၢ်ဒ်အံၤ, နမ့ၢ်ကစၢ်လၢဟံးကွၢ်ပၢဆှၢပှၤလၢလၢပှဲၤပှဲၤဒီး ကူၣ်ဘၣ်က့ၤအဘၢဒီးဟံးပှၤမူဒါလၢပှဲၤလီၤ. ဘၣ်ဆၣ်ခီဖျိလၢတၢ်ဂ့ၢ်အါမံၤအဃိဒီး ဒ့ၣ်ထီၣ်ကမၤထီၣ်ဝဲသ့လီၤပၢ်ဧၢ. ပနာ်နမ့ၢ်ကစၢ်လၢအပျၢ်ပှၤအဃိဒီး ပျၢ်ကလီကွံာ်ဘၣ်တၢ်သ့ၣ်တဖၣ်, ဒီးပသုတမ့ၢ်က့ၤပှၤသ့ၣ်တဖၣ်လၢ ဃ့တၢ်မၤစၢၤလၢပှၤကညီဒီး မၤထီၣ်က့ၤဒ့ၣ်ကမၤလၢတဂ့ၤအဂီၢ်, ဆိၣ်ဂ့ၤဆိၣ်ဝါကူၣ်ဘၣ်က့ၤအဘၢဘၣ် ဒီပုၢ်ဒီဝဲၢ်လၢအအိၣ်ဒီးဒ့ၣ်ကမၤကိးဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဒီပုၢ်ဝဲၢ်လၢဟံၣ်ဖိဃီဖိတၢ်တဘၣ်လီၢ်ဘၣ်စးသ့ၣ်တဖၣ် မိၢ်ပၢ်ကွၢ်ဖိလံၤတလိၤ, ဖိလံၤကွၢ်မိၢ်ပၢ်တလိၤသ့ၣ်တဖၣ်စ့ၢ်ကီး, တဟါညါအံၤလၢခရံာ်အိၣ်ဖျဲၣ်တၢ်ဆၢဂ့ၤဆၢဝါ ဖးဖီမုၢ်အတၢ်ဘါ အတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢသ့ၣ်ဟံၣ်ဃီအလိၤ, ဒီးကကလၢာ်ဘၣ်က့ၤဝဲဒၣ်, ဒီးခီမ့ၢ်စ့ၢ်တနံၤလၢမိၢ်ခရံာ်တၢ်အိၣ်ဖှိၣ်အတၢ်သဂၢၢ် ခရံာ်အိၣ်ဖျဲၣ်တၢ်ရဲၣ်တၢ်ကျဲၤသ့ၣ်တဖၣ်အပူၤန့ၣ်, အတၢ်ထံၣ်တၢ်တမံၤလၢ်လၢ်ဒီးအတၢ်နၢ်ဟူတၢ်တမံၤလၢ်လၢ်အံၤ, ကမၤန့ၢ်က့ၤဝဲဒၣ်သးဂံၢ်ဘါလၢပှဲၤ, မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢ်အဒိၣ်ကတၢၢ်န့ၣ်လီၤပၢ်ဧၢ. ဒ်န့ၣ်အသိးပအိၣ်သ့ၣ်နီၣ်ဘၣ်သူၣ်က့သးပှၢ်ကိးနီၢ်ဂၤဒဲး, သူၣ်က့သးပှၢ်အိၣ်တၢ်အလီၢ်န့ၣ် မ့ၢ်တၢ်ဆိၣ်ဂ့ၤအလီၢ်လီၤ. အဃိဒီးပဒိးန့ၢ်ဘၣ်တၢ်ခွဲးတၢ်ယာ်လၢပအိၣ်ဒီး မိၢ်ပၢ်သူၣ်က့သးပှၢ်သ့ၣ်တဖၣ်အဃိဒီး ပကဘၣ် ပမၤန့ၢ်တၢ်ဆိၣ်ဂ့ၤအါအါအဃိဒီး ပသးခုဒိၣ်မး, ဒီးဆိၣ်ဂ့ၤဘၣ်ပမိၢ်ပပၢ်သ့ၣ်တဖၣ်, ဒီးပဖံပဖုသ့ၣ်တဖၣ်, ပပှဲၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်အိၣ်သ့ၣ်နီၣ်ဆၢဂ့ၤဆၢဝါလၢတၢ်ထုကဖၣ်, ဒ်န့ၣ်အသိးဆိၣ်ဂ့ၤဘၣ်ပ မိၢ်လၢအအိၣ်ဒီးဟုးသးသ့ၣ်တဖၣ်မ့ၢ်ဂ့ၤ, အိၣ်ဖျဲၣ်လီၤသီသီဖိသ့ၣ်တဖၣ်မ့ၢ်ဂ့ၤစ့ၢ်ကီး, ကစၢ်တၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢအဝဲသ့ၣ်အလိၤ, ဒ်န့ၣ်အသိး ပအိၣ်သ့ၣ်နီၣ်ဘၣ်ဒ်စ့ၢ်ကီး သူၣ်ဘီၣ်သးစၢ်သ့ၣ်တဖၣ်, သုတလူၤဖဲသးမၤဖဲသးတဂ့ၤအဂီၢ်, ကရ့လိာ်သးဒီးတၢ်အိၣ်ဖှိၣ်ဒီး ကလဲၤတၢ်ဒ်တၢ်ဘၣ်ယွၤအသး, ကဒိၣ်ထီၣ်ဒ်ဖိသၣ်ယ့ၣ်ၡူးတၢ်ဒိၣ်ထီၣ်ဒီးကဲထီၣ်တၢ်လၤကပီၤလၢယွၤအဂီၢ်, မ့ၢ်ပတၢ်အိၣ်သ့ၣ်နီၣ်ဆၢဂ့ၤဆၢဝါသ့ၣ်ကိးနီၢ်ဂၤဒဲးလၢတၢ်ထုကဖၣ်လီၤ. တနီၤလၢမၤလိတၢ်, တနီၤလၢတၢ်ဖံးတၢ်မၤ, ကစၢ်ကဒီသဒၢအီၤလီၤ. တနံၤညါအံၤ တၢ်ကီတၢ်ခဲအိၣ်ဝဲဒၣ်အါမးလၢ ပှၤကိးဂၤဒဲးအဂီၢ် တၢ်ဘံၣ်တၢ်ဘၢတအိၣ်လၢၤဘၣ်. တၢ်ဘံၣ်တၢ်ဘၢန့ၣ်မ့ၢ်ဒၣ်ကစၢ်ယ့ၣ်ၡူးခရံာ်အသွံၣ်လီၤ. အဃိဒီး ပကမ့ၢ်ပှၤသ့ၣ်တဖၣ်လၢသ့စီကွံာ်သးနီၢ်နီၢ်ဒီးပာ်စီဆှံတၢ်ဒီး ပကမၤန့ၢ်တၢ်ဘံၣ်တၢ်ဘၢနီၢ်နီၢ်လၢကစၢ်အတၢ်ပာ်ခူသူၣ်ပှၤအပူၤကသ့, ဆိၣ်ဂ့ၤဆိၣ်ဝါဘၣ်ဖိပလံၤသူၣ်ဘီၣ်သးစၢ်ကိးဂၤဒဲး, မ့ၢ်ပတၢ်အိၣ်သ့ၣ်နီၣ်ဆၢဂ့ၤဆၢဝါလၢတၢ်ထုကဖၣ်, ဒီးဆိၣ်ဂ့ၤဘၣ်တီၤဘျီ ဖိသၣ်သ့ၣ်တဖၣ် ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဆိၣ်ဂ့ၤဘၣ်ဒ်မိၢ်ခရံာ်တၢ်အိၣ်ဖှိၣ်အိၣ်စ့ၢ်ကီးဒီး ဖိသၣ်လၢအသတြီၤဖျၢၣ်ထူသ့ၣ်တဖၣ် 27 သီအိၣ်စ့ၢ်ကီးဒီးတၢ်သတြီၤ, ဒုးပူၤဖျဲးဘၣ်လၢတၢ်ဘၣ်ဒိဘၣ်ထံးအကလုာ်ကလုာ်ဒီးကပှဲၤဒီးဂံၢ်ဘါ, ကမ့ၢ်ဒၣ်ဝဲတၢ်သတြီၤလၢကစၢ်ယွၤလၤကပီၤကဖျါ, ဒီးသရၣ်သမါလၢအတီခိၣ်ရိၣ်မဲသ့ၣ်တဖၣ်ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မ့ၢ်ပတၢ်လိၣ်ဘၣ်ကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ကစၢ်သးဘိ ဆိၣ်ဂ့ၤဆိၣ်ဝါဘၣ်လၢတၢ်အိၣ်ဖှိၣ်အပူၤ ပအိၣ်စ့ၢ်ကီးဒီး ကသံၣ်သရၣ်သ့ၣ်တဖၣ်လၢ အသးအိၣ်တၢ်အိၣ်ဖှိၣ်ဖိ, ဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်လၢတၢ်ဖံးတၢ်မၤအပူၤ, တၢ်ကီတၢ်ခဲအိၣ်လီၤ. ဘၣ်ဆၣ်သနာ်က့ဒီး ကစၢ်ကဒီသဒၢအီၤ, ကစၢ်ကလဲၤတၢ်ဒီးအီၤ, က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤ, ဒီးသရၣ်သရၣ်မုၣ်သ့ၣ်တဖၣ်လၢ ဘၣ်အိၣ်ကဒုဘၣ်စၢၤမီကိာ်ဖိသ့ၣ်တဖၣ်, ဒုးပူၤဖျဲးဘၣ်အီၤလၢတၢ်ကီတၢ်ခဲကလုာ်ကလုာ်, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ လဲၤတၢ်ဒီးအီၤဒီးကူၣ်ဘၣ်က့ၤအဘၢအီၤ, မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤအဒိၣ်ကတၢၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤပၢ်ဧၢ, တဟါညါအံၤ ပဒိးန့ၢ်ဘၣ်တၢ်ခွဲးတၢ်ယာ်ဖးဒိၣ်ဖးဒိၣ်လၢပရ့လိာ်ပသးဒီးကစၢ်, ဒီးပသရၣ်ဒိၣ်အိၣ်ဒီးတၢ်တိာ်ဖးဒိၣ်လၢအတၢ်အိၣ်ဖှိၣ်ဖိသ့ၣ်တဖၣ်, ကိးဖးဖီမုၢ်ဒဲး ကအိၣ်ဒီးတၢ်ဘါတခါအံၤစ့ၢ်ကီး, ကစၢ်မ့ၢ်ဘၣ်အသးဒီးကလၢထီၣ်ပှဲၤထီၣ်ဝဲ, ဒီးဂဲၤထၢၣ်သ့တၢ်ဘါ တၢ်အိၣ်ဖှိၣ်ဖိသ့ၣ်တဖၣ်ကဟဲပှဲၤ မၤပှဲၤလီၤဆ့ၣ်နီၤ, ကစၢ်အသးမ့ၢ်အိၣ်မုာ်တနံၤဒီး တၢ်သ့ၣ်တဖၣ်အံၤကလၢထီၣ်ပှဲၤထီၣ်ဝဲ, မ့ၢ်ပတၢ်လိၣ်ဘၣ်ကစၢ်အတၢ်မၤစၢၤအဒိၣ်ကတၢၢ်န့ၣ်လီၤ. ပၢ်ဧၢ, ဒ်န့ၣ်အသိးလီၤ. တဟါညါအံၤ ပတၢ်ကွၢ်အီၤတၢ်ဆူကစၢ်ဧၢ ပသးခုဒိၣ်မး, အဂ့ၢ်ဒ်အံၤ, ပတၢ်သန့ၤပသးမ့ၢ်ဒၣ်ကစၢ်လီၤ. ပကတိၤဘၣ်တၢ်ဒီးကစၢ်အံၤ တလၢကတိၤလၢပတၢ်အိၣ်မူနီတဘျီဘၣ်, ပစံးဘျုးက့ၤနၤလီၤ. တဟါညါအံၤ ယွၤပှၤဂီၢ်မုၢ်လၢအဘါသကိးတၢ်လၢ ဆဲးကျိးန့ၢ်တီၤကိးဂၤဒဲး ဆိၣ်ဂ့ၤဆိၣ်ဝါဘၣ်အီၤ, ဒီးယွၤပှၤဂီၢ်မုၢ်လၢအဟဲဒီးပာ်ဖှိၣ်ထီၣ်အသးလၢတၢ်လီၢ်တတီၤအံၤအပူၤကိးနီၢ်ဂၤဒဲး, မ့ၢ်အတၢ်လိၣ်ဘၣ်ကအိၣ်ဝဲဒၣ်ဒ်လဲၣ်ဒီး ပတသ့ၣ်ညါဘၣ်. တနီၤကလိၣ်ဘၣ်ကျိၣ်စ့, တနီၤကလိၣ်ဘၣ်တၢ်ဖံးတၢ်မၤ, တနီၤကလိၣ်ဘၣ်တၢ်အိၣ်ဆူၣ်အိၣ်ချ့, ဒီးတနီၤကလိၣ်ဘၣ်တၢ်မၤစၢၤတခါခါ, ကစၢ်နထံၣ်နသ့ၣ်ညါနဲခဲလၢာ်လီၤ. တဟါညါအံၤလၢအတၢ်ဟဲအံၤ အတၢ်လိၣ်သ့ၣ်တဖၣ် ကစၢ်ကမၤလၢထီၣ်ပှဲၤထီၣ်န့ၢ်အီၤသပှၢ်ကတၢၢ်န့ၣ် ပနာ်လီၤ. က့ၤဒီးကမၤန့ၢ်တၢ်ခဲလၢာ်န့ၣ် ပနာ်လီၤ. အဃိဒီးပစံးဘျုးကစၢ်သးဘိဒိၣ်မးလီၤ. ဒီးပၢ်ဧၢ, တယံာ်ဘၣ်အဆၢကတီၢ်ဒီး ဂဲၤထၢၣ်သၢတၢ်ဘါဘူးထီၣ်လံ, ပကထံၣ်လီၤဘၣ်က့ၤပသးပှဲၤမဲာ်ပှဲၤဆးဘၣ်လီၤဘၣ်ဒါကိးဂၤဒဲး, ဒီးဆိၣ်ဂ့ၤဘၣ်ဒီပုၢ်ဒီဝဲၢ်တၢ်အိၣ်ဖှိၣ်ဖိကိးဂၤဒဲး, လၢအမၤတံၤမၤသကိးသ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်ဖိတံၤနီၢ်သ့ၣ်တဖၣ်မ့ၢ်ဂ့ၤ, တဂၤလၢ်လၢ်လၢအသနၢၣ် ဒီးဆိၣ်ဂ့ၤဒီးအိၣ်သ့ၣ်နီၣ်ဘၣ်တနီၤနီၤ ဘၣ်တၢ်ဖီၣ်ဆၢဃာ်အီၤသ့ၣ်တဖၣ်စ့ၢ်ကီး ပၢ်ဧၢ, လၢခရံာ်အိၣ်ဖျဲၣ်တဘျီညါအံၤ, ကစၢ်ကဒုးထူၣ်ဖျဲးက့ၤအဝဲသ့ၣ်ဒီး ကဟဲအုၣ်ဘၣ်အသးလၢတၢ်လီၢ်တတီၤအံၤ, မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤအဒိၣ်ကတၢၢ်လီၤ. ပကွၢ်ထီၣ်တၢ်, တၢ်ဂ့ၤတအိၣ်ဒီးပှၤဘၣ်. ထဲတမံၤ ကစၢ်ဂ့ၤလၢပဖီခိၣ်အဃိဒီး, ကစၢ်အဲၣ်ပှၤဒိၣ်မးအဃိဒီး, ပတစံးဘျုးကစၢ်ပအိၣ်တကဲဘၣ်အဃိဒီး, လၢကစၢ်တၢ်မၤဂ့ၤပှၤအါအါကလဲာ်သ့ၣ်တဖၣ်အဖီခိၣ်, ပစံးဘျုးက့ၤကစၢ် ခီဖျိယ့ၣ်ၡူးခရံာ်အမံၤလီၤ. ပၢ်လၢမူခိၣ်, အၤမ့ၣ်. ဃုကျဲထီၣ်မဲာ် လၢနပတၢ်မၤစၢၤဟဲဝဲ, လၢတၢ်အိၣ်ဆူၣ်အလီၢ်လၢတၢ်, ပမ့ၢ်ထံၣ်လိာ်ကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှၤခီဖျိပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, တနံၤညါအံၤခီဖျိလၢပအိၣ်ကတဲာ်ကတီၤဘၣ်ပသး, ဒီးယွၤပှၤမုၢ်လၢအိၣ်လၢသရိာ်စိမိပူၤ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးအလိၤ, ခရံာ်အတၢ်ဟဲအိၣ်ဖျဲၣ် ကဒုးထူၣ်ဖျဲးက့ၤယွၤပှၤမုၢ်သ့ၣ်တဖၣ်လၢဘၣ်ဆူးဘၣ်ဆါဘၣ်စၢဃာ်ကိးဒံနီၢ်ဂၤဒဲး, ဒီးအဒိၣ်ကတၢၢ်ယွၤအတၢ်ဃူတၢ်ဖိးကပၢပၢၢ်က့ၤကစၢ်ဖိမုၣ်ခွါကိးဒံနီၢ်ဂၤဒဲးတၢ်အိၣ်မူ, လၢပၢၢ်ဒံးထံကလ့ၢ်ဒံးမဲာ်အသိးမၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. Merry Christmas to you. Christmas to you. Merry Christmas to you. Merry Christmas to you all. Merry Christmas to you. May God bless you all. Bless you always. Merry Christmas to you all. တၢ်ဘျုးကိးဂၤဒဲးန့ၣ်လီၤ. ကစၢ်ဆိၣ်ဂ့ၤယွၤပှၤကိးဒံနီၢ်ဂၤဒဲးထူထူတီတီန့ၣ်တက့ၢ်. တၢ်ဘျုးဒိၣ်မး, တၢ်ဘျုးကိးဂၤဒဲးဒ်ဒီး တၢ်ဘျုးဒိၣ်မး, တၢ်ဘျုးကိးဂၤဒဲး, ကစၢ်ဆိၣ်ဂ့ၤကိးဂၤဒဲး, ကမ့ၢ်စ့ၢ်ပထံၣ်လီၤက့ၤ